ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၤဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါအံၤဒုး ပဟဲတိၢ်နီၣ်ဒီးကဒီးသးဒီး FS Karen History ဒီးလံနီၤနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးန့ၢ်သုလၢ ဘၣ်ဃးဒီးဖုချံ ဖုချံနၤနီၤ. တၢ်တကူးဒုးကဲဒၣ်ခံကူးတကူး, တၢ်ခံကူးတကူးဒုးကတၢၢ်ဝဲဒၣ်လီၤနၤနီၤ. အဃိန့ၣ် မ့ၢ်ဘၣ်ဃးလၢသၢကူးတကူးဒုးတအိၣ်လၢၤဘၣ်. အဃိန့ၣ် တနီၤနီၤဟဲ ယထံၣ်လၢ comment ကဒီးတဲဝဲဒၣ် သရၣ်ကၠီၤထဲန့ၣ် အိၣ်တီၢ်ပှဲၤကူးလဲၣ်, ဒ်သံကွၢ်နၤလဲၤလိာ်နတဲတဲနဘျီ, ယၤဒ်ယတဲလဲၤလိာ်လီၤ, တၢ်မၤဒုးတနီၣ်ဘၣ်ဘၣ်ဒ်တဲယၤတဘၣ်ဘၣ်, သရၣ်ကၠီၤထဲဒုးအိၣ်တီၢ်ပှဲၤကူးပှဲၤကူးတဲယၤတဘၣ်ဘၣ်, အကစၢ်ဒီးတဲလီၤတံၢ်ယၤတဘၣ်ယဲဘၣ်. အဃိန့ၣ်ဒီး တမံၤမံၤတမံၤဒီး ဒိကနၣ်ဆိကမိၣ်ကၠီလၢတၢ်သးစူၤနၤနီၤ. အဃိတမံၤမံၤတမံၤမံၤဒီး ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢဖုချံလီၤနၤနီၤ. ဝါ နၤနီၤ ဖဲန့ၣ်တဘျီန့ၣ် တၢ်တဲဖုချံဒီး တၢ်တဲကၠီမီၤခွ့န့ၣ် တၢ်တဲတုၤလၢမုၢ်ဝါထီၣ်ကဒီးတဂီၤလီၤန့ၣ် အဝဲသ့ၣ်သ့ၣ်တုၤလၢဖီအီၣ်တ့ၤအီၣ်တၢ်ဝံၤတဘျီန့ၣ် အီၣ်မ့ၤအီထံဝံၤလီၤဒုးန့ၣ် ပှၤ တဘျီန့ၣ် အဝဲသ့ၣ်သ့ၣ်န့ၣ် ကတဲာ်ကတီၤဘၣ်တၢ်ဖိတၢ်လံၤလံ, ဝံၤထီၣ်ကဒီးထၢၣ်ဖိမီၤဖိဒီး အဝဲဟဲက့ၤနၤ, ဟဲက့ၤဒီးဟဲက့ၤ, ဟဲက့ၤဒီးဟဲက့ၤနၤ, ဟဲက့ၤ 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 ပှၤတၢ်တဲဝဲဒၣ်ဟဲက့ၤန့ၣ် လၢကျဲန့ၣ် တၢ်တဲဝဲဒၣ် မ့ၢ်ဘၣ်ဃးလၢတၢ်ဂုၤတၢ်ဂၤဒ်တကဲသးတၢ်နီတမံၤယဲဘၣ်. ဟဲက့ၤ ဟဲက့ၤဘူးလၢမုၢ်ကဟါကဒီးတဟါလီၤန့ၣ် တၢ်တဲဝဲဒၣ်ပှၤ ဟဲက့ၤတုၤလီၤလၢပှၢ်ဖိဖဲန့ၣ်တဘ့ၣ်နၤ, တမ့ၢ်ဒ်သိးလၢပှၢ်မုၢ်သီထိဘၣ်, လၢအဝဲဟဲဒၣ်တၢတၢတနၤန့ၣ် ဟဲက့ၤတုၤလီၤဖဲတၢ်လီၢ်တတီၤန့ၣ်နၤ. ပှၤဟဲက့ၤတုၤန့ၣ် မုၢ်ဘၣ်လီၤဘျီန့ၣ် ဖုချံန့ၣ် တဲဝဲပုၢ်ဒ့ခွါကၠီမီၤခွ့န့ၣ် ကဲတၢ်တဲအီၤပုၢ်ဒ့ အံၤဒုးမုၢ်ဘၣ်ကဒီးတဟါဒီးလံနၤကၠီတဲ, အဃိန့ၣ်ဒီး တမံၤမံၤတမံၤမံၤ ပကမံတီၢ်ဒီးဖဲတဟါဒီး တၢ်တဲအီၤ ဒီးတဘျီန့ၣ် ကၠီမီၤခွ့န့ၣ် ကွၢ်တၢ်ဖဲတၢ်ခိၣ်တၢ်ဃၢၤလၢဒ်သံကွၢ်ဝဲကၠီဝဲဒၣ်ဖုချံန့ၣ် တမ့ၢ်ဘၣ်တၢ်တဲအီၤကၠီ, တၢ်တနၤညါဒ်တမ့ၢ်လၢပအိၣ်လၢပှၢ်မုၢ်သီထိဘၣ်ဒီး ပအိၣ်လၢပှၢ်ဖိလၢတကပၤဒီး နဆိကမိၣ်ပဘၣ်မံလၢသ့ၣ်ခံဒံးဧါ, အံၤဒီးပတၢ်ဖိတၢ်လံၤဒီးပၢ်ဒီဒူၣ်ဒီထၢဒီး တဘျီန့ၣ် ဖုချံန့ၣ် ကွၢ်တၢ်ယၢ်ဟီ ယၢ်ဟီယၢ်ဟီ, မ့မ့ၢ်တၢ်တနၤညါဒ်ဘၣ်ဒီး လိၣ်မံသ့ၣ်ခံဖျါလဲၣ်ဆိကမိၣ်ဒီး, ဘၣ်ဆၣ်သနာ်က့ဒီး မ့မ့ၢ်ဒ်ပာ်နၢ်မ့ၢ်ဒံးအီၤဘုဒီး တဘျီန့ၣ် တၢ်တဲအဝဲသ့ၣ်ဒီပုၢ်ဝဲၢ်ခွါခံဂၤန့ၣ် ပာ်လီၤဝဲတၢ်ဖံးတၢ်ညၣ်ထၢၣ်ဖိမီၤဖိန့ၣ် ပှၢ်ဃုနွဲသ့ၣ်မုၢ်ဝၣ်ဘိဒီးကျီပျီဝဲလီၢ်ဖဲန့ၣ်တကွဲးနၤ, တုၤလၢကျီပျီဝဲလီၢ်ဖဲန့ၣ်တကွဲးဝံၤလီၤန့ၣ် အဝဲသ့ၣ်သ့ၣ်န့ၣ် တဲအီၤဝဲမ့ၤအီဝဲထံန့ၣ် ဖီအီၣ်တ့ၤအီၣ်တၢ်ဝံၤလီၤဒီး အီၣ်ပၢၢ်တုၤလၢမုၢ်ဘၣ်လီၤဘျီန့ၣ် အဝဲသ့ၣ်မံနီၤဆ့ၣ်နီၤတဲသကိးတၢ်နံၤနူ နံၤနူနံၤနူနၤ ဆ့ၣ်နီၤတဲသကိးတပျၢ်ဖိန့ၣ် ပှၢ်ပတဲမုၢ်နံၤလီၤ နုာ်လၢကစၢၢ်ချၢန့ၣ် ဘီယဲၢ် ဘီယဲၢ်ဘီယဲၢ်နၤ, ဝါ မၤဒီးဖဲန့ၣ်တပျၢ်ဖိန့ၣ် မုၢ်ဟါလီၤတုၤ မုၢ်ဟါလီၤတုၤလီၤတၢ်ဖိတၢ်လံၤန့ၣ် ကီသီၣ်ဝဲဒၣ်ရ့ ရ့ ရ့နၤ, ဝါနၤတဘျီဒီး အဝဲသ့ၣ်သ့ၣ်ဒီပုၢ်ဝဲၢ်ခွါခံဂၤန့ၣ် ဆ့ၣ်နီၤတဲသကိးတၢ်ဃဲ ဃဲဃဲ မ့မ့ၢ်လၢကၠီမီၤခွ့ဒီး တဲဝဲဒၣ်အကၠီန့ၣ် ပှၢ်နၤတမ့ၢ်ဘၣ်ကၠီ က့ၤမ့ၢ်တုၤလၢကစၢ်ဒူကစၢ်တဝီဆါဝဲဒၣ်ဘီၣ်သိၣ်ဘ့ၣ်ဘီၣ်သိၣ်ကုတၢ်ဖိတၢ်လံၤသ့ၣ်တဖၣ်မ့ၢ်န့ၢ်ဒီး ကျိၣ်ဖိစ့ဖိလၢ ပန့ၢ်သ့ၣ်တဖၣ်ဒ်မ့ၢ်နကဟ့ၣ်နီၤသးစံးအါလဲၣ် တၢ်တဲအီၤ တၢ်တဲအီၤ မ့ၢ်ဘၣ်ဃးလၢကၠီဂီၢ်ဒီး အိၣ်တဂၤလီၤ ကၠီဒီးတလိၣ်ဘၣ်အါအါဂီၢ်ဂီၢ်ဘၣ် နအိၣ်ဒီးနဒံၣ်နဖိနဖိနမါ, အဃိန့ၣ်အဒိလီၤ ပာ်လီၤဒၣ်မ့မ့ၢ် 10 ဒီး သးကဟံးဖဲလွံၢ်ဘးသၢဘးဖဲန့ၣ်လီၤ သးကဟ့ၣ်နၤဃုဘးနွံဘး တၢ်တဲအီၤ, ပှၢ်ပုၢ်ဒ့ခွါန့ၣ် သူၣ်ခုသးခုမး စံးဘျုးစံးဖှိၣ်ဒၣ်အကၠီဖုချံန့ၣ်, ကၠီဖုချံအီၤ ပကတဲမးတၢ်အဲၣ်အပုၢ်ဒ့ခွါ တၢ်ပုၢ်ဒ့ခွါအိၣ်တဂၤယဲဒီး အမိၢ်အပၢ်တအိၣ်လၢၤ န့ၣ် ဆ့ၣ်နီၤတဲသကိးတၢ်နံၤနူ နံၤနူကၠီမီၤခွ့န့ၣ် တဲကဒီးလံ တမ့ၢ်ဘၣ်ကၠီဒီး က့ၤမ့ၢ်တုၤဒီးလၢဒူသဝီတဘျီညါဒီး ပှၢ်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  မ့ၢ်ဘၣ်ဃးလၢဟးဃုဒီးလၢပှၢ်မုၢ်သီထိပူၤကဲဒီး ပၢ် ယတမၤလၢၤဘၣ်ကၠီ, အိၣ်တနၤဖဲပှ့ၢ် နတပျုာ်လၢၤဘီၣ်သိၣ်တဒုန့ၣ် ပှၢ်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  ဘီၣ်သိၣ်ဘီၣ်သိၣ် ပှၤကညီကဲထီၣ်ဘီၣ်သိၣ် ယတထံၣ်ဘၣ်တနၢ်ဟူဘၣ်နီတဘျီဘျီနၤဒၣ်ကၠီ ပှၢ်မ့ၢ်ခံလၢလာ်ဒီး ပြုၢ်ကျါ ယတမၤလၢၤဘၣ်. အဃိန့ၣ် သးကမၤအီၣ်က့ၤလၢဃုာ် မၤအီၣ်က့ၤလၢသံး မ့ၢ်ဘၣ်ဟးဃုအီၣ်တၢ်ဖိတၢ်လံၤတၢ်မံၤလၢ်န့ၣ် ယကဘၣ်ဖဲ ပကတဲမးပှၢ်ခိၣ်ပှၢ်ဃၢပှၢ်ဖိကန့ၣ်တၢ်လီၤ. မ့မ့ၢ်လၢပှၢ်မုၢ်သီထိဒ်သိးအိၣ်တနၤဒီး ပၢ်ပၢ်ယတမၤလၢၤဘၣ်ကၠီ. တဘျီန့ၣ် ဖုချံန့ၣ် ဆိကမိၣ်ဒီးယၤဟီ ယကၠီနာ်က့သ့ၣ်ဆိကမိၣ်ဒီး ပှၢ်ကပတုာ်က့ၤဘၣ်ဃးလၢမိၤဆိတၢ်ဖံးတၢ်မၤနီတဖျၢၣ်ဖိ ဘၣ်မနုၤဃိလဲၣ် တၢ်ကူၣ်ဘၣ်ကူၣ်သ့လၢကၠီန့ၢ်ဝဲဒၣ်လၢ ကၠီလဲၤမၤလိတၢ်တၢ်အူတၢ်ပီတၢ်သ့ၣ်တဖၣ်န့ၣ်ဒီး ကၠီကမၤဂ့ၤထီၣ်လဲၤထီၣ်လဲၤထီနီတစဲးဖိ ကဟးဃုက့ၤလၢကသံၣ်ကသီသ့ၣ်မတၤ ကဟးကူစါယါဘျါက့ၤပှၤဒူဖိတဝီဖိ ပှၤကညီလၢအကျိၣ်မ့ၢ်အိၣ်စ့မ့ၢ်အိၣ်ဒီး မ့ၢ်ဟုၣ်ဒ်တဘးဒီးဟံး ခံဘးဒီးဟံး ပှၤကညီလၢအကျိၣ်အစ့မ့ၢ်တအိၣ်ဒီး မ့ၢ်တဟ့ၣ်ဝဲဒီးတပာ်နီတမံၤဘၣ်. ကၠီဒီးကမၤ မၤက့ၤတၢ်ဘူၣ်တၢ်ဘါယလီၤ တၢ်တဲအီၤ ကမၤတုၤလၢခိၣ်ဝါမဲာ်ပီၤလီၤ. အဝဲသ့ၣ်သ့ၣ်ခံန့ၣ် ဆ့ၣ်နီၤတဲသကိးတၢ်နံၤနူ နံၤနူကဘၣ်ဃိးနၣ်ရံၣ်ခွံနၣ်ရံၣ်လီၤဒီး တၢ်မံထီၣ်လံ တၢ်မံထီၣ်လီၤန့ၣ် ပှၤ အဝဲသ့ၣ်သ့ၣ်ဒီပုၢ်ဝဲၢ်ခွါခံဂၤန့ၣ် အတီၢ်လီၤဒီးမံ ညါညါကုၢ်လီၤပာ်လၢမံအိၣ်ဖဲန့ၣ်တပူၤ ဝဲတဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် မံဒီးမံ မံဒီးမံနၤ မံဒီးဒၣ်န့ၣ် တၢ်တဲဒၣ်ကဘၣ်ဒီးပှဲၤနၣ်ရံၣ်ပှဲၤနၣ်ဖီလဲၣ်တယၤတဘၣ်နၤဧၢ. ပှၤအဝဲသ့ၣ်သ့ၣ်န့ၣ် မံအိၣ်လီၤပ့ၤခွံနၤ ကဲက့ၤလၢပကတဲမးမံအိၣ်န့ၣ် ဂီၤ ဂီၤဂီၤဂီၤနၤဧၢ. ပှၤ ဖဲန့ၣ်တဖျၢၣ်ဖိန့ၣ် တကၠိၢ်ဖိန့ၣ် မ့မ့ၢ်ဘၣ်ဃးလၢ ကၠီမီၤခွဲးန့ၣ် နၢ်ဟူဝဲတၢ်ကလုၢ်သီၣ်တခါန့ၣ် ဝဲနၢ်ဟူဒ်သိးတၢ်သးတဖိသီၣ်တခါန့ၣ်, တဘျီန့ၣ် တၢ်တမ့မ့ၢ်ဘၣ်ဃးလၢဖုချံၣ်ဒီး အဝဲမံဝဲတကပၤန့ၣ် အဝဲတနၢ်ဟူဝဲဒိၣ်ဒိၣ်ဘၣ်. မ့ၢ်ဘၣ်ဃးလၢကၠီမီၤခွဲးန့ၣ် အဝဲနၢ်ဟူဝဲမၤသးတၢ်အိၣ်ဘူးစဲးဖိနၤ. အ့ဟ့ၣ် ဖးဖျၢၣ်ဂဲၤဆၢထၢၣ်ဆ့ၣ်နီၤညါရီၤနၤ မ့ၢ်မတၤဒုၣ်သီၣ်တခါလဲၣ်နၤဧၢ, သီၣ်ဖဲအကပိာ်ကပၤဖဲန့ၣ်တယံာ်ဘၣ်ယဲနၤဧၢ, တၢ်သီၣ်ညါ အ့ဟ့ၣ်, တဘျီန့ၣ် ဖးဖျၢၣ်အူကဲအမုၢ်လံ ဃူဃူဃူနၤ ဘျုးန့ၢ်ဝဲသ့ၣ်မုၢ်အဘိန့ၣ် ကျၢတုၤကျါတၢ်, ဖဲန့ၣ်တဖျၢၣ်ဖိန့ၣ် မ့ၣ်အူလၢ်ကဲၤထီၣ်လံ, လၢမ့ၣ်အူလၢ်ကဲၤထီၣ်ဘျီန့ၣ် တၢ်ကတီၢ်ထံးဖဲန့ၣ် တခွ့တခွါန့ၣ် ပှၢ်တၢ်ကပီၤညါကပြုၢ်ပာ်နၤဧၢ, တုၤလၢထံတုၤကွၢ်ကၠိဖျါန့ၣ် ကစၢ်ကျီဘီဧၢနၤ ပှ့ၢ်ဖးဖျၢၣ်ဃိးက့ၤတဘူၣ်ဂဲၤတဘူၣ်လၢနၤဧၢ, ဖးဖျၢၣ်ထံၣ်ဝဲဂုၢ်သီဘျီတဘိန့ၣ် နဲသိးဝဲခီဒုၣ်သီၣ်န့ၣ် တၢ်တကၠီထီၣ်ကီးတဖုဘၣ် တၢ်ကွၢ်လီၤန့ၣ်နၤဧၢ ဝ့ၢ်, တဘျီန့ၣ် ဖုမီၤခွဲးဒုးအိၣ်သးဝဲဒၣ်ပ့ၤ မၤယၤဖျါယၤတဂ့ၤ, ယမ့ၢ်ဖျါယၤဒုးကသံနၤဝဲဒုး, မၤယဲန့ၣ်တဂ့ၤ, ဒ်ယဒ်ယဖိယဖိမၤအိၣ်ဒံး ဝံသးစူၤလီၤ, မ့ၢ်တၢ်ထံၣ်တၢ်တီကစၢ် တၢ်ဂ့ၤတၢ်ဝါကစၢ်ဧၢ, အံးထွဲကွၢ်ထွဲဘၣ်ယၤတထံၣ်, ပှၤ, တဘျီန့ၣ် အဝဲကိးဝဲဒၣ်ကၠီလံ, တၢ်ကၠီ အိၣ်ကၠီ, အိၣ်ကၠီ, အကၠီန့ၣ်, ဘၣ်လၢတၢ်ဒီးဖုဒ့, ဟ့ၣ် ဒွဲဂဲၤထၢၣ်ဂဲၤထၢၣ်ဂဲၤထၢၣ် ဘျီန့ၣ် အဝဲဒၣ်ဖုချံၣ်န့ၣ်ဂဲၤထၢၣ်လံနၤဧၢ, ဖုချံၣ်န့ၣ်ဂဲၤထၢၣ်ဖျီၣ်, လၢကၠီဒီးမဲာ်သၣ်ဖးဒီး အဝဲထံၣ်ပသ့ ထံၣ်ဂုၢ်သီဘျီတဘိန့ၣ် အဝဲဖုမၤစၢၤဖုန့ၣ်, ဝ့ၢ်, တဘျီန့ၣ် အဝဲကွၢ်ဂုၢ်သီဘျီတဘိန့ၣ် တၢ်တွဲတၢ်ကွၢ်ဃီၤဒၣ်ဝဲသ့ၣ်သ့ၣ်ခံန့ၣ် ပှၢ်မ့ၢ်တၢ်ဟဲဘၣ်လၢလီၢ်ကျဲဟီဒုးတယၤတဘၣ်ယဲနၤဧၢ, တၢ်မၤန့ၣ်ကွၢ်တၢ်ဂုၢ်သီဘျီန့ၣ် တၢ်ဒိၣ်လီၤတိၢ်လီၤဆီယဲနၤဧၢ, ခံမံၤတမံၤန့ၣ် တၢ်တဖျါဝဲသ့ၣ်ယဲဘၣ်နၤ ဒ်သိးတၢ်ဆီပျံၤဝဲသ့ၣ်သ့ၣ်တကၠိၣ်ကၠိၣ်ယဲနၤဧၢ, တဘျီန့ၣ် တၢ်တွဲဖုချံၣ်န့ၣ် ကွၢ်ဃီၤဒၣ်ယၤဟီ ဂုၢ်သီဘျီဘိမ့ၢ်ဒီးဂုၢ်သီဘျီမုၢ်ဆ့ၣ်မုၢ်ဂီၤပၠးလဲၣ်, မ့မ့ၢ်ဂုၢ်သီဘျီမုၢ်ဆ့ၣ်မုၢ်ဂီၤဒီးတၢ်ဖျါဝဲဖးယံာ်လံနၤ ပအိၣ်ဒၣ်ဘူးဒီးတမီၢ်အံၤဒံး, ကဘၣ်ဒီးတၢ်ထံတၢ်တီကစၢ်ဒီး တဘျီန့ၣ် တၢ်တွဲမ့ၢ်ဘၣ်ဃးလၢဖုချံၣ်န့ၣ် ထုးထီၣ်ဝဲတၢ်ဖံးတၢ်ညၣ်တၢ်ဖိတၢ်လံၤတစဲးဖိတမှဲၤဖိန့ၣ် ပာ်ထီၣ်ဝဲတၢ်ခိတၢ်နၢ်လၢအဝဲထုကဖၣ်သးကမံၤတၢ်တၢ်လံ, ကဲ တၢ်ထံတၢ်တီကစၢ်ဧၢ တၢ်ဂ့ၤတၢ်ဝါကစၢ် ကစၢၢ်ကလိကစၢ် အအံၤန့ၣ် မ့ၢ်ဘၣ်လၢပဟဲဘၣ်လၢတၢ်လီၢ်တၢ်ကျဲ ပမ့ၢ်တဃ့ဘၣ်ခွဲးဘၣ် ပမ့ၢ်မၤတလၢဘၣ်ပတၢ်န့ၣ် ဝံသးစူၤခွဲးလိဘၣ်ပှၤတက့ၢ်. ခီဖျိလၢပတၢ်ဆိကမိၣ်ဒီးတတုၤလီၤထီၣ်ဘးဘၣ် အဃိဒီးပာ်ဒ့ၣ်ပာ်ကမၣ်ဘၣ်ပှၤတဂ့ၤ ကဲလၢတၢ်မိၢ်တၢ်ပၢ် ပယူးယီၣ်ပာ်ကဲနၤ အဃိန့ၣ်တူၢ်လိာ်ဘၣ်သးတၢ်အီၣ်တၢ်အီတက့ၢ်. ပှၤသူအဝဲထုကဖၣ်သးကမဲာ်ဖဲန့ၣ်တဖျၢၣ်ဖိန့ၣ် ကလံၤန့ၣ်ဟဲအူန့ၢ်အဖူ ဃူလီၤန့ၣ် တၢ်တွဲတဖျၢၣ်ဖိန့ၣ် ဂုၢ်သီဘျီဘိန့ၣ် ကွၢ်ဝဲဒၣ်မၤသး အဝဲဆိလီၤက့ၤအခိၣ်လီၤ အဝဲဃၣ်ကသးဒီး အဝဲဟဲက့ၤဝဲလၢတၢ်ခံးကျါနၤ. အိၣ် မ့ၢ်ဘၣ်ဃးလၢ ပတဲမၤကၠီမီၤခွဲးန့ၣ် သူၣ်တအိၣ်လိၤလိၤ သးတအိၣ်လိၤလိၤဘၣ် ကပၢၤမိၢ်ပှၢ်လီၤညါဖျၢၣ်ဖျၢၣ်ဖးဒိၣ်နၤ. ဒီးတၢ်တဲအီၤကၠီ ဒီးဂုၢ်သီဘျီတဘိအံၤဒိၣ်တၢ်လံ သးနၢ်ပှၢ်ညါဘီကဲအံၤနၤ သူၣ်ကြံၣ်မးဒီဘိဒီဘိမဲာ်တၢ်န့ၣ်ဟါ ကွၢ်တၢ်ဟ့ၣ်ယိၣ်ကျါတဖျးဒီးဖျးဝဲယဲမးနၤ. မ့ၢ်ဘၣ်ဃးလၢဖုချံၣ်အတဲတၢ်ပှၢ် ဘၣ်ဒီးတၢ်တခါဒီး နကဘၣ်ဒီးတၢ်ထံတၢ်တီကစၢ်လီၤဒီး မ့မ့ၢ်ဒ်သိးဂုၢ်သီဘျီမုၢ်ဆ့ၣ်မုၢ်ဂီၤဒီးဖျးဝဲဖးယံာ်လၢတၢ်တဲအီၤပုၢ်ဒ့ ကဲတမံၤမံၤတမံၤမံၤမံၤက့ၤအီၤကၠီဒီး တၢ်မံၤကဘူးဒီးယၤ မံၤဘူးမံၤဘူးဒီးဘၣ်နီတမံၤဘၣ်. တဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် တၢ်တွဲတီၢ်လီၤဒီးမံလီၤ မံန့ၣ် မ့ၢ်ဘၣ်ဃးလၢပုၢ်ဒ့ဒီး ပျဲမံလၢသ့ၣ်ဖူကတီၢ်ထံးတစဲးဖိ မ့ၢ်ဘၣ်ဃးလၢအဝဲဒၣ် ပကတဲမးဖုချံၣ်ဒီး မၤသးအိၣ်ဒီးတၢ်ဂ့ၤတၢ်ဝါတစဲးဖိတမှဲၤဖိန့ၣ် မၤသးဝဲမံလၢ အပုၢ်ဒ့ကပာ်လၢတၢ်ချၢတစဲးဖိနၤဧၢ. ဒ်သိးတၢ်မ့ၢ်ဟဲကပျးကယၤန့ၣ် တၢ်ကဂဲၤဆိဘၣ်ကၠီလၢအီၤန့ၣ် အဝဲဒွးယဲန့ၣ် တဘျီန့ၣ် အဝဲသ့ၣ်သ့ၣ်ဒီပုၢ်ဝဲၢ်ခွါခံဂၤန့ၣ် တီၢ်လီၤကဒီးတဖျၢၣ်ဖိဒီးမံ မံ မံမံနၢ်တုၤလီၤဖျၢၣ်ဖိန့ၣ် တၢ်ဟးသီၣ်လၢတၢ်ကတီၢ်ထံးန့ၣ် ပြးပြး ပြးပြးကဖီလီၤဖိန့ၣ် တၢ်တဲဝဲဒၣ်ပီၢ်နၢ်ဟူပီၢ်နၢ်ဟူလီၤ. တၢ်မၤအဝဲသ့ၣ်သ့ၣ်ခံဂၤန့ၣ် မံလီၤဒီးတနီၣ်သူၣ်နီၣ်သးဘၣ် နတၢ်တဲမံ မံမံပၢၢ်တုၤလၢမုၢ်ဝါထီၣ်ကဒီးတဂီၤနၤ. ပၢၢ်တုၤဒီးလၢမုၢ်ဝါထီၣ်ကဒီးတဂီၤလီၤန့ၣ် အဝဲသ့ၣ်သ့ၣ်ခံဂၤန့ၣ် ပှၢ်ဂဲၤထၢၣ်လံ ဂဲၤထၢၣ်ဖီအီၣ်တ့ၤအီၣ်ပျၢ်မဲာ်ပျၢ်နါဝံၤတုၤလၢအီၣ်မ့ၤအီထံဝံၤလီၤဒီး တၢ်တဲဝဲဒၣ်ကဝံထီၣ်ထၢၣ်ဖိမီၤဖိဒီး ကွၢ်ဖဲတၢ်ကိၢ်တၢ်ဃၢၤန့ၣ် ဝ့ၢ်ဘီသိခီလီၤနၤဧၢ. ဖုချံကွၢ်လီၤဃ့ဃ့ တၢ်တီပုၢ်ဒ့ တၢ်ခီလီၢ်တခါဘီသိခီလီၤမး. ဝ့ၢ် တဘျီန့ၣ် ပုၢ်ဒ့န့ၣ် ခိၣ်ကဖီထီၣ်လံနၤ တၢ်တဲဒီးကၠီ လၢပှၢ်ဖိယဲၢ်ဒီးဘီသိအိၣ်ဒံးကၠီ အပှၢ်ဖိနာ်က့ တမ့ၢ်ဘူးဒီးပဒူပတဝီဘၣ် တၢ်ဘူးထီၣ်လၢပှၢ်ဖးဒိၣ်နၢ်ပာ်ထံးဒီး အအိၣ်ကြီပသ့ၣ်သ့ၣ်အတဲတဘၣ်မးနၤကၠီတဲ ဘၣ်မနုၤလဲၣ် ဘီသိနာ်က့သ့ၣ်တဘျီခီၣ် အဝဲသ့ၣ်သ့ၣ်န့ၣ် ဟးဃုအီၣ်ဆၣ်ယံၤမး ဘၣ်ဘၣ်တဘၣ်ဘၣ်န့ၣ် ဃုအီၣ်ဆၣ်မ့ၢ်တဘၣ်န့ၣ် လဲၤလီၤတုၤလၢဒူပူၤတဝီပူၤမးအိၣ်ဒံး တၢ်မၤယကွၢ်လၢဘီစၢ်ဒီးဘီသိတဒုဒီး တမ့ၢ်လၢအဒိၣ်ထဲန့ၣ်တဲဘၣ်နၤ အပုၢ်ဒ့ခွါကွၢ်ဒီးဃ့ဃ့ မ့ၢ်ဘၣ်တဒုဃီလၢအိၣ်တနၤဖဲပခးဝဲက့ၤစ့ၣ်တဒုန့ၣ်မ့ၢ်ဝဲလဲၣ်. မ့တမ့ၢ်ဘၣ် တၢ်တဒုန့ၣ် မၤဘူးဝဲဘူၣ်လၢၤဘၣ် ဆိကမိၣ်တဒၣ် ဆိကမိၣ်တၢ်တဒုဒီးဆဲးကျးဒၣ်အံၤလီၤ တၢ်မၤဒီးတဟဲမၤတ့ၢ်တၢ်ဝဲယံၤဘၣ် မ့ၢ်ဟဲဒ်ကၠီကကၢၤညါတပဲာ်ဒီး ကမၤအါထီၣ်နီတဒုဒီးနၤ တဝဲတဲအတဲကၢ်လၢဒုဝဲ တမံၤတမံၤဒီး မုၢ်ဘူးကဟဲထီၣ်လံ ပဖျီတခီ တဘျီန့ၣ် အဝဲသ့ၣ်န့ၣ် ဝံထီၣ်ဒီးထၢၣ်ဖိမီၤဖိဒီးက့ၤဝဲန့ၣ်နၤ က့ၤဒီးက့ၤ က့ၤဒီးက့ၤနၤ က့ၤ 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 က့ၤတုၤလီၤဒီးဖဲအဒူအတဝီလီၤန့ၣ် ပှၤပမ့ၢ်တဲလၢဖုန့ၣ် အဝဲဆဲးကျိးဒီးသ့ၣ်ခိၣ်ဖုပှၢ်ခံဂၤန့ၣ်, သ့ၣ်ခိၣ်ဖုပှၢ်ခံဂၤန့ၣ် နၢ်ဟူဝဲလၢ အဝဲသ့ၣ်သ့ၣ်ခံဂၤန့ၣ် လဲၤဃုဝဲဒၣ်ဘီသိၣ်ဘ့ၣ်န့ၣ် ဟဲက့ၤတုၤလံ, ပှၤတၢ်ဟဲက့ၤကၠီဒီးထိးမံၤမဲယဲနၤ, ဒီးတၢ်ဃိနၢၤ တၢ်ဃီနၢၤ တၢ်ဖိတၢ်လံၤဒီး တၢ်ဖံးတၢ်ညၣ်ဒီးပာ်တဘျုးကလုာ်ညါယဲနၤ, ပှၤဟဲတုၤလီၤန့ၣ် ပှၤသ့ၣ်ခိၣ်ဖုပှၢ်ဒီးပှ့ၤလံ, ပှၤပှ့ၤတၢ်ဘၣ်ဘၣ်ဃးလၢဘီသိၣ်ဘ့ၣ် ဘီသိၣ်ဃံ ဘီသိၣ်မဲ ဘီသိၣ်ခါဆူၣ်တၢ်သ့ၣ်တဖၣ်န့ၣ် ပှၤပှ့ၤဒိၣ်မးနၤဧၢ, ဒိၣ်ထဲလဲၣ်ဒိၣ်ထီလီၤတဘၣ်မး တဲဝဲလၢအပှ့ၤန့ၣ်ဂ့ၤနၤဧၢ တဲဝဲဒၣ် ပှၤ တဘျီနုၤဘျီဒ်န့ၣ် အဝဲန့ၢ်ဝဲဒၣ်ကျိၣ်န့ၢ်ဝဲဒၣ်စ့န့ၣ် မ့မ့ၢ်လၢမ့ၢ်န့ၢ်ဝဲတပီၢ်ဒီး အကစၢ်ဟံးဝဲ 30 35 ဘးဖဲန့ၣ် ဟ့ၣ်ဝဲဒၣ်အပုၢ်ဒ့တၢ်န့ၣ် 60 65 ဘး, မ့ၢ်န့ၢ်ခံပီၢ်ဒီး အကစၢ်ဟံးဝဲ 70 ဒီး ဟ့ၣ်လီၤအပုၢ်ဒ့န့ၣ်တပီၢ်ဘျဲၣ်ယဲန့ၣ် အဝဲဟံးဝဲဒီးစှၤလီၤမး ကစၢ်အိၣ်ဒၣ်တဂၤလီၤဒီး အပုၢ်ဒ့တၢ်အိၣ်ဒီးဖိတမါဒီး ကဘၣ်လုၢ်အီၣ်လၢဖိဒိၣ်ခွါဖဲလီၤဒီး အဝဲနၢ်ပၢၢ်တၢ်လီၤ. တဘျီန့ၣ်မ့မ့ၢ်ခးလၢ တၢ်ဖံးတၢ်ညၣ်န့ၣ် တၢ်တွဲလၢဟဲက့ၤကၠီဝဲသ့ၣ်တဖၣ်န့ၣ် နီၤလီၤဝဲဒၣ်ပှၤဒူဖိတဝီဖိန့ၣ် တဒၢန့ၣ်တဂၤတကပၢၤဖိခံကပၢၤဖိ တဂၤတဒၢဖိ တဒၢန့ၣ်တကပၢၤဖိခံကပၢၤဖိနၤဧၢ, မ့ၢ်ဝဲန့ၣ် ပှၤဒူဖိတဝီဖိန့ၣ် တၢ်တွဲတၢ်အဲၣ်အီၤကွံအီၤဂ့ၤမး, တဘျီန့ၣ် တၢ်တွဲစးထီၣ်ဖဲမုၢ်တနံၤန့ၣ် ခါဆူညါန့ၣ် မ့ၢ်ဘၣ်ဃးလၢအဝဲသ့ၣ်ဒီပုၢ်ဝဲၢ်ခွါခံဂၤန့ၣ်ဒ်န့ၣ် တလဲၤဃုအီၣ်ဃာ်လၢပှၢ်မုၢ်သီထိပူၤကြီကြီလၢၤဘၣ်, မ့ၢ်မၤန့ၣ်မၤဖဲပှၢ်ကတီၢ်ထံး, တၢ်မ့ၢ်ကၢၣ်မ့ၢ်ကျူဘၣ်ဃးလၢဃၢၤပူၤလၢသံၣ်ပူၤ, တၢ်ဖံးတၢ်မၤမ့ၢ်တအိၣ်န့ၣ် လဲၤဃုအီၣ်ဃာ်အထိၣ်ဖိလံၣ်ဖိလံၣ်လူၤနုာ်ဃဲ မၤက့ၤဝဲညါလီၤနၤဧၢ, တၢ်မၤလီၤဆီဒၣ်တၢ်န့ၣ် မ့ၢ်ဘၣ်ဃးလၢဖုချံဒီးအဝဲဂုာ်ကျဲးစၢးမၤဆူၣ်ဒီးတၢ်လၢအတၢ်အူတၢ်ပီနၤဧၢ, ဘၣ်မနုၤဃိလဲၣ် ပှၤဒူဖိတဝီဖိတနီၤဆိးက့ တဒ်သိးလၢမုၢ်မဆါတနံၤဘၣ်, ဒ်သိးလၢတၢ်ညၣ်ဂိၢ်ဃၢ်မနၤဃၣ် တၢ်ဆိးက့ဆါဘီတၢ်ဆါအၢမ့ၢ်လီၤန့ၣ်, ဖုချံန့ၣ် တၢ်တွဲလၢလဲၤဃုဝဲဒၣ်ကသံၣ်ဟီၣ်ဘီၣ် ဘၣ်ဃးလၢသ့ၣ်ဂံၢ်ဝၣ်စဲသ့ၣ်တဖၣ်န့ၣ် ဟဲက့ၤချီဝဲဒၣ် ဟဲက့ၤတိၢ်ဝဲဒၣ် ဟဲက့ၤမၤဝဲဒၣ်, တဘျီန့ၣ် ကူစါယဲၢ်ဘျါဒၣ်ပှၤဒူဖိတဝီဖိန့ၣ် တၢ်တွဲမၤဝဲဒၣ်တၢ်ဂ့ၤတၢ်ဝါန့ၣ် တနံၤဘၣ်တနံၤ တသီဘၣ်တသီ ထီၣ်ဘးညါလၢအနံၣ်အယဲၢ်နၤဧၢ, ထီၣ်ဘးလၢအနံၣ်အီၤန့ၣ် ပှၤဝဲမံၤဟူသၣ်ဖျါယဲၢ်လီၤ, ပှၤကိးဒၣ်ဖုချံ ဖုချံနၤဧၢ, ခဲန့ၣ်တၢ်တွဲဒၣ်အသးနံၣ်န့ၣ် ကပှဲၤထီၣ်လၢအနံၣ် 50 50 ဘျဲၣ်ဘျဲၣ်လီၤလံ, မ့ၢ်ဘၣ်ဃးလၢပကတဲမး ထိၣ်တလဲတဒုဂၤန့ၣ်ဒ်န့ၣ် ပှၤလိၣ်ဘီဘိထီၣ်လံနၤဧၢ, လိၣ်ဘီဘိလီၤန့ၣ် တၢ်တွဲတဘျီတခီၣ်န့ၣ် အဝဲအဲၣ်ဒိးဟးပျးဝဲဒၣ်ဖါတံၢ်ခံယဲၢ်, အဖါတံၢ်န့ၣ် ပှၤနၢ်ဟူဒၣ်မံၤအသၣ်န့ၣ် ဒီးလၢတဝီကၢ်ဃၢၤသ့ၣ် ပှၤနၢ်ဟူအမံၤယဲၢ်, ဘၣ်ဃးလၢဖုချံန့ၣ် ကူစါယါဘျါဝဲညီ ဘၣ်ဆၣ်သနာ်က့န့ၣ် ဖဲဖုချံအဒူအတဝီဖဲဘၣ်တၢ်ကိးဝဲဒၣ် ပကတဲမးနီၢ်မုၢ်တီၢ် နီၢ်မုၢ်တီၢ်တဂၤန့ၣ် ခါခါဒီးကဲဒၣ်ဂိၤစှၤန့ၣ် အိၣ်ဒၣ်ဖဲဒူပူၤတဝီပူၤလၢညါခီၣ်ထံးခီၣ်ဘိန့ၣ် တၢ်တွဲဒၣ် ပှၤမိၢ်ဒၢ ပှၤဖိဆံးကိးန့ၣ် လဲၤမၤစၢၤဒၣ်ဖးညါ, မၤစၢၤဒၣ်န့ၣ် တနံၣ်ဘၣ်တနံၣ် တသီဘၣ်တသီ တလါဘၣ်တလါ, ပှၤဖိသၣ်ဒုးဒုးအိၣ်ဖျဲၣ်ဘၣ်ဝဲလၢအစုဒုးတဘျုးဂၤညါက့နၤဧၢ, ဘၣ်ဆၣ်တုၤလၢအဝဲညါပှၢ်န့ၣ် ဆိကမိၣ်ဒီးအဝဲညါန့ၣ် တခွဲးတခွးဝဲဒၣ်ဒီး ဖုချံက့အသး တဲအဖိစှၤန့ၣ် ပှၤနၤ တဘျီန့ၣ် တၢ်တွဲပၢၢ်တုၤလၢအဝဲညါပှၢ်လီၤဒီး အဝဲသူတၢ်တၢ်အူတၢ်ပီဒီး တၢ်အူတၢ်ပီန့ၣ် အသူဒီးအဝါန့ၣ် အဝဲယီၤကျဲၣ်ကျီဃုဝဲနၤဧၢ, သူဝဲအဝါယဲၢ် သူဝဲအအၢယဲၢ် အဲၣ်ဒိးပိၢ်စၢ်န့ၣ် အဝါယဲၢ် အအၢယဲၢ် အဂ့ၤယဲၢ်သူယဲၢ် အဝဲသူယီၤဃုဝဲနၤဧၢ, တဘျီတခီၣ်န့ၣ် မၤဝဲဒၣ်န့ၣ် ဟးမၤပှၤမ့ၢ်ဟဲငါဒီးကျိၣ်ဒီးစ့ မၤန့ၢ်ဝဲညါနိစ့န့ၣ် အဒိလၢန့ၣ်ပှၤခံဂၤန့ၣ် ပှၤဒီတၢ်အဲၣ်တီန့ၣ် ပှၤအဲၣ်လိာ်သးဂ့ၤမး, တၢ်ပိာ်ခွါလၢတဂၤမ့ၢ်ကွၢ်ဂ့ၤတၢ်ပိာ်မုၣ်ဒီးန့ၣ် တၢ်ပိာ်မုၣ်န့ၣ်မ့ၢ်တအဲၣ်ဘၣ်န့ၣ် မ့ၢ်ဟဲငါဝဲဒၣ်ပကတဲမး အကိးဒၣ် ဖံတီၢ်ဖံတီၢ်န့ၣ်နီၤ, မ့ၢ်ဟဲငါဒၣ်ဖံတီၢ်န့ၣ် ဖံတီၢ်န့ၣ်မၤန့ၢ်အပျၢ်ဃီန့ၣ် တၢ်ပိာ်မုၣ်လီၤဖးတၢ်ပိာ်ခွါလီၤဒီး တၢ်ပိာ်မုၣ်န့ၣ်ကွၢ်ဂ့ၤလၢတၢ်ပိာ်ခွါတဂၤအံၤ, အဃိန့ၣ် ဝဲတဒွးဝဲဒၣ်လၢၤဘၣ်, မ့ၢ်တၢ်န့ၣ်အကြၢးတကြၢးအဘၣ်တဘၣ်န့ၣ် ဒွးလၢမ့ၢ်န့ၢ်ကျိၣ်မ့ၢ်န့ၢ်စ့တထံၣ်န့ၣ်ဘၣ်လီၤ. အဃိခံမံၤတမံၤန့ၣ် ဘၣ်ဃးလၢတၢ်အူတၢ်လိၣ်နာ်က့သ့ၣ်မၤဘၣ် ဒွဲၣ်ပနဲ တၢ်သ့ၣ်တဖၣ်န့ၣ်မၤဒ်ဘၣ်တဘျုးကလုာ်ညါနၤဧၢ, မ့ၢ်ဘၣ်တဲတၢ်ကတိၤလၢာ်ဒီး ဖဲအိၣ်တၢ်သဝီတဖျၢၣ်ပူၤန့ၣ် ပှၤတၢ်အူတၢ်ပီဆူၣ်လီၤကတၢၢ်ဒီး ဖုချံဒီးအီၤခံဂၤလီၤ. တၢ်မၤအီၤဒီးအပတီၢ်ကဖုၣ်န့ၢ်ဝဲဒၣ်ဖုချံန့ၣ် တစဲးဖိတမှဲဖိ, တၢ်မၤမ့ၢ်ဘၣ်ဃးလၢအဒံၣ်အဖိအဖိလံၤအဖိဝၤဒီး တၢ်တဲအါတဲစှၤတအိၣ်ဘၣ်, တၢ်ဘၣ်မနုၤဃိလဲၣ်, အဝဲအီၣ်ဘၣ်ဝဲဒၣ် အဝၤဖိအဝၤန့ၣ် တၢ်အီၣ်ဘၣ်လၢအစုကပၢၤထံကန့ၢ်ယွၤလီၤဒီး တၢ်တဲစိၤတဘူၣ်ယံၤဘၣ်, တဲစိၤဃုဟဲဖၢတူၢ်ထီၣ်ပှဲၤမၤဘၣ်ဘၣ်နၤဧၢ. ပှၤဖုချံန့ၣ် တၢ်တဲဘၣ်တနံၤန့ၣ် မ့ၢ်ဘၣ်ဃးလၢအဖိဒိၣ်ခွါဝဲဒၣ် ထိၣ်တလဲန့ၣ်ဟဲလၢနၤဧၢ, တၢ်ကိးဝဲတံၢ်, ဝဲတံၢ်, ဒီးဖျၢၣ်တၢ်တဲအီၤဖိဒိၣ်, နဟဲကိးဒီးဖါတံၢ်ဘၣ်မံၤမံၤဝဲ, အပှၤမ့ၢ်ဘၣ်နၤတၢ်တဲအီၤတံၢ်, ပှၤမံၤမံၤမ့ၢ်မ့ၢ်န့ၣ် ပှၤသးအဲၣ်ဒိးလဲၤဃုအီၣ်ဃာ်တၢ်လၢပှၢ်ပူၤန့ၣ် ဘၣ်ဃးလၢခးချံခးပျၢ်တပၤနၤ မ့ၢ်နမၤလိမၤဒိးသးကမုာ်ဒီးယၤနၤ တၢ်တဲအီၤဖိဒိၣ် တံၤဒဲး, ဘၣ်ဃးဒီးလၢတံၤညါဘီၣ်ခါတစဲးဖိဒီး ဘၣ်ဒီးတံၤဒ်သူၣ်အိၣ်သးအိၣ်နၤဧၢ, တၢ်မၤခါခါဒီးတံၤညါပှၢ်ထီၣ်လံ, တံၤဒ်ကသံခဲမုၢ်ဆ့ၣ်ခဲမုၢ်ဝါဒီး တံၤတဲလီၤတံၢ်တဘၣ်ဘၣ်နၤ, ဘၣ်ဆၣ်သနာ်က့န့ၣ် မ့ၢ်ဘၣ်ဃးလၢတၢ်ဃုအီၣ်ဃာ်တၢ်ဒ်န့ၣ်တကပၤဒီး အဝဲမ့ၢ်ဘၣ်ဃးလၢဖါတံၢ်ဒီးပတုာ်က့ၤလံ, ဖါတံၢ်မၤက့ၤလၢ ဖယါတယါဟးမၤစၢၤက့ၤပှၤဒူဖိတဝီဖိလီၤ တၢ်တဲအီၤ တဘျီန့ၣ်မ့ၢ်ဘၣ်ဃးလၢထိၣ်တလ့န့ၣ် အဝဲတတဲတဲစဲးအဖါတံၢ်ယံၤဘၣ်နီၤ, အဲၣ်ဒိးတၢ်မၤတဘျီခီၣ်န့ၣ် အဖါတံၢ်န့ၣ် မ့ၢ်လဲၤကူစါယါဘျါပှၤညီလၢတဝီကၢ်ဃၢၤန့ၣ် လဲၤပျးဖါတံၢ်ခံ လဲၤဝံန့ၢ်ဝဲဒၣ်ထၢၣ်ဖိမီၤဖိ, ပှၤပျးဖါတံၢ်ခံဘၢၣ်နၤဧၢနၤ ပှၤ တဘျီန့ၣ် တၢ်ဆၢကတီၢ်န့ၣ် လဲၤတရဲၣ်သးတနံၣ်ဘၣ်တနံၣ် တလါဘၣ်တလါနၤဧၢ, ပတုၤလၢတၢ်တွဲအဖုချံၣ်န့ၣ် အသးနံၣ်န့ၣ် ပှဲၤထီၣ်အနံၣ် 60, 62, 63 နၤဧၢ, တၢ်တွဲလီၤလီၤဆီဒၣ်တၢ်လၢ အဝဲဒၣ်ဖံတီၢ်န့ၣ်နၤ, ဖံတီၢ်ဖံဝီစွဲတဂၤန့ၣ် အဝဲသူဝဲတၢ်အူတၢ်ပီန့ၣ် အသူအါန့ၣ် ဒ်သိးလၢတၢ်တဂ့ၤတၢ်တဝါဘၣ်သ့ၣ်တဖၣ်န့ၣ် တၢ်ဟဲက့ၤဘၣ်ထံးနၤဧၢ, ပှၤဒ့ယံာ်ဒ့ဝံနါထီၣ်, ဒ့ယံာ်ဒ့ဝံနါထီၣ်နၤဧၢ, အဃိန့ၣ် တၢ်တွဲအိၣ်ဒၣ်ဖဲဒူပူၤတဝီပူၤန့ၣ် တၢ်တွဲစးထီၣ်ဖဲန့ၣ် ပှၤပှၤဒူပူၤတဝီဖိန့ၣ် အထိၣ်သံ, အဆီသံ, အကျီၢ်သံ, အပနၢ်သံနၤဧၢ, ပှၤနၤတဘျီတခီၣ်န့ၣ် စးထီၣ်ဖဲန့ၣ် တဝီသးပှၢ်န့ၣ်အိၣ်ထီၣ်လံ, လၢညါန့ၣ် တဝီသးပှၢ်တအိၣ်ဘၣ်, တဘျီန့ၣ် ပှၤလဲၤတ့ကျၢၤဝဲတဝီသးပှၢ်န့ၣ် ဒီးတၢ်တဲအီၤဒီးတဝီသးပှၢ် ဒီးပဒူပတဝီမ့ၢ်ဘၣ်ဒီးက့မတၤဒုလဲၣ်, မ့ၢ်တၢ်ဆါအၢလီၤဒုမ့ၢ်ဝဲလီၤ, ဒီးပထိၣ်သံဆီသံထိၣ်ဒ့ၣ်သံ ဒီးထီသံဒီးတၢ်ဟဲတ့ၢ်ဘၣ်ဘၣ်လဲၣ်. ပှၤတဝီသးပှၢ်နာ်ကသ့ၣ်ခိၣ်နူာ်ဃ့မးယဲနၤ, တဘျီတဝီသးပှၢ်န့ၣ်မၤတဘၣ်, တဝီသးပှၢ်တဲကျၢၤဝဲပှၤဒူပူၤတဝီဖိန့ၣ် တမံၤမံၤတမံၤမံၤဒီး တလိၣ်သူၣ်ကိၢ်သးဂီၤတဂ့ၤ, သးကဃုကျဲနီတဘိဘိ တၢ်တဲအီၤက့ၤ, က့ၤဆိဝဲကၠိလၢသုဟံၣ်သုဃီန့ၣ်, တဘျီန့ၣ်ပှၤက့ၤဝဲလၢဟံၣ်လၢဃီနၤ, ပှၤက့ၤလၢဟံၣ်လၢဃီလၢတဝီသးပှၢ်န့ၣ် ယုၢ်လီၤခီဒီး အဝဲလဲၤဝဲဒၣ်လၢဖုချံန့ၣ်, အဝဲလဲၤလဲၤလဲၤတုၤဝဲဖုချံဃီဒီး ကိးဝဲဒီပုၢ်, အိၣ်ဒီပုၢ်, ဒီးမုၢ်အလီၢ်, ယၤလဲၤတဝီသးပှၢ်ဒီပုၢ်, အီနၤတဝီသးပှၢ်လၢ်, ကဲကဲကဲ ဟဲထီၣ်ဟဲထီၣ်မ့ၢ်န့ၣ်, ဒီးဟဲထီၣ်အီတဘျုးတၢ်ယၤ မ့ၢ်ဖိခွါဖိလၢအံၤ, တဘျီန့ၣ်တဝီသးပှၢ်န့ၣ်လဲၤထီၣ်နၤ, လဲၤထီၣ်တုၤဒီးဖဲဟံၣ်ပူၤလီၤန့ၣ် အဝဲတမ့ၢ်ဘၣ်ဃးလၢဖုချံဒီးတတဲအါတဲစှၤဒီးမးနၤ, ဒီးတၢ်တဲအီၤဒီပုၢ်, ဒီးနတဟဲလၢသးအိၣ်ကြီကြီယဲဘၣ်, ဒီးနတၢ်ဖံးတၢ်မၤဘံဘူစၢၤသၢ, ဘၣ်ယထွဲကွၢ်ထွဲဒီးပှၤဒူဖိတဝီဖိန့ၣ် တထံၣ်လၢနဟဲလၢသးအိၣ်ကြီကြီ, မ့ၢ်နဟဲလၢယအိၣ်ဒီးယဆိကမိၣ်ဒီး တၢ်ဂ့ၢ်တၢ်ကျိၤလၢ တဒိၣ်မုၢ်မုၢ်ဒ်သိးလိၣ်ဘၣ်တၢ်မၤစၢၤတကအိၣ်တၢ်မံၤမံၤဒၣ်သ့နၤဒၣ်နီၤ တၢ်ဂ့ၢ်တၢ်ကျိၤဒီးကဲထီၣ်သးဖဲဒူပူၤတဝီပူၤဒီး ဆိကမိၣ်န့ၣ်တကနၣ်ဃုဒီးနၢ်ဃုလံနၤ တၢ်တဲအီၤဒီပုၢ်, ဘၣ်မနုၤဃိလဲၣ် ပဒူပတဝီလၢညါဘၣ်ဃးလၢထိၣ်သံဆီသံတၢ်ဖိတၢ်လံၤသံသ့ၣ်တဖၣ်န့ၣ်, တၢ်တဲဝဲဒၣ်တအိၣ်မး, တၢ်တတီၤညါအံၤ တၢ်တဲကအိၣ်ဒၣ်တလါလံ. အဃိန့ၣ် ထိၣ်ဖိသံဆီဖိသံသ့ၣ်တဖၣ်န့ၣ်န့ၣ် ဒ်သိးလၢအသူၣ်အပှ့ၤန့ၣ် အတၢ်လီၤမၢ်နၤဧၢ, တဲဝဲဒၣ်ဘၣ်တဘ့ၣ်ဘ့ၣ်န့ၣ် နကွၢ်ဃဲၤသံပဲညီ တဲဝဲဒၣ်, တုၤလၢနဖှဲးတၢ်ဟၢဖၢပူၤလီၤန့ၣ် အသူၣ်အပှ့ၤလီၤမၢ် တၢ်ခါန့ၣ် ယတယာ်တဘၣ်ယဲဘၣ်နၤ, တၢ်ကဲထီၣ်သးခါဒ်တနၢ်ပၢၢ်ယဲဘၣ်, တၢ်တဲဒိၣ်ဖု, နဲဒၣ်နဲနသးလၢတၢ်အူတၢ်ပီလၢန့ၣ်တကပၤဒီး, ဆိကမိၣ်ဒ်နဟ့ၣ်ကူၣ်ဟ့ၣ်ဖးသးကသ့ဒီးတမံၤမံၤယဲ. တဘျီန့ၣ် ဖုချံန့ၣ် အဝဲဆိကမိၣ်တၢ်ယၢ်ဃီ, ယၢ်ဃီယၢ်ဃီန့ၣ် ဆိကမိၣ်တဖျၢၣ်ဖိန့ၣ် အခိၣ်နူာ်ပိာ်ထီၣ်လံ. ဘၣ်ဃးလၢတၢ်ဟူးတၢ်ဂဲၤသ့ၣ်တဖၣ် တမ့ၢ်ဒ်သိးပှၤကညီမုၢ်ဆ့ၣ်မုၢ်ဂီၤတၢ်ဟူးတၢ်ဂဲၤဘၣ်နၤ, ကဘၣ်မ့ၢ်ဒီးပှၤကညီဂဲၤတၢ်အူတၢ်ပီဝံၤဒီး, တၢ်အၢတၢ်သီသ့ၣ်တဖၣ်န့ၣ် ကဘၣ်က့ၤမၤက့ၤဂဲၤဒၣ်အကစၢ်ဒီး အကစၢ်န့ၣ်အၢသီဒီးကဟးအီၣ်ဒၣ်ယဲန့ၣ်လီၤ. တဘျီန့ၣ်မ့ၢ်ဘၣ်ဃးလၢဖုချံအီၤဒီး အဝဲတဲလီၤဘၢဆိဝဲတဝီသးပှၢ်န့ၣ် ခါခါဒ်သးတယာ်တဘၣ်ဒံးဘၣ် တၢ်တဲအီၤဒိၣ်ဖု, ဟ့ၣ်နီၤခိးခိးကွၢ်ဒီးနီၢ်တတီၤဖိဒီးတၢ်တဲအီၤ, တၢ်ဂ့ၢ်တၢ်ကျိၤအမ့ၢ်ကဲထီၣ်ကဒီးဟီဒုန့ၣ်, ဒီးကွၢ်လၢသးကဃုကျဲဒီးလၢဃၣ်ဃၢၤကဒီးတဘိဒီး အခါကပျၢ်ကယၤဒ်တယာ်တဘၣ်ဒံးဘၣ် ပၢ်ဆိကမိၣ်ကွၢ်ဒံး တၢ်တဲအီၤ ဘၣ်ဟးလူၤဃုသ့ၣ်ညါဒံးမး. ဒီးတဝီသးပှၢ်ဒီးတတဲအါတဲစှၤယဲဘၣ် တၢ်အိၣ်ထီၣ်ဖဲဒူပူၤတဝီပူၤဒီး ဖုချံန့ၣ်သ့ၣ်ပှၤပာ်ယူးယီၣ်ပာ်ကဲအီၤ, ဒ်သိးတဝီသးပှၢ်တဂၤယဲလီၤ. အမ့ၢ်ဝံၤဒီးပှၤဝံၤလီၤ. အဝဲသ့ၣ်သ့ၣ်တဖၣ်န့ၣ် တၢ်တဲဝဲဒၣ်အဲၣ်သးကွံသးဂ့ၤမး. တဘျီတုၤလၢတဲသကိးတၢ်ဝံၤလီၤဒီး တဝီသးပှၢ်တဲကဲ ဒိၣ်ဖု ကက့ၤဆိကဒီးတပဲာ်ဒီးနီၤ. တဲကတၢၢ်ဒီးတၢ်တဲဝဲဒၣ်တဝီသးပှၢ်န့ၣ် စံၣ်လီၤဒီးဟဲက့ၤဝဲဒၣ်နၤ, ဟဲက့ၤတလၢလီၤဒီး ပှၢ်ဖုချံန့ၣ် တၢ်တွဲကူဒီးထၢခုအီၣ်ထီၣ်လၢတဘျုးယါတမီၤ, ပှၤအီၣ်တဘျုးဆူၣ်မး ပှၤတၢ်န့ၣ်, ကမၢတဘျုးယါတမီၤန့ၣ် ဖးဖျဲးစံၣ်လီၤန့ၣ် အဝဲလဲၤဝဲဒၣ်လၢဖံဂိၢ်စှၤရၤဟံၣ်န့ၣ် ဖံတီၢ်ရၤဟံၣ်န့ၣ်, တဘျီဝဲလဲၤလဲၤလဲၤတုၤဖဲဝဲဒၣ် တၢ်ခဲန့ၣ် ကဘၣ်ဖဲမုၢ်ဃ့ၢ်လီၤ 2 နၣ်ရံၣ် 3 နၣ်ရံၣ်လံ. လဲၤတုၤဖဲဖံတီၢ်န့ၣ် ဟံၣ်ခီၣ်ထံးလီၤန့ၣ် ထံၣ်အီၤလၢ ဖံတီၢ်န့ၣ် အဒံၣ်အဖိဖိလံၤအခွဲးတၢ်လၢဟံၣ်ခီၣ်ထံးန့ၣ် ပြးပြးပြးခွဲးနီၣ်ခွဲး ခွဲးတၢ်သ့လၢအူဝၣ်လၢအူနၤ. တဘျီလဲၤကိး အၢ ဖုဒိၣ်မုၣ်, အၢ ဖုဒိၣ်ခွါ, မ့ၢ်လီၤဖါတံၢ်, တမ့ၢ်ဘၣ်နမိၢ်တအိၣ်ယၤ, ယမိၢ်န့ၣ်အိၣ်လီၤမၢ် တၢ်တဲအီၤဖါတံၢ်ဘၣ်မံၤမံၤအီၤ, ယကဟဲအိၣ်သကိးတစဲးဖိတၢ်တဲအီၤ, ဒီးနမိၢ်ဒီးမၤနၤလီၤ. ယမိၢ်တၢ်တမၤတၢ်နီတမံၤဘၣ် တၢ်တဲအီၤဖါတံၢ်, ယမိၢ်အတၢ်အိၣ်တဆူၣ်အိၣ်တချ့အဘိကိၣ်န့ၣ်ဒီလါလံတဲဝဲဒၣ်, အတၢ်ဃ့ၢ်ကဲဟးတကဲ တဝီမ့ၢ်ဘၣ်ဃးလၢဖုချံန့ၣ် ကနၣ်ဃီဝဲဘျါ, မ့ၢ်တမံၤမံၤမ့ၢ်ဒီး ယကလဲၤထီၣ်တဲသကိးနမိၢ်တဘျီဖီနီၤတံၢ်ဒဲး, တဲကတၢၢ်ဒီးတၢ်တဲဒၣ်, မ့ၢ်ဘၣ်ဃးလၢအဝဲဒၣ် ဖုချံန့ၣ်လဲၤထီၣ်ဝဲဟံၣ်ပူၤန့ၣ်, လဲၤထီၣ်ဝဲဟံၣ်ပူၤဒီးထံၣ်ဝဲဒၣ်ဖဲဖံတီၢ်န့ၣ် အတၢ်မံနီၤကအုနၤ, အဝၤဒီးအိၣ်ဖဲကပၤန့ၣ် တၢ်အံးထွဲကွၢ်ထွဲအဝံၤလီၤဒီး ပှၤ တဘျီန့ၣ်ထံၣ်လၢဖုချံဟဲထီၣ်လီၤဒ်န့ၣ် ဖးပျဲၢ်ဂဲၤဆၢထၢၣ်ဆ့ၣ်နီၤလံ, ဘျီကွၢ်ထီၣ်ဝၤမဲာ်န့ၣ် တၢ်တဲအီၤပှၤဖုပှၢ်, ဒ်န့ၣ်နက့ၤဖီအီၣ်တ့ၤအီၣ်စၢၤဝဲစၢၤဝဲဒၣ်, အံၤ နဒိးဖုဒီးတၢ်န့ၣ်နဟါ, တဲကတၢၢ်ဒီးအဝဲန့ၣ်က့ၤလီၤဖဲပၢ်ကပူၤထံးန့ၣ်, တဘျီန့ၣ် တၢ်တဲဝဲဒၣ်ဖုဖံတီၢ်န့ၣ် ကွၢ်ထီၣ်ဖုချံမဲာ်သၣ်န့ၣ် တကဲ တၢ်တဲအီၤဒိၣ်ဖု မ့ၢ်နဟဲလၢယအိၣ်ဒ်မ့ၢ် မ့ၢ်တၢ်ဒုးတၢ်ဂ့ၢ်တၢ်ကျိၤလီၤတိၢ်လီၤဆီဝဲလဲၣ်နၤ, ဒီးတထံၣ်လၢနဟဲလၢယအိၣ်နီတဘျီဘျီဒီး, မ့မ့ၢ်ပှၤဖုချံတၢ်တဲအီၤဒိၣ်မုၢ်ပှၢ် ဟဲလၢနအိၣ်ဒီး တၢ်ဂ့ၢ်တၢ်ကျိၤဒီးတဒံးဘၣ်ဂၤဘၣ်, ဘၣ်ဆၣ်သနာ်က့ဒီး ယၤဒ်ယတဲအါတဲစှၤတဲထီတၢ်တမုာ်ဘၣ်, ယကတဲညီနၤလိၤလိၤဘျၢဘျၢလီၤ. အဃိန့ၣ်န့ၣ် နဒၣ်ဒုးသးနၢ်ဟူနဂ့ၢ်နကျိၤယဲ, နမၤန့ၢ်ဝဲညီဘၣ်ဃးလၢတၢ် မနိၤစ့သ့ၣ်မတၤတၢ်ဘၣ်မဲာ်ဧါ ဘၣ်ဃးလၢကသံၣ်ကပီၤ မၤန့ၢ်ဝဲညီဒ်တဘျုးကလုာ်အတၢ်သ့တရၢန့ၣ် တၢ်တဲအီၤဒိၣ်မုၢ်ပှၢ် ဝံသးစူၤပတုာ်မ့ၢ်သ့ဒီးပတုာ်က့ၤအီၤ, ဘၣ်မနုၤအမၤဖဲတၢ်ဂ့ၤတၢ်ဝါဒုးအိၣ်ဖျဲၣ်ပှၤဖိသ့ၣ်န့ၣ်ဘူၣ်တစှၤဘၣ်, ဘၣ်မနုၤနမၤအိၣ်ဖျဲၣ်ပှၤဖိမ့ၢ်န့ၣ် မ့ၢ်မူတဂၤန့ၣ် ကဲဒၣ်တၢ်သးသမူဒီဖျၢၣ်ညါ, အဃိန့ၣ် တၢ်လၢနဟးမၤန့ၢ်ပှၤညီနိၤစ့န့ၣ် အကဲဒၣ်တၢ်ဒဲးတိၢ်ဒဲးဘးဖးဒိၣ်တခါလီၤ. ဘၣ်မနုၤဃိလဲၣ်န့ၣ် နမ့ၢ်မၤန့ၢ်ပှၤညီလၢတဂၤန့ၣ် ပှၤလၢန့ၣ်ဒီတၢ်အဲၣ်တီသ့ၣ်မ့ၢ်ဂ့ၤ ဒီမိၢ်ဝၤသ့ၣ်မ့ၢ်ဂ့ၤ အဝဲသ့ၣ်သ့ၣ်န့ၣ်လီၤဖး ကဲထီၣ်တၢ်သူၣ်ဘၣ်ဖှီၣ်သးဘၣ်ဖှီၣ် နဒုးလီၤဝဲသ့ၣ်သ့ၣ်မဲာ်ထံန့ၣ် အဝဲသ့ၣ်သ့ၣ်န့ၣ် ဘၣ်ဟီၣ်လၢနဃိ, အဃိန့ၣ် တၢ်သ့တရၢန့ၣ် ကဲထီၣ်တၢ်ဒဲးတိၢ်တၢ်ဒဲးဘးလၢနဂီၢ် တမ့ၢ်တၢ်လၢအကြၢးဘၣ်ဘၣ်, ဝံသးစူၤပတုာ်မ့ၢ်သ့ပတုာ်ဝဲထံမး ဒိၣ်မုၢ်ပှၢ် ဖံတိၢ်န့ၣ် အဝဲဆိကမိၣ်နၤယါဟီ, ဖံတီၢ်န့ၣ် အဝဲဆိကမိၣ်နၤယါဟီ, ညီဖံဂီၤစွါန့ၣ် အိၣ်ဝဲနံၤလံနၤ တၢ်တဲဒိၣ်ဖုပှၢ်ဧၢ, သးအဲၣ်ဒိးပတုာ်ဒုး သးအဲၣ်ဒိးပတုာ်နၤ, ဘၣ်ဆၣ်သနာ်က့ဒီး ဒ်သိးနထံၣ်အသိးလီၤ, ယၤဒ်ယအိၣ်တဆူၣ်အိၣ်တချ့အါအါလၢၤဘၣ်, တဒ်သိးလၢညါဘီၣ်အခါလၢၤဘၣ်. အဃိန့ၣ် မ့ၢ်ဘၣ်ဃးလၢပဟံၣ်ဖိဃီဖိန့ၣ်သ့ၣ် ပလိၣ်ဘၣ်ကျိၣ်ပလိၣ်ဘၣ်စ့ လၢပကဘၣ်သူအီၣ်သူအီလၢကပှ့ၤအီၣ်တၢ်ဖိတၢ်လံၤအဂီၢ်, အဃိန့ၣ် ပှၤမ့ၢ်ဟဲငါသးမ့ၢ်သ့ၣ်မ့ၢ်ဂ့ၤဒီး တၢ်တဲဒၣ်အဘၣ်တဘၣ်ကြၢးတကြၢးဒီး ပှၤမ့ၢ်ငါသးတထံၣ်န့ၣ် သးမၤခဲလၢာ်လီၤ တၢ်တဲ အဝဲကွၢ်ဃီၤဒၣ်ဒိၣ်မုၢ်ပှၢ်မဲာ်သးန့ၣ်, ကဲဒိၣ်မုၢ်ပှၢ်ဧၢ, လၢညါခီၣ်ထံးခီၣ်ဘိခါန့ၣ် ပလဲၤမၤဒိ လဲၤမၤလိမၤဒိးတၢ်လၢသရၣ်ဖုသရၣ်အိၣ်န့ၣ် တၢ်သိၣ်တၢ်သီဝဲမူးမူးနီၢ်နီၢ်လီၤ. တၢ်သ့ၣ်တရၢန့ၣ် နကဘၣ်သူလၢကျဲဂ့ၤကျဲဘၣ်, နမ့ၢ်သူလၢကျဲအၢကျဲသီ မ့ၢ်အါထီၣ်အါထီၣ်ဒ်န့ၣ် တၢ်အၢတၢ်သီကနၢသးပူၤန့ၣ် နကကဲထီၣ်ဖုးပှၤဝံၤဝါနၤ တၢ်တဲအီၤ ကွၢ်ဃီၤဒိၣ်ဖု မ့ၢ်နတဘၣ်လိၣ်ဟဲသိၣ်ယၤရ့ တၢ်တဲအီၤဒိၣ်ဖု, န့ၣ်နအိၣ်ဒၣ်နကျိၤနကျါန့ၣ် နမ့ၢ်ဘၣ်သးဟးကူစါယါဘျီညီ နဟးကူ, ယတလဲၤမၤတံာ်တာ်နၤဘၣ်, ယတလဲၤတဲအါတဲစှၤနၤဘၣ်. အအံၤန့ၣ် အကဲဒၣ်ယလုၢ်လီၤသးသမူတခါလီၤ. နတဘၣ်လိၣ်ဟဲသိၣ်ဟဲသီယၤတဂ့ၤ, တၢ်မ့ၢ်ကဲသးယၤတမံၤမံၤန့ၣ် နတဘၣ်လိၣ်သူၣ်ကညီၤသးကညီၤယၤတဂ့ၤ. အဃိန့ၣ် တၢ်ဂ့ၢ်တၢ်ကျိၤတဘၣ်ဆဲးဃါလၢနၤဘၣ် တၢ်တဲအီၤ တဘျီန့ၣ် ဖုချံန့ၣ်ဂံၢ်ဂံၢ်မးခိၣ်နၢ် တၢ်တဲဒိၣ်မုၢ်ပှၢ် သးသူၣ်ကိၢ်သးဂီၤတၢ်လၢဂီၢ်ဒီး သးဟဲတဲကျၢၤနၤလီၤ. တဘၣ်လိၣ်တဲကျၢၤတဲကျၢၤရ့ က့ၤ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 , ယတအဲၣ်ဒိးတဲတၢ်လၢၤမး ပှၢ်ယတဲတၢ်တပ့ၢ်ဘၣ် က့ၤက့ၤ. တဘျီန့ၣ် ဖုချံန့ၣ် ကျဲၤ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  ဖုချံန့ၣ် ယုၢ်လီၤခီန့ၣ် အဝဲဟဲက့ၤန့ၣ် ဟဲက့ၤစံၣ်လီၤတုၤဝဲကီၢ်လီၤဒ့လီၤဒ့ ပှၤဖိမုၣ်ဖိခွါန့ၣ် ဖျီၣ်တၢ်တၢ်အီၣ်ဖါတံၢ်က့ၤလၢ က့ၤဆိဒီးတပဲတၢ်တဲအီၤ, ဒီးနတဲလၢယမိၢ်ဝံၤလံ, ဝံၤလံတဲဝဲဒၣ် နမိၢ်န့ၣ်မၤသးဝဲတဲတၢ်ကဲဒ်လီၤမၢ်. ဖုချံန့ၣ် အဝဲတဲကတၢၢ်န့ၣ် ဖုချံန့ၣ် အဝဲဟဲက့ၤဝဲလၢကစၢ်ဟံၣ်ကစၢ်ဃီန့ၣ်လီၤ. အဟဲက့ၤတုၤလၢဖဲကစၢ်ဟံၣ်ကစၢ်ဃီဒီးလီၤန့ၣ် တၢ်တဲအပှၤ အဝဲဆိကမိၣ်ဒီးဘၣ်ဃးလၢဖံဂီၤစွဲ ဒိၣ်မုၢ်ပှၢ်ဂီၤစွဲန့ၣ် အဂ့ၢ်အကျိၤဒီး သးကွၢ်လၢအတၢ်မဲာ်ချံအတၢ်ပိာ်တၢ်တဲတၢ်ဒီး ဒ်သိးပှၤဂံၢ်ပှၤဘါအိၣ်တဂၤလီၤနၤဧၢ. ဘၣ်ဆၣ်သနာ်က့န့ၣ် အဝဲထိၣ်လီၤဆါသးတခါန့ၣ် တမ့ၢ်လၢကစၢ်ဆိးက့ဒုးလီၤမုၢ်မုၢ်နီၢ်နီၢ်ဒီးတမ့ၢ်ဘၣ်. ပှၤမ့ၢ်တူၢ်ဆါသး ပှၤဝဲန့ၣ်ဒ်ဆိကမိၣ်ဒီး ကဘၣ်ဝံနါထီၣ်ကယီကယီလံ. ဘၣ်မနုၤထိၣ်ဖိဆီဖိဖဲတဝီတဖျၢၣ်အပူၤအံၤ တၢ်ပှၤကညီလၢဂ့ၤ တၢ်အူတၢ်ပီတအိၣ် အိၣ်သးဒီးအီၤခံဂၤလီၤနၤဧၢ. ဘၣ်ဆၣ်သနာ်က့ သးကခိးကွၢ်ဒီးအခီၣ်ခါနၢ်တကတီၢ်ဖိဒီးနၤဧၢ. တဘျီန့ၣ် တၢ်တဲဝဲဒၣ်ပှၤ တဘျီန့ၣ် ပှၤဒူဖိတဝီဖိဟဲကဒီးဝဲတဂၤယဲ, ပှၤဒူဖိတဝီဖိဟဲဝဲဒၣ်တဂၤန့ၣ် အအိၣ်ဒၣ်လၢတဝီကၢ်ဃၢၤနၤဧၢ. အဝဲဟဲ ဟဲ ဟဲ ဟဲတုၤဝဲဒၣ်ဖဲဖုချံဃီတုၤလၢကိး အၢဖု, အၢဖု, အၢ အိၣ်လီၤမၤနၤလီၤ, မၤနီတမံၤဝဲလဲၣ် တၢ်ဖိဒိၣ်တဲဝဲဒၣ်, အိၣ်လီၤ နၢ်အံၤဘၣ်မံၤမံၤအီၤ, တၢ်ဂ့ၢ်တၢ်ကျိၤတစဲးပှဲၤ တဲဝဲဒၣ်အံၤဒီးလၢသးဒူသးတဝီဒံးပှၤ, ဒီးပှၤအိၣ်တဆူၣ်အိၣ်တချ့ဝဲတဘျုးဂၤညါ မ့ၢ်အဟၢဖၢလဲၣ် မ့ၢ်အဆိက့အဒၢတဲာ်ဘၣ်ဘၣ်, အအံၤဒီးပှၤအိၣ်ဒၣ်ဖဲတဝီဖဲန့ၣ်တဖျၢၣ်ဒီး သရၣ်လၢကကူစါယါဘျါဒီးတန့ၢ်တအိၣ်နီတဂၤယဲဘၣ်နၤ, အဃိန့ၣ်နၢ်ဟူဝဲလၢနမံၤနသၣ်ဒီးတမံၤမံၤတမံၤမံၤဒီး လဲၤကူစါယါဘျါန့ၢ်သးတထံၣ်မီၤနၤ, မ့ၢ်ကသ့ယၤမ့မ့ၢ်စုဘူးခီၣ်လဲၣ်တလိၣ်ဘၣ် ဒ်ဝဲကဲဒ်သိးနဃ့တၢ်အသိးဒီး တသ့ဖဲသုပကဟးဃုန့ၢ်နၤ စုဘူးခီၣ်လဲၣ်န့ၣ် တဘၣ်တၢ်နီတမံၤဘၣ် တၢ်တဲအီၤဖုလံ, ဖုနာ်က့သ့ၣ်ဒီး သးအိၣ်ဂုာ်ကျဲးစၢး, မၤစၢၤညီတသ့ဖဲအသ့လီၤ ကျိၣ်ဖိစ့ဖိဒီးဖုဒီးတဆိကမိၣ်ဘၣ် ကွၢ်ဖဲသုတၢ်သူၣ်အိၣ်သးအိၣ်လီၤ မ့ၢ်တအိၣ်ဘၣ်နာ်က့သ့ၣ် ဖုတဃ့ကိၢ်ဃ့ဂီၤဘၣ် တၢ်တဲအီၤ, ဒီးနူတဝီဖျီ, တဲပျးဖဲန့ၣ်ဖဲန့ၣ်, အဒူအတဝီလီၤန့ၣ် ကအိၣ်ဒၣ်တဖျၢၣ်ဃီဒီးဖဲအပုၢ်ဒ့လဲၤအဲၣ်အမါတဝီတဖျၢၣ်န့ၣ်ယ့ၣ်လီၤ, တၢ်တဲအီၤဖိဒိၣ်, တၢ်တဲအီၤဖုလံ, တမံၤမံၤတမံၤမံၤန့ၣ် က့ၤဆိဘၣ်ယီၤန့ၣ်ဖုတဲ, မ့တမ့ၢ်န့ၣ် ကမံတ့ၢ်ဒီးဖုဟါ, အဃိန့ၣ် ခဲမုၢ်ဆ့ၣ်မးဖုကလဲၤနီၤ တၢ်တဲအီၤ, တၢ်တဲအီၤဖု, တမံၤမံၤမ့ၢ်သးကက့ၤဆိဒီးတပဲာ်တဲဝဲဒၣ်, ဒီးနတၢ်အံၤနမုၢ်ဃ့ၢ်လီၤဖးထီလံဒီးဖိဒိၣ်, နကက့ၤလိာ်ညါလၢတၢ်အံၤ တက့ၤလိာ်ညါလၢၤတဲ ဘၣ်နီတမံၤဘၣ် ကျဲဘိန့ၣ် လ့ၣ်လိၤမးမးလဲၣ်တဲဝဲဒၣ်, တဘျီတဲကတၢၢ်ဒီးပှၤဒီးန့ၣ် အဝဲက့ၤ, က့ၤက့ၤက့ၤလီၤန့ၣ် က့ၤတဒၢလီၤဒ်န့ၣ် တၢ်တဲဝဲဒၣ်ပှၤ, တဖျၢၣ်ဖိလီၤန့ၣ် တၢ်တဲထိၣ်တလ့န့ၣ် ဟဲပၢတလ့နီၤ, ဟဲကိးဒီးဖါတံၢ်လံ, ဝဲတံၢ်, ဟဲ, မၤနၤလီၤ, မၤနီတမံၤဘၣ် တၢ်တဲအီၤဖိဒိၣ်, ပှၤနဲနဲမ့ၢ်ဟဲန့ၣ် ဟဲကိးတၢ်မးမးဒီး မံၤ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 ဒီးပလီၢ် ဟဲထီၣ်ထံၣ်ပူၤဒီး, လဲၤထီၣ်တုၤဝဲဟံၣ်ပူၤလီၤဒီး ကျီဘၣ်မံၤမံၤအီၤဒ်, ဘၣ်ဒုးဘၣ်နီတမံၤလၢ ဟဲအိၣ်သကိးနၤယလီၤ တၢ်တဲအီၤတံၢ် အိၣ်လၢဟံၣ်လၢဃီတၢ်ကၢၣ်တၢ်ကျိသးတၢ်မး, တမ့ၢ်ဘၣ် မ့ၢ်ဘၣ်ဃးလၢဖုချံၣ်တၢ်တဲအီၤ တမ့ၢ်ဘၣ် တၢ်တဲအီၤဖိဒိၣ်, အံၤဒ်ခဲမုၢ်ဆ့ၣ်န့ၣ် ဖုကဘၣ်ဖါတံၢ်ဒီး ကဘၣ်လဲၤမၤစၢၤနၤတၢ်လၢဒူသဝီလၢန့ၣ်, တဖျၢၣ်န့ၣ် တၢ်တဲဖဲနမိၢ်အသဝီတဖျၢၣ်န့ၣ်, အဃိန့ၣ်ကလီၤမၢ်တၢ်ခံသီသၢသီ, အမ့ၢ်နကလဲၤပျးဖါတံၢ်ခံဂၤတၢ်တဲအီၤ လဲၤပျးဝဲသ့တၢ်တဲအီၤ, အမ့ၢ်ဟးဘၣ်တၢ်လီၢ်ယံၤဒီး ထံၣ်ဘၣ်မုၣ်ကနီၤယဲဒီး စ့ယဲဝဲတဲဝဲဒၣ်, ဟးမုာ်ယဲဒီး အိၣ်လၢဟံၣ်တၢ်ဖံးတၢ်မၤတအိၣ် ပှၤတၢ်ကၢၣ်တၢ်ကျိမၤပ့ၢ်ဘၣ်တဲဝဲဒၣ်, န့ၣ် မ့ၢ်တမံၤမံၤတမံၤမံၤဒီး တၢ်ဟါညါကတဲာ်ကတီၤဘၣ်နသးနီၤ ခဲမုၢ်ဆ့ၣ်ဒုးပကဖျီလီၤဒုးတဲ တဲကတၢၢ်လီၤန့ၣ် တၢ်တဲထိၣ်တလ့န့ၣ် က့ၤဝဲလၢကစၢ်အံၤကစၢ်ဃီန့ၣ် က့ၤတဲကျၢၤဝဲမိၢ်ပၢ် မိၢ်ပၢ်တတဲအါတဲဆှါဘၣ် တၢ်ပျးဖါတံၢ်ခံဒ်အပၢ်ဒုးနးအီၣ်ဘူးလဲၣ် အီၣ်နၤတဘျီတဘျီန့ၣ် တၢ်တဲတုၤလၢ အဝဲဘိၣ်တၢ်ဘိၣ်တၢ်စၢၤဝဲဟဲမံဝဲဒၣ်ဒီးဖါတံၢ်ဖုချံၣ်န့ၣ်, ဟဲမံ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 တဲလၢဖုန့ၣ် မုၢ်ဝါထီၣ်ကဒီးတဂီၤနၤ, မုၢ်ဝါထီၣ်ကဒီးတဂီၤလီၤ တၢ်တဲဖုချံၣ်န့ၣ် ကတဲာ်ကတီၤထီၣ်ဝဲထၢၣ်ဖိမီၤဖိလံ, မ့ၢ်ဘၣ်ဃးလၢထၢၣ်ဝါနၤန့ၣ် အဝဲဝံၤလီၤဆီဆီတဖျၢၣ်, မ့ၢ်ဘၣ်ဃးလၢပကတဲမးအဖိဒိၣ်န့ၣ် ပျဲဝံၤလၢကုတဒုတထၢၣ်တဖျၢၣ်, တဃၢတဒၢဘၣ် ဝဲကသံၣ်ကသီဘၣ်ဃးလၢကသံၣ်ဘ့ဒီကသံၣ်ကသံၣ်ဂံၢ်ဝၣ်ကဲလၢအကမူၣ်တအိၣ်အတံၢ်တအိၣ်နၤဧၢ တုၤလၢကတဲာ်ကတီၤပာ်သးဝံၤလီၤဒီး အဝဲတချုးလၢအဝဲလဲၤတၢ်ဘၣ်န့ၣ် အဝဲလဲၤဆိကမိၣ်လၢသဝီသးပှၢ်အိၣ်နၤ, လဲၤတုၤဒီးဖဲသဝီသးပှၢ်လီၤန့ၣ် တလဲၤကိးကၠိဝဲသဝီသးပှၢ်လီၤန့ၣ် သဝီသးပှၢ်ဟဲထီၣ်လီၤဒီး ဖုချံၣ်န့ၣ်တဲပၠးဘၣ်ဃးလၢကဘၣ်လဲၤတၢ်ပှၤဒူပှၤသဝီလၢန့ၣ်, အဃိန့ၣ် တမံၤမံၤတမံၤမံၤန့ၣ် တၢ်မ့ၢ်ကဲထီၣ်သးပၢသးလီၢ်ခံလၢဒိၣ်ဒိၣ်မုၢ်မုၢ်န့ၣ် မၢလဲၤတဲကျၢၤသး လၢသုမၤမ့ၢ်တသ့မၤမ့ၢ်တဘၣ်ဘၣ်န့ၣ် မၢလီၤဝဲသဝီသးပှၢ်ဝံၤဒီး အဝဲလဲၤဝဲဒၣ်ဒီဖိဒိၣ်ဖါတံၢ်ခံဂၤန့ၣ်, အဝဲလဲၤ လဲၤလဲၤလဲၤတုၤလၢပှၤဒူပှၤသဝီတဖျၢၣ်လီၤန့ၣ် တၢ်တဲပှၤမ့ၢ်ဘၣ်ဃးလၢပကတဲမး ဖုချံၣ်န့ၣ် ထုးထီၣ်ဝဲဒၣ်ကသံၣ်ကသီ သ့ၣ်ဂံၢ်ဝၣ်ကဲလၢအကမူၣ်ကဒ့သန့ၣ် ဟးကူစါယါဘျါဝဲဒၣ်ပှၤဒူဖိသဝီဖိနၤဧၢ, မ့ၢ်ဘၣ်ဃးထိၣ်တလ့ဒ်မၤစၢၤဝဲဒၣ်ဖဲဖါတံၢ်န့ၣ် စုထံးခီၣ်ထံးန့ၣ် ဘျၢန့ၢ်ဝဲထံဖိနိဖိဧါ, မ့တမ့ၢ်အချီနီၣ်န့ၣ်ထံချီ မ့ၢ်တိၢ်လီၤန့ၣ်တိၢ်လီၤန့ၣ်ကသံၣ်အပှၤ မၤဝဲဘၣ်ဂီၢ်ပြးအံၤလီၤ. လဲၤအိၣ်ဒၣ်န့ၣ် တၢ်တဲတသီခံသီနၤဧၢ, ဘၣ်ဆၣ်သနာ်က့န့ၣ် လၢဖုချံၣ်အဒူသဝီန့ၣ် တၢ်ဂ့ၢ်တၢ်ကျိၤကဲထီၣ်သးလံ. တၢ်ဂ့ၢ်တၢ်ကျိၤန့ၣ်ကဲထီၣ်သးန့ၣ် တၢ်တဲဒၣ် ဖဲသဝီတဖျၢၣ်န့ၣ်အပူၤန့ၣ် ဖုချံၣ်အဒူသဝီန့ၣ် ပှၤအီသံးဖိအိၣ်ဒၣ်တဂၤနၤဧၢ, ပှၤအီသံးဖိန့ၣ် တၢ်တဲမုၢ်နၤခီ မုၢ်နၤခီန့ၣ် အဝဲအီဝဲဒၣ်ဘၣ်ဃးလၢသ့ၣ်န့ၣ် အီဝဲဒၣ်ကးကးနၤ တုၤလၢအီဝဲကးန့ၣ် အဝဲမံဒၣ်လဲၤတုၤဖဲန့ၣ် မံဖဲပှၤဟံၣ်ခီၣ်ထံးဖဲန့ၣ် ဘျီခီန့ၣ် လဲၤမံဖဲသ့ၣ်ခီၣ်ထံးဝၣ်ခီၣ်ထံး, တၢ်တဂီၤန့ၣ် တၢ်တဲပှၤဒူဖိသဝီဖိနီၢ်သးကလဲၤလၢဃုာ်လဲၤလၢသံၣ်ဒီး ပှၤထံၣ်ဝဲဒၣ် အဝဲထံၣ်ဒၣ်ပှၤမံနီၤလၢကျဲကပၤထံးတဂၤဃဲ, ပှၤကွၢ်ဒီးပှၤအီသံးဖိတဂၤလဲၣ်, ပှၤတဂၤဟးမံ ပှၤတဲလဲၤလိတကနၣ်ဘၣ် လဲၤတုၤန့ၣ်မံတုၤန့ၣ် မ့ၢ်မူၤန့ၣ် အဝဲလဲၤလဲၤဘူးထီၣ်လၢကွၢ်ဝဲဒၣ် ဝ့ၢ် တၢ်သွံၣ်တၢ်သွံၣ်လဲၤလဲၤနၤဧၢ, ကွၢ်ထီၣ်ပှၤအီသံးဖိထီၣ်ဒီး ဝ့ၢ် ဟၢဖၢန့ၣ်လီၤလဲၤမနုၤလီၤလဲၤအပှ့ၤအကဖုတအိၣ်နၤ, ဝ့ၢ်တဘျီန့ၣ် ပှၤလဲၤစံၣ်တဲကျၢၤသဝီသးပှၢ်လံ, လဲၤစံၣ်မၤတူတူဝ့ၢ်သဝီသးပှၢ်, ဝ့ၢ်သဝီသးပှၢ်, ဝ့ၢ်တဝဲလဲၤဆိလဲၤဆိတဝဲ ကွၢ်တၢ်ဂ့ၢ်တၢ်ကျိၤကဲသးပှၤဒူဖိသဝီဖိသံတဝဲ, ဒီးမတၤသံလီၤ, သံထီၣ်စ့လီၤ, အသံစ့စ့မီၢ်ဒ်ဆိကမိၣ်ဒ်တဲဘၣ်ဘၣ်နၤ ကဘၣ်ဒီးဖဲမနၤကီးလီၤဒီး, ပှၤသံန့ၣ် ပှၤအီသံးဖိတဝဲဒၣ် တၢ်သဝီသးပှၢ်န့ၣ်ပှ့ၤ တကၠိဖိန့ၣ် ဟဲထီၣ်ကျူကျူကျါကျါကျူကျူကျါဖျီထီၣ်တၢ်, အိၣ်လၢန့ၣ်လၢန့ၣ်ဝဲဒၣ် လၢသဝီကတီၢ်ထံးဖဲန့ၣ်တကပၤန့ၣ်တဝဲ, အဝဲဟးအီသံးန့ၣ် ပှၢ်ပှၤတဂၤန့ၣ် ယတဲမးမးလီၤ, မ့ၢ်မူသ့ၣ်န့ၣ် အီလၢဟံၣ်အီလၢဟံၣ်တကနၣ်ဘၣ်, တဲဒ်တဘျီဘျီညါ တမ့ၢ်ယၤတဂၤဘၣ် ပှၤတဲတဘျုးဂၤညါ နၢ်ပူၤတအိၣ်တ့ၢ်တအိၣ်ဘၣ် ပှၤအီသံးဖိတဂၤအံၤ, တၢ်မၤသံလံခါတဝဲ အဝဲသ့ၣ်ခဲန့ၣ် စံၣ်လီၤန့ၣ်လွဲန့ၣ် လွဲလၢကျဲန့ၣ် ပှၤဒူဖိသဝီဖိထံၣ်လၢသဝီသးပှၢ်န့ၣ် လဲၤစံၣ်ထံၣ်န့ၣ် ဒ်မ့ၢ်တၢ်ကိၢ်တၢ်ဂီၤကၠိကၠိ, တဘျီန့ၣ် ပှၤဒူဖိလဲၤစံၣ်ပၠးသဝီသးပှၢ်ခံန့ၣ် ပှၤလဲၤ လဲၤလဲၤတုၤဒီးဖဲပှၤအီသံးဖိကၠိတကၠိန့ၣ်န့ၣ် ပှၤကွၢ်ဝံၤ တနီၤနီၤန့ၣ် ကိာ်ပူၤအိးထီၣ်မး တုၤလၢကိာ်ပူၤအိးထီၣ်ဘျီဒုန့ၣ် ဝံၤဒီးဟၢဖၢအပှ့ၤကဖုလီၤမးလဲၣ်ကၠီ အိၣ်နၤတဘျီန့ၣ် သဝီသးပှၢ်န့ၣ် မၢဝဲကၠီထီၣ်ဝဲဒၣ်ပှၤအီသံးဖိကၠိန့ၣ် က့ၤကၠီလၢဟံၣ်အီၤ မ့ၢ်အဖိမါဒ်သ့ၣ်ညါလံအတဲတဘၣ်ဘၣ်, ပ ပှၤကၠီန့ၣ် ပှၤက့ၤကၠီလၢအဖိမါဟံၣ်လီၤန့ၣ် အဖိမါထံၣ်ဒီးန့ၣ် ပှၤဒၢဃီဒၢယၢ အမါန့ၣ် ပှၤဒဲလီၤသးန့ၣ် ပှၤဖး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 ဒီးဃီန့ၣ် တၢ်ယဲတဲနၤလံ ပိာ်ဖုပှၢ် အီသံးန့ၣ်အီသံးအီၤတဘၣ်နီတမံၤဘၣ်. မ့ၢ်အီသံးန့ၣ် မ့ၢ်မူၤန့ၣ်အိၣ်လၢဟံၣ်လၢဃီ အံၤဒ်နဟးမံဒီးနဘၣ်လီၤက့ၤမတၤဒုလဲၣ် ပှၤနၤ တဘျီန့ၣ် ပှၤဒူဖိတဝီဖိန့ၣ် ကွၢ်ဃဲဃဲတမ့ၢ်ဘၣ်တဝီသးပှၢ် ဒီးပှၤတဂၤအံၤအသံဒီး တမ့ၢ်လၢအီသံးသံဘၣ်နၤ ဒီးအပှ့ၤကဖုလီၤမၢ်တခါဒီးဖဲလဲၣ်နၤ မ့ၢ်တၢ်ဖိတၢ်လံၤဆၣ်ဖိကီၢ်ဖိဟးအီၣ်ဝဲဒ်မ့ၢ်ဝဲလဲၣ်နၤနၤ တဝီသးပှၢ်နာ်က့သ့ၣ် ဘၣ်ဃးလၢအဒူတဝီတၢ်ကဲထီၣ်သးကဲန့ၣ် နဘျီဘျီဝဲဒီး တသ့ၣ်ညါလၢတၢ်ဝံတၢ်နါတၢ်အၢတၢ်သီလၢအဂုၤအဂၤယဲၢ်ဘၣ်. တဲဝဲဒၣ် ပှၤတဲယၤတဘၣ်ဘၣ်နၤ ဘၣ်ဒီးဆၣ်ဖိကီၢ်ဖိတဒူၣ်ဒူၣ်ဟီဧါ. ဒီးပှၤဒူဖိတဝီဖိလၢကျါဒီး မ့မ့ၢ်ဒီးဆၣ်ဖိကီၢ်ဖိဒီး ကအီၣ်ဝဲဒၣ်ဖံးညၣ်ဃၣ်ဃၢၤယဲၢ် နအီၣ်ဖဲအသူၣ်အပှ့ၤလၢနၤဧါ. တၢ်လီၤကမၢကမၣ်ယဲၢ်နၤဧၢ တဝီသးပှၢ်ကနၣ်ဃီၤဒ်မ့ၢ်ဒ်မ့ၢ်နၤ, ဒီးပှၤတဝီဖိကဒီးလၢကျါဒီး ဒီးတၢ်တဲအီၤတမံၤမံၤမ့မ့ၢ် ပလဲၤသံကွၢ်သံဒီးလၢဖုချံယၤနၤ, ပှၤဖုချံဒ်တၢ်တတီၤညါတအိၣ်ဘၣ်, ကလဲၤလၢပှၤဒူဖိတဝီဖိလၢန့ၣ်ဒ် လဲၤကူစါယါဘျါညီကလီၤမၢ်ဒီဒီနွံညါတဲယၤတဘၣ်ဘၣ်. ကဲ, တမံၤမံၤမ့မ့ၢ်ဒ် ပကလဲၤသံကွၢ်သံဒီးလၢဖံဝဲဆွဲတဘျးဖိဝဲ, မၤသးဝဲန့ၣ် ကျၢတၢ်အူတၢ်ပီဒ်သိးဖုချံကံလီၤဒီး တဘျီန့ၣ် တၢ်တဲဝဲဒၣ်, အၢဒၣ် မၢလီၤပာ်ပှၤဒူဖိတဝီဖိန့ၣ် အိၣ်ခိးဒၣ်ပှၤကၠိဖဲန့ၣ်တဂၤခံဂၤ ဒီးပှၤဖိအမါန့ၣ် ဟ့ၣ်ဂံၢ်ဟ့ၣ်ဘါန့ၣ်, တဝီသးပှၢ်န့ၣ် အပှၤန့ၣ်ဖဲန့ၣ် လွံၢ်ဂၤယဲၢ်ဂၤန့ၣ်လဲၤ, အဝဲလဲၤ, လဲၤလဲၤတုၤဖဲဖံဝဲဆွဲန့ၣ် ဟံးခီထံလီၤ ကိးဒိၣ်မုၢ်ပှၢ်, ဒိၣ်မုၢ်ပှၢ်, အဖံဧါ ပူၤန့ၣ်ဟဲတၢ်လၢအဝၤတၢ်နၤ ဒီးပလီၢ်ဒီးတၢ်ဒိၣ်ဖု, အၢတမ့ၢ်ဘၣ်ဒိၣ်ဖု, ဒိၣ်မုၢ်ပှၢ်အိၣ်ယၤ, နဒိၣ်မုၢ်ပှၢ်န့ၣ်အိၣ်မးတဝဲ လၢနဝံလီၤကီၤလီၤလဲၤလိာ်အိၣ်တဆူၣ်အိၣ်တချ့ဘၣ် လီၤဘၣ်လီၤဘၣ်မံၤမံၤအီၤ, တၢ်ဂ့ၢ်တၢ်ကျိၤကဲသးတၢ်တီပှၤသံ, ဆိကမိၣ်သးဒီးကဟဲဃ့တၢ်ဟ့ၣ်ကူၣ်ဟ့ၣ်ပာ်ဃ့တၢ်မၤစၢၤလၢအိၣ်တထံၣ်ဒီးနတဲဆိက့ၤနီၤ, ဒီးအဆိက့ၤ, ဒီးမံၤမံၤမံၤဒီး ဆ့ၣ်နီၤဒ်ဆ့ၣ်နီၤတဲတၢ်ကဲလီၤမး, တၢ်မၤန့ၣ်ဟဲတၢ်ဟဲတၢ်တၢ်တၢ် တဘျီန့ၣ် တဝီသးပှၢ်န့ၣ် လဲၤထီၣ်ဘဲဟံၣ်ပူၤန့ၣ်, လဲၤထီၣ်ကဒီးတုၤဘဲဟံၣ်ပူၤလီၤန့ၣ် တၢ်တဲအပှၤ, ဒီးလၢန့ၣ်ဒ်န့ၣ် ဖံဝဲဆွဲန့ၣ် ဂဲၤဆၢထၢၣ်ဆ့ၣ်နီၤရီၤ, ကွၢ်တၢ်ကလံၤကျါ, ကျဲမဲာ်သၣ်ချံန့ၣ်လံဟဲကျါနၤဧၢ, ဝဲလဲၤထီၣ်ဆ့ၣ်နီၤတုၤလီၤဖျီၣ်တၢ်တဲအီၤဒိၣ်ဖုတဝီသးပှၢ်, ဘၣ်မံၤမံၤအီၤတၢ်အံၤန့ၣ် ဟဲဒီးနပှၤဒီဒူၣ်ဒီထၢဘၣ်လီၤ, မၤကမူၤမၤကမၣ်တၢ်တဂၤလီၤ မၤကမူၤမၤကမၣ်တၢ်တအိၣ်ဘၣ်, တၢ်တဲဒိၣ်မုၢ်ပှၢ်အံၤ ပဒူပတဝီဒီး ပှၤသံတဂၤ, တၢ်တဲအီၤပှၤအီသံးဖိန့ၣ် အသံန့ၣ် အပှ့ၤအကဖုလီၤမၢ်, ဒီးပှ့ၤဖုကလီၤမၢ် သုဟဲတဲလၢသးကျၢဒီးပျးလဲၣ်နၤ တၢ်တဲအီၤဒိၣ်ဖု, သုတလဲၤတဲကျၢလၢဖုချံအီၤ, ဖုချံအတၢ်တအိၣ်ဘၣ်တဲဝဲဒၣ်, ဖုချံလဲၤကူစါယါဘျါညီလၢသဝီဃၣ်ဃၢၤအီၤ တၢ်တဲအီၤ, အံၤဒီးကခါအံၤလီၤလီၤဆဲးဆဲးဒီးတအိၣ်ဝဲဒီးပလၢနၤတၢ်ဒီး ဘၣ်မနုၤဃိလဲၣ်, ပပာ်ဂံၢ်ပာ်ဘါနၤယဲလီၤ, မ့ၢ်မၤစၢၤဝဲကသ့တကၠိကၠိယၤ ပှၤနၤ တၢ်တတီၤညါယဲ သးအိၣ်တဆူၣ်အိၣ်တချ့, နအဲၣ်ဒိးမၤစၢၤနာ်က့ ကဘၣ်မၤစၢၤယဲလဲၣ်, ဒီးမတၤဒုးအ့ၣ်မတၤဒုးမၤသံတဂၤလီၤ တခါလီၤ. ပှၤတဲယၤတဘၣ်ဘၣ်နၤ တၢ်တဲဒိၣ်မုၢ်ပှၢ်, မ့ၢ်တမံၤမံၤမ့မ့ၢ်ဒီး တယၤနာ်က့ တယၤတဘၣ်ယဘၣ်တဲဝဲဒၣ်, ယဲဒၣ်ယဟးပျဲၢ်ဒုးအိၣ်ဖျဲၣ်ပှၤဖိ ယမၤညီညီထံအူထံပီလဲၤလၢတၢ်ဒ်တကပၤဒ် ပှၤယတယၤတဘၣ်ဘၣ်တဲဝဲဒၣ်, နခိးတုၤလၢဖုချံမ့ၢ်ဟဲက့ၤဒီး, ဒိၣ်ဖုမ့ၢ်ဟဲက့ၤဒီး လဲၤဃ့တၢ်ဟူးကူၣ်ဟ့ၣ်ဖးလၢအိၣ်န့ၣ် ပှၤယဟဲယမိာ်ထီၣ်ခိၣ် ပှၤယဃိထီၣ်ဃိလီၤတမုာ်ဘၣ်, မ့ၢ်မူနၢ်ဝ့ရၤမး တဲကတၢၢ်ဒီးအဝဲက့ၤဝံၤလီၤဒီးနၤ, တုၤလၢဝံၤလီၤတဝီသးပှၢ်ဒီး မၤဘၣ်တၢ်ပာ်ဆိက့ဆါဘီ ပဟဲတဲယံာ်လီၤလၢပကစၢ်ပှၤကစၢ်မၤတပ့ၤဝဲယဲဘၣ်, တဝီသးပှၢ်န့ၣ် ဟဲက့ၤန့ၣ် ဟဲက့ၤ ဟဲက့ၤ ဟဲက့ၤတုၤဒီးဖဲဒူသဝီလီၤဒ်န့ၣ် တၢ်တဲပှၤ ဟဲက့ၤတုၤဖဲဒူသဝီလဲၣ်, ဟဲက့ၤတုၤဒီးဖဲပှၤသံန့ၣ် ဟံၣ်အဃိလီၤန့ၣ် တၢ်တမၤဘျီဒုး ပှၤမၤဘူၣ်မၤဘါ ပှၤမၤဂ့ၤမၤဝါ ပှၤလဲၤဒွဲၣ်ထီၣ်က့ၤဝဲန့ၣ်, အိၣ်ဒီးဖဲန့ၣ်တသီခံသီလဲၣ် တၢ်တဲဝဲဒၣ်, တၢ်ပိာ်မုၣ်အိၣ်ဒီးတဂၤက့ၤ, တၢ်တဲတၢ်ပိာ်မုၣ်တဂၤန့ၣ်ဒ်န့ၣ်, လၢညါပူၤကွံာ်န့ၣ် အမိၢ်အပၢ်တဲလၢတၢ်ပိာ်မုၣ်တဂၤန့ၣ် အတၢ်အိၣ်တဆူၣ်အိၣ်တချ့ဘၣ် မုၢ်ဆါခီမုၢ်ဆါခီန့ၣ် အတၢ်မံဒ်သိးလၢမုၢ်ဘိးကဟါလီၤ မုၢ်လီၤနုာ်လၢကစၢၢ်ချၢန့ၣ် ဂဲၤထၢၣ်လံ, ဂဲၤထၢၣ်သီသီခါန့ၣ် ပှၤမ့ၢ်ကွၢ်န့ၣ် မၤဝဲကၢ်ပအံၣ် ကၢ်ပအဲၣ် ကၢ်ပအံၣ် ကၢ်ပအဲၣ်, ဘၣ်ဆၣ်တုၤလၢပှၤမံတုၤလီၤဒ်န့ၣ် ဟးတမှံလၢမုၢ်နၤတၢ်ခံး, မၤဝဲဒၣ်တၢ်သ့ၣ်တဖၣ်န့ၣ် တၢ်ဘိကိၣ်ထီၣ်ဘးလၢအလါလံ, တဘျီန့ၣ် အကစၢ်န့ၣ်ဃိၣ်လီၤဃ့လီၤ ဃိၣ်လီၤဃ့လီၤ တဘျီန့ၣ် တၢ်တၢ်တနံၤန့ၣ် အတၢ်သံနၤ, သံန့ၣ် အဟၢဖၢန့ၣ် အိၣ်ဒၣ်ဘဲတယဲၢ်, အိၣ်ဒၣ်အဃံဒီးအဘ့ၣ်နၤ, အိၣ်မ့ၢ်အမိၢ်အပၢ်ဒ်သူၣ်ဘၣ်ဖှီၣ်သးဘၣ်ဖှီၣ်, ပှၤလဲၤတဲကျၢၤဝဲတဝီသးပှၢ်ဒီး တဝီသးပှၢ်န့ၣ် ဟဲကွၢ်န့ၣ် တၢ်လီၤတိၢ်လီၤဆီယဲၢ်နၤဧၢ, ဒီးတမ့ၢ်ဘၣ်ဒိၣ်မုၢ်ပှၢ်ဒိၣ်ဖုပှၢ်, ဖိဒိၣ်မုၢ်တဂၤဒီးအသံတၢ်လီၤတိၢ်လီၤဆီဝဲလဲၣ်, ဒီးဘၣ်ယၤဖဲတၢ်တလါညါတီၢ်ပူၤဒီး ယထံၣ်မ့ၢ်အိၣ်တဆူၣ်အိၣ်တချ့ဘၣ် နတဲဟးတမှံဟးကၠီကျိးလၢမုၢ်နၤတၢ်ခံး, ဒီးပှၤသံသံသံဒီးပှၤဟၢဖၢဘဲတယဲၢ်ယဲၢ်တဘၣ်ထံၣ်နီတဘျီလဲၣ်, ဘၣ်ယၤလၢညါ အီၣ်တၢ်ဝံၤဒ်လီၤမ့ၢ်ဧါ အီၣ်တၢ်ဝံၤန့ၣ်တဲတဂ့ၤ, ကသူဟီၣ်ဘီၣ်ထီၣ်မုၢ်နၤတၢ်ခံးန့ၣ် ပာ်ပျဲၢ်ယါကျါတဝဲဒၣ် အီၣ်တၢ်ဖးဆူၣ်ညါ ဆိက့ဆါဘီတဂၤအံၤ တယၤတဘၣ်ယဲၢ် တၢ်တနံၤန့ၣ်ပှၤ, တဘျီဒီးတၢ်တဲဝဲဒၣ် တဝီသးပှၢ်ကနၣ်လိာ်ညါလီၤလိာ်ညါဘၣ် တၢ်အိၣ်သးဝဲဒုး, တ တမံၤမံၤတမံၤမံၤဒီးကဲ ပျၢ်လီၤဝဲအပှၤဖဲန့ၣ်ခံဂၤ လဲၤကိးက့ၤဝဲဒၣ်ဖုချံမံၤဖျ့ တၢ်တၢ်ဂ့ၢ်တၢ်ကျိၤန့ၣ်ကဲထီၣ်သး ပှၤခံဂၤန့ၣ် တၢ်တဲဝဲဒၣ်လဲၤချ့လၢဆိယ့ၣ်လီၤ. တမၤယံာ်မၤနီၢ်သးယ့ၣ်ဘၣ်. ထွဲထီၣ်ခီၣ်န့ၣ် လဲၤတဘျီဃီနၤ လဲၤ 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 ပှၤမၤခီဖျဲၣ်မး ဖြး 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 ပှၤနၣ်ရံၣ် 10 ဘျဲၣ်န့ၣ် တုၤမးလၢပှၤဒူပှၤတဝီလဲၣ်န့ၣ်နၤ တုၤလၢပှၤဒူပှၤတဝီလဲၣ်န့ၣ် လဲၤတဲကျၢၤဝဲဖုချံန့ၣ် လဲၤတဲကျၢၤဖုချံန့ၣ် ပှၤဖုချံကနၣ်ဃီဒီး အ့ဟ့ သးတအိၣ်ဘၣ်တနွံလီၤဒီး လၢသးလီၢ်ခံန့ၣ် ပှၤသံခံဂၤညါ အါ တၢ်အိၣ်သးဝဲလိၤညါဘၣ် လိၤညါဘၣ် သးကဘၣ်က့ၤလၢချ့လၢဆိလီၤ. သးတက့ၤလၢချ့လၢဆိဝဲဒီး ပှၤတပ့ၢ်ဘၣ်နၤဧၢ. တဘျီန့ၣ် ပှၤဒူဖိတဝီဖိလၢကူစါယါဘျါသ့ၣ်တဖၣ်န့ၣ် တၢ်တဲအိၣ်ထီၣ်က့ၤန့ၣ်န့ၣ် ပူၤဂၤလၢန့ၣ်ပူၤဂၤ ဘျီနချီပာ်ကသံၣ်ကဘီ ကသံၣ်ကပၢ်ထံဖိနိဖိလီၤန့ၣ် တဘျီန့ၣ်ဟ့ၣ်ပာ်လၢသ့ၣ်ဂံၢ်ဝၣ်ကဲ မ့ၢ်တကိညါဘၣ်န့ၣ်အီလီၤ. ပှၤမၢလီၤပာ်ဝဲဝံၤ တဘျီန့ၣ် ဖုချံန့ၣ် အဝဲဟဲက့ၤနၤ ဟဲက့ၤဟဲက့ၤတုၤလီၤဖဲကစၢ်ဒူကစၢ်တဝီန့ၣ် လၢန့ၣ်ပှၤသံန့ၣ် တၢ်တဲပှၤ အဝဲနၢထီၣ်ကဒၢကဒၢနၤ တၢ်မၢနၢဒုနၢတဆူၣ်ဘၣ်. ပှၤလၢညါန့ၣ် တၢ်တဲပှၤသံန့ၣ် အခီပူၤန့ၣ် ပှၤဒါလီၤဒီးတယီၤမ့ၢ် ပှၤမၤဒ်သိးလၢအတၢ်တနၢအုၣ်ကြီမး ဖဲအခါဝဲဒၣ်ပကတဲမးအခီပူၤန့ၣ် ဝံၤတဘျီန့ၣ် ဖုချံန့ၣ် ကွၢ်လီၤဃဲ ဃဲ ဃဲ တၢ်ဝဲဒီးတမ့ၢ်ဒ်သိးသံမုၢ်ဆ့ၣ်မုၢ်ဂီၤဘၣ်နၤ တၢ်တဲ ဒီပုၢ် ကွၢ်တဝီသးပှၢ်မ့ၢ်သးန့ၣ် တဝီသးပှၢ်တဲဒီး တၢ်သံဒီး တမ့ၢ်သံဒီးမုၢ်ဆ့ၣ်မုၢ်ဂီၤသံကလဲၤဖိလီၤနၤန့ၣ်ဟါ. တၢ်တဲအါတဲကၢ်ဒီး တၢ်တဲဒီပုၢ် တမံၤမံၤတမံၤမံၤန့ၣ် ပလဲၤထီၣ်တၢ်သွၣ်ခိၣ်ဟီ တၢ်တဲပကလဲၤကုၢ်ပကလဲၤဒွဲၣ်ထီၣ်က့ၤအီၤ. တဘျီန့ၣ်ပှၤလဲၤထီၣ်ဖဲတၢ်သွၣ်ခိၣ်န့ၣ် လဲၤတုၤဖဲတၢ်သွၣ်ခိၣ်လီၤန့ၣ် မ့ၢ်ဘၣ်ဃးလၢတဝီသးပှၢ်န့ၣ်ဒီး ကွၢ်လီၤဃဲဃဲ ပှၢ်တမ့ၢ်ဘၣ်ဒီပုၢ် ကွၢ်ဒီးဖုချံမ့ၢ်သးန့ၣ် တမ့ၢ်ဘၣ်သးအဲၣ်ဒိးဖှဲးစၢ်ပၠးပှၤသံဒီးဟၢဖၢဒ်မ့ၢ်အသူၣ်အပှ့ၤအိၣ်ဒံးယၤ ဒီးဖုချံတဲအီၤဒီး တမံၤမံၤတမံၤမံၤန့ၣ် မ့ၢ်အဲၣ်ဒိးဖှဲးဒီး ကးလၢပှၤမိၢ်ပှၤပၢ်ဒီး ပှၤမိၢ်ပှၤပၢ်အဲၣ်ယၤ. ဘျီဝဲကးဝဲပှၤမိၢ်ပှၤပၢ်န့ၣ် ပှၤမိၢ်ပှၤပၢ်ဒီးခီၣ်ထံးခီၣ်ဘိဒီး တအဲၣ်ဒိးမၢဖှဲးယံၤဘၣ် တၢ်ဖိမုၣ်သံလၢမၤဘၣ်သံဒီးသံအီၤန့ၣ် လိၣ်ဖှဲးဧါနီၤ. တၢ်မၤတဝီသးပှၢ်ဒီးတဲသ့သ့ဘၣ်ဘၣ်န့ၣ် တၢ်တၢ်တလီၤတိၢ်လီၤဆီ ဒီးဖိမုၣ်တမ့ၢ်အသံလၢန့ဆၢၣ်တၢ်ဘၣ်တဲအသံယဲန့ၣ်တမ့ၢ်ဘၣ်. မုၢ်ဆ့ၣ်မုၢ်ဂီၤသံမ့ၢ်ဘၣ် တၢ်သံဂၤသံဆူၣ်သံကၠီ တဲဝဲလၢ မ့ၢ်ဘၣ်ဃးဖုချံဒီးတၢ်တဲစၢၤထံၣ်ခံထံၣ်လီၤ မ့ၢ်ဘၣ်သးဖှဲးဒီးဖှဲးန့ၣ်. တဘျီန့ၣ် တဝီသးပှၢ်န့ၣ် မၢဒၣ်ပှၤဖှဲးဝဲဒၣ်တၢ်ပိာ်မုၣ်န့ၣ်ဟၢဖၢန့ၣ် ပှၤဖှဲးလီၤပြဲး ပြဲးန့ၣ် တၢ်တဲဝဲဒၣ် အသူၣ်အထံဒီးတအိၣ်လၢၤဘၣ် တၢ်ပှၤသံလၢတၢ်မၢလၢအသူၣ်အပှ့ၤအဖုသ့ၣ်တဖၣ်န့ၣ် တၢ်တအိၣ်ဝဲတၢ်နီတမံၤန့ၣ် အဒ်သိးအပှ့ၤကဖုလၢအိၣ်တၢ်ပူၤကုာ်ပူၤကျီဒီး တၢ်အ့ၣ်တဲာ်တၢ်အီၣ်တဲာ်တၢ် ကလဲၤပိၢ်စၢ်လဲၣ်တယၤတဘၣ်ဘၣ်. ဝ့ၢ်န့ၣ် ပှၤဒူဖိတဝီဖိကွၢ်လီၤကမၢကမၣ်နၤဧၢ ဒီးပှၤကူပှၤကညီတဂၤဒီးဘၣ်လီၢ်ဒီးအသူၣ်အပှ့ၤတအိၣ်ဟါ ကဖုအသးလီၤမၢ်ကၠီမနၤဟါ. ဖုပကတဲမး မ့ၢ်ဘၣ်ဃးလၢဖုချံအီၤဒ်န့ၣ် တဲဝဲဒၣ်တမံၤမံၤတမံၤမံၤဝဲဒၣ် ကဲ ဖိသ့ၣ်လံၤသ့ၣ် ပှၤသံဒ်ပပာ်ယဲၢ်တသ့ဘၣ် ပကဘၣ်ဒွဲၣ်က့ၤလီၤ. တဘျီန့ၣ် အဝဲဒွဲၣ်ထီၣ်က့ၤအပှၤသံတဂၤန့ၣ် တုၤလၢဒွဲၣ်ဝဲဝံၤတဘျီဒ်န့ၣ် တၢ်တဲအပှၤ အဝဲသ့ၣ်န့ၣ် ဟဲက့ၤဝဲလၢတဂၤကစၢ်ဟံၣ်တဂၤကစၢ်ဃီန့ၣ် ဟဲက့ၤဒီးဖဲကစၢ်ဟံၣ်ကစၢ်ဃီန့ၣ် ဖုချံန့ၣ် ဆိကမိၣ်တၢ်ယၢ်ဟီ ယၢ်ဟီယၢ်ဟီနၤ မ့ၢ်ဘၣ်ဃးလၢဒိၣ်မုၢ်ပှၢ်ဂီၤစဝဲတဂၤဒီး ကဘၣ်မ့ၢ်ဒၣ်တၢ်ဖံးတၢ်မၤလီၤ. ဘၣ်မနုၤဃိလဲၣ် သးလဲၤလၢအအိၣ်တနံၤန့ၣ် သးပလၢၢ်ဝဲဒ်သိးတၢ်အၢတၢ်သီကၠိ ပှၤဝဲဒၣ်တမ့ၢ်လၢပှၤကညီမျးကယၤပှဲၤပှဲၤလၢၤဘၣ် တၢ်ဝံတၢ်နါဒ်လီၤဒၢးအီၤလံ. ဘၣ်ဆၣ်သနာ်က့ ဒ်သိးဖိလိာ်တၢ်ဝံတၢ်နါတကလုာ်လီၤ. ဟးဝဲလၢပှၤကိးပူၤန့ၣ် တဘျီခီန့ၣ် အဝဲအိၣ်တၢ်ဒ်သိးဆိးက့ဆါဘီ အဝံအကျါတၢ်ဝံတၢ်နါန့ၣ် လဲၤဝဲနုာ်လၢပှၤကိးပူၤလီၤန့ၣ် အီၣ်ဝဲဒၣ်ပှၤသူၣ်ပှၤပှ့ၤန့ၣ် တနံၤတစဲး တနံၤတစဲး တုၤလၢအီၣ်ဝဲလၢာ်လီၤဒ်ပှၤတဂၤန့ၣ် အသံဝဲန့ၣ် တၢ်ဂ့ၢ်တၢ်ကျိၤန့ၣ်ကဘၣ်မ့ၢ်ယဲ ခီခီကွၢ်လၢလါသံလါပှဲၤတနၤမး သးကဟးလူၤစါကွၢ်တၢ်ထံၣ်မ့ၢ် ကဃးဃ့ညီဧါ. ပှၤအိၣ်ဒီးဖဲန့ၣ်တနံၤဘၣ်တနံၤ တသီဘၣ်တသီ အိၣ်ဒီးဖဲန့ၣ်တနွံဘျဲၣ်ဘျဲၣ်န့ၣ် တမ့ၢ်ဘၣ်ဃးလၢကျိဖိဝၣ်ဖိန့ၣ် ပီၣ်ထီၣ်လံနၤဧၢ. တၢ်မၤတၢ်လီၢ်ကၢ်ဃီဒီး ကပီၣ်ထီၣ်ဖးယံာ်လံအတဲတဘၣ်ဘၣ်. တၢ်မၤဖဲဖုချံအဒူအတဝီန့ၣ် တၢ်တဲဝဲဒၣ် အတၢ်ပီၣ်လံ ပီၣ်ထီၣ်ဖဲပဲပျိၢ်ဖးထီအိၣ်သ့ရၢန့ၣ်နၤ ပှၤပီၣ်ထီၣ်ဖဲပဲပျိၢ်ဖးထီလံ ပှၤဒူဖိတဝီဖိတနီၤလၢမၤသးကျိအိၣ်ထီၣ်စ့အိၣ်ထီၣ်တစဲးဖိတမှဲးဖိသ့ၣ်န့ၣ် ပှ့ၤပာ်ဝဲ တဝီတဖျၢၣ်န့ၣ်မး ကျိအိၣ်သၢခိၣ်လွံၢ်ခိၣ်လီၤသၢ. တၢ်မၤဖုချံန့ၣ် တၢ်တဲဝဲဒၣ် အဝဲမၤပာ်ဝဲန့ၣ်ကျိန့ၣ်တခိၣ်ယဲ မၤပလီၢ်ဃာ်ဝဲဒၣ်လီၤ ပှ့ၤပာ်ကျိတခိၣ်န့ၣ် ပျၢ်ဟံၣ်ပူၤန့ၣ် တခးဝဲဒၣ်ကီကျီဘၣ် မ့ၢ်ချၢမ့ၢ်ဒါမး ကစၢ်ခးဝဲဒၣ်ဆၢဆၢတဘျီ မၤဝဲဒၣ်ယဲန့ၣ် တၢ်မၤခးနာ်က့သ့ၣ်ပှၤန့ၣ် ပှၤဖးဘျၢညါ တုၤလီၤတခးဘျီဃီန့ၣ် ပှၤကဲထီၣ်ကီးထံၣ်ဒဲးနၤ. တဘျီအိၣ်မ့ၢ်တဲလၢဖုန့ၣ် ဘၣ်ဒီးလၢ လါပှဲၤတနံၤနၤဧၢ, လါပှဲၤတနံၤန့ၣ် အဝဲကိးတၢ်ဖိဒိၣ်ခွါ အဝဲဒၣ် ထိၣ်တလ့န့ၣ်, ထိၣ်တလ့ဟဲလၢအအိၣ်လီၤန့ၣ် တၢ်တဲအီၤဖီလီၤဖါတံၢ် နကိးယၤဘၣ်မံၤမံၤအီၤ, တမ့ၢ်ဘၣ်တၢ်တဲအီၤဖိဒိၣ်ဧၢ, တၢ်တနၤညါအံၤဒ်န့ၣ် ဖါတံၢ်ဒ်ကဟးလူၤစါကွၢ်လၢဒူသဝီတဘျီဖိ, နကပျးဖါတံၢ်ခံယၤ ဟါ, ဒ်နမၤလၢမုၢ်နၤတၢ်ခံးအီၤ, ဟးထံၣ်ပူၤန့ၢ်ကျၢၤဝဲလဲၣ် တၢ်တဲအီၤဖါတံၢ်, အါ တလိၣ်ထံၣ်ထဲန့ၣ်တဲဘၣ် တၢ်တဲအီၤဖိဒိၣ်, လါကပီၤလီၤဒီး နတထံၣ်လီၤသ့, နမ့ၢ်ပျးနပျးနပျးမုာ်အီၣ်ကွၢ်လၢနၤလီၤ, အါ ပျးဝဲသူ, ပျးဝဲဒ်သ့ဝဲလဲၣ် တၢ်တဲအီၤဖါတံၢ်, မ့ၢ်ပျးန့ၣ် တမံၤမံၤတမံၤတၢ်တနၤညါန့ၣ် နၤန့ၣ်သးခံဂၤလီၤ. ဖဲပှၤမ့ၢ်တုၤန့ၣ် ပကဟးလူၤစၢ်ကွၢ်တၢ်တဖျၢၣ်ဖိ တၢ်တဲအီၤ. ဟးလူၤစၢ်ကွၢ်တဖျၢၣ်ဖိဒီးတဖျၢၣ်ဖိသ့ တဲဘၣ်နီတမံၤဝဲလဲၣ်. တဘျီန့ၣ် အဝဲသ့ၣ်သ့ၣ်ဒီဖိဒိၣ်ဖါတံၢ်ဟဲန့ၣ် အိၣ်ပၢၢ်တုၤလၢမုၢ်ဘၣ်လီၤအီၣ်မ့ၤအီထံဝံၤန့ၣ် ဆ့ၣ်နီၤခိးဟးက့ၤဝဲမုၢ်န့ၣ် အိၣ်ခိး အိၣ်ခိးတဖျၢၣ်ဖိန့ၣ် မုၢ်ဟါလီၤတုၤ မုၢ်ဟါလီၤတုၤလီၤန့ၣ် တၢ်တဲမ့ၢ်ဘၣ်ဃးလၢပှၤဒူဖိတဝီဖိသ့ၣ်တဖၣ်န့ၣ် တၢ်တဲဒၣ်ပှၤတၢ်မုၢ်ဆါခီလဲၤလၢဃုာ်လဲၤလၢသ့ၣ်ဖံးတၢ်မၤတၢ်တၢ်ကိၢ်တၢ်ကဲဒီးလီၤဘှံးလီၤတီၤမံၤတဂၤတဂၤတဂၤနၤဧၢ, သီဖဲတက့ၤဖိတၢ်ဃၣ်ဖိန့ၣ် တဘျီန့ၣ် ပှၤကဘၣ်ဖဲ 6 နၣ်ရံၣ်ဘျဲၣ်ဘျဲၣ် ဘူးဒီး 7 နၣ်ရံၣ်လီၤန့ၣ် လါပိာ်ပိာ်န့ၣ် ဟဲထီၣ်လၢကစၢၢ်ကျၢန့ၣ် ဝါ ဟဲထီၣ်ကဒၢ ကဒၢကဒၢနၤ, တဘျီန့ၣ် ပှၤမ့ၢ်ဘၣ်ဃးလၢဖုချံန့ၣ် ဝံၤထီၣ်ဝဲထၢပူၤမၤဖိလံ ဝါ တဘျီန့ၣ် ကဲတၢ်တဲအီၤဖိဒိၣ် ပျးထီၣ်ဖါတံၢ်ခံ, တဘျီန့ၣ် အဝဲသ့ၣ်ခံဂၤန့ၣ် စံၣ်လီၤဒီးလဲၤ ဟးလူၤစၢ်ကွၢ်ဝဲဒၣ်ပှၤဒူဝီတဝီန့ၣ် အဒူဝီတဝီန့ၣ် ဟးလူၤစၢ်ကွၢ်န့ၣ် ပှၤဟံၣ်န့ၣ်တဖျၢၣ်ဘၣ်တဖျၢၣ် တဖျၢၣ်ဘၣ်တဖျၢၣ်နၤ, ဟးလူၤစၢ်ကွၢ်န့ၣ် တၢ်တဲဒၣ်ပှၤတၢ်ဂ့ၢ်တၢ်ကျိၤဒီးတထံၣ်လၢကဲသးတၢ်နီတမံၤ တုၤလၢစၢ်ကွၢ်လၢာ်လီၤဒီးက့ၤဟံၣ်တဖျၢၣ်လီၤနၤ, အိၣ်ဒီးဟံၣ်တဖျၢၣ်န့ၣ် ဘၣ်လၢမၤသးလၢတၢ်ကတီၢ်ထံးတစဲးဖိနၤဧၢ, တဝီဃၢၤလၢအထွဲတကပၤန့ၣ် တဘျီန့ၣ် ပှၤဟံၣ်တဖျၢၣ်န့ၣ် တမ့ၢ်လၢပှၤဂုၤပှၤဂၤဟံၣ်ဘၣ်, ကဲဝဲဒၣ်ဖံဂီၢ်စွဲတဂၤန့ၣ်ဟံၣ်လီၤ, ဘၣ်ဃးလၢဖံတီၢ်ဖံတီၢ်တဂၤန့ၣ် ဖံမုၢ်နီၢ်မုၢ်တီၢ်တဂၤန့ၣ်ဟံၣ်န့ၣ်, တဘျီန့ၣ် တၢ်တဲဖုချံန့ၣ် လဲၤဆီကွၢ်ဃုာ်ဃဲ မ့ၢ်တၢ်ဂ့ၢ်တၢ်ကျိၤမ့ၢ်မုၢ်နၤခီဒီး အဝဲကစံၣ်လီၤတကၠိကၠိယၤ, တဘျီလၢန့ၣ် တၢ်တဲဒၣ်ဒီးထိၣ်တလ့တၢ်တဲအီၤဖျိးဖါတံၢ်, နဟဲကွၢ်ခူသူၣ်ခူလၢဖံဂီၢ်စွဲဟံၣ်အီၤ, သ့ၣ်ညါဝဲဒၣ်ခိးကွၢ်ဆိဝဲယတဲဒၣ်, အဝဲခိးကွၢ် ခိးကွၢ်တုၤဖဲနၣ်ရံၣ် 10 ဘျဲၣ်န့ၣ်, တၢ်ဟဲထီၣ်သူ သူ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 နၤ, တၢ်ဟဲထီၣ်သူသူလီၤတကၠိဖိန့ၣ် အတၢ်စံၣ်လီၤဖဲကီၢ်လၤဒ့န့ၣ်, စံၣ်လီၤဖဲကီၢ်လၤဒ့န့ၣ် အဝဲကွၢ်ဒၣ်န့ၣ် ပှၤတဂၤန့ၣ် တမ့ၢ်လၢပှၤဂုၤပှၤဂၤယံၤဘၣ်, ဘၣ်ဝဲဖံဂီၢ်စွဲန့ၣ်တဂၤဃီနၤဧၢ, ဝ့ၢ် ထိၣ်တလ့ကွၢ်ဒ်န့ၣ် ကိာ်ပူၤအီၤ တၢ်မၤတၢ်မၤတတဲအါတဲကၢဘၣ် ဆိကမိၣ်လၢသးပူၤလီၤ. တဘျီန့ၣ် တၢ်တဲဖံဂီၢ်စွဲဒီးန့ၣ် စံၣ်လီၤတုၤဖဲကီၢ်လၤဒ့ဝံၤလီၤဒီး အဝဲကၠီၤန့ၣ် ဟီၣ်ခိၣ်မုၣ်တကၠီၤ အဝဲရိးတၢ်အူတၢ်ပီန့ၣ်နံၤနုၤ နံၤနုၤ တၢ်ဝဲဖှံထီၣ်ဖဲကလံၤကျါန့ၣ်, ဖှံထီၣ်ဖဲကလံၤကျါန့ၣ် ဒ်အတဲဖိစၢ်န့ၣ် မၤမံမၤဂဲၤတၢ်ပှၤဒူဖိတဝီဖိဒီးဟံၣ်ဖိဃီဖိခဲလၢာ်နၤဧၢ, တၢ်မၤမံဘၣ်ဃးလၢဖုချံဒီးတမံဘၣ်နၤဧၢ, ဖုချံန့ၣ် အဝဲရိးဝဲကစၢ်တၢ်အူတၢ်ပီဒီးဖိဒိၣ်ခွါခံဂၤန့ၣ် အဝဲပျဲလံၤထီၣ်ဖိဒိၣ်ခွါလၢပကၠီန့ၣ်ဃဲ, ကစၢ်န့ၣ်ဒီးတၢ်ကူၣ်ကီတအိၣ်ဘၣ် ဘၣ်ဆီနီတမံၤလီၤ. တဘျီန့ၣ် တၢ်ဝဲတဲအဝဲကွၢ်ဃီၤတၢ်တဖျၢၣ်ဖိန့ၣ် ဖံဂီၢ်စွဲန့ၣ် စံၣ်လီၤလၢသဝီပူၤန့ၣ် လဲၤစံၣ်မးတူ တူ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 လီၤန့ၣ် ကဲတၢ်တၢ်ဖိဒိၣ် လဲၤစံၣ်လူၤဖၠးဖံဂီၢ်စွဲက့ၤဒံး, ဒီးလဲၤစံၣ်မၤနၤလဲၣ်, အတၢ်ကလဲၤပျီ ပှၢ်နၤရၤ နကးက့ၢ်ကးကိၢ်ဒီးဖးမုၢ်နၤ ကးက့ၢ်ကးကိၢ်ရဲၣ်ဒၣ် ပျးဖါတံၢ်ခံ တဲကတၢၢ်န့ၣ် တၢ်တဲဝဲပျးထီၣ်ဝဲဖါတံၢ်ခံန့ၣ်, ဝါ တဘျီန့ၣ် မ့ၢ်ဘၣ်ဃးလၢဖံဂီၢ်စွဲန့ၣ်ဒ် ပှၤစံၣ်လူၤပျးခံဒီးတသ့ၣ်ညါဘၣ် ဆိကမိၣ်လၢပှၤမံခဲလၢာ်လံနၤဧၢ, တဘျီန့ၣ် မုၢ်ပှၢ်စံၣ်လဲၤလီၤလၢ ပှၤကျီၢ်ကရၢဖဲန့ၣ်တကရၢနၤ, ဝါ ပှၤကျီၢ်ဒုးအိၣ်တဘျုးဒုညါက့ၤ ဖးပျဲၢ်လဲၤလီၤဖဲတၢ်တဲဝဲဒၣ် ကပီၤပူၤန့ၣ်, အဝဲလဲၤဟဲက့ၤတွံၢ်ထီၣ်ဝဲ ပှၤကျီၢ်ဖဲန့ၣ်တဒု, ဖးပျဲၢ်ဟဲက့ၤတွံၢ်တုၤဖဲလါကပီၤကျါန့ၣ်, ဖးပျဲၢ်ဘိးဝဲကိာ်ဘိန့ၣ် ပြီ ဝါ ကျီၢ်ဒုန့ၣ် တၢ်တဲကိးပသူတချုးနၤဧၢ, တၢ်တီဖိန့ၣ် ဖးပျဲၢ်စိလီၤန့ၣ်, ကၠီဝဲဒၣ်ကျီၢ်တဒုန့ၣ် သွံၣ်န့ၣ် ကြီ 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 ဝ့ၢ် တဘျီန့ၣ် မ့မ့ၢ်ပှၤဒီဖိဒိၣ်ဖါတံၢ်ဂၤန့ၣ် ဟဲတုၤဖဲသ့ၣ်ဖးဒိၣ်တခိၣ်န့ၣ် နၢ်ပၢၢ်ထံးလီၤဒီး ပှ့ၤ မ့ၢ်ဘၣ်ဃးလၢထိၣ်တလ့ကွၢ်ဒံးကိာ်ပူၤ ဟ့ၣ်တၢ်တီဖု, ဟ့ၣ်တၢ်တီဖါတံၢ်, ဖိလီၤ, ဖံဂီၢ်စွဲန့ၣ် အကဲဝဲဝံၤဝဲနၤဒုးမ့ၢ်ဝဲလဲၣ်, ဒီးအဖုတံၢ်အဖါတံၢ်ဖုချံတၢ်တဲအီၤဒီး တမ့ၢ်ပှၤဝံၤပှၤနၤ နလဲၤအီၣ်တၢ်ယဲနအီၣ်ဘူးအီၤ, ကျီၢ်ဒီဒီဒုနဘီးကိာ်ဘိကၤန့ၣ်ဒၣ်န့ၣ် နဝဲအိၣ်ခိၣ်ဒိၣ်ဃဲ, ကဲ, တမံၤမံၤမ့ၢ်န့ၣ် တၢ်တဲအီၤဖိဒိၣ်, ဖါတံၢ်ကလဲၤလီၤဒ်နီၤ, ဝ့ၢ်, လဲၤလီၤရ့ လဲၤလီၤရ့ ဖါတံၢ်ဧၢ, တၢ်ဝံတၢ်နါပှၤအိၣ်ဒီးပှၤယိၤပှၤပျဲၤဒီး, ဟဲ, ကိးတဂ့ၤတၢ်တဲအီၤ, ဖါတံၢ်န့ၣ် တၢ်တဲဒၣ် နတထံၣ်လၢဖါတံၢ်ပျးလီၤစက့တဘၣ်, နခိးကွၢ်ဃုာ်နီၤတၢ်တဲအီၤ, အံၤ, ဟံးန့ၢ်လၢပကၠီလၢတဘိအံၤတဲဝဲဒၣ်, ပျဲလံၤအီၤန့ၣ်, တမံၤမံၤတမံၤမံၤန့ၣ် တၢ်မ့ၢ်ဟဲစံၣ်လၢာ်လီၤန့ၣ် နမၤမ့ၢ်တန့ၢ်န့ၣ် နဖျီၣ်လၢ ပကၠီတဘိအံၤနဟါ တဘျီန့ၣ် အဝဲဖါတံၢ်န့ၣ်လဲၤလီၤနၤ, တချုးလဲၤဘၣ်န့ၣ် မ့ၢ်ဘၣ်ဃးလၢဖံဂီၢ်စွဲန့ၣ် အဝဲဘုးအိၣ်ဝဲကျီၢ်န့ၣ် အသူၣ်အပှ့ၤဝံၤလီၤန့ၣ် တၢ်တဲဖဲအိၣ်ဒီးဖၢမုၢ်န့ၣ် ဝ့ၢ်ဝ့ၢ်ဘဲဘဲဃီန့ၣ်, ဝဲဖုချံန့ၣ်ဟဲလံနၤ, ဖုချံန့ၣ်ဟဲလံနၤ, ဖဲလဲၣ် တၢ်တဲအီၤဒိၣ်မုၢ်ပှၢ်, နဘျီညါန့ၣ် နဟးအီၣ်က့ၤလၢပှၤကျီၢ်လၢပှၤပနၢ်ဖဲလဲၣ်, နတၢ်ဟူးတၢ်ဂဲၤဒ်အံၤဒ်ရၤဒီး ဒ်အံၤဒ်အၢဒီးကကွဲၢ်လီၤပ့ၢ်ဝဲလဲၣ်နၤနၤယၤ, နမၤယလီၤဒီး နဒံၣ်နဖိနဖိနလံၤဖဲအိၣ်ဖဲဒူပူၤတဝီပူၤလၢကိးကွဲးနၤလၢအဲၣ်ဘၣ်နၤကွံဘၣ်နၤသ့ရၢန့ၣ် ပ့ၢ်ဘၣ်, ပ့ၢ်ဘၣ် ပ့ၢ်ဘၣ်. တဘျီန့ၣ်ဖံဂီၢ်စွဲန့ၣ် အဝဲဖုးမးကဲပှ့ၤနၤ ဖးပျဲၢ်ဂဲၤထၢၣ်ညါရီၤကွၢ်, ဟဲဒီပုၢ်, တမံၤမံၤမ့မ့ၢ်န့ၣ် တၢ်ဂ့ၢ်တၢ်ကျိၤတဘၣ်စဲးဃါလၢနၤဘၣ်နီၤ, နအိၣ်န့ၣ်နအိၣ်န့ၣ်နလီၤ, ယဲဒၣ်တဘျီညါအံၤန့ၣ် စးထီၣ်မ့ၢ်လၢ ယဂဲၤဒၣ်တၢ်အူတၢ်ပီအသူန့ၣ်, ယသူၣ်, ဒ်သိးလၢယသူၣ်ကိၢ်အူသးကိၢ်အူ ယဘၣ်သးအီၣ်ခနဲတၢ်သွံၣ်တၢ်သွဲဒီးတၢ်ညၣ်သံသိလဲၤလဲၤလီၤ, တၢ်သူၣ်တၢ်ပှ့ၤ ယနဘၣ်လိၣ်မၤတ့ၢ်တၢ်ယၤရ့တၢ်တဲအီၤ, နကျဲန့ၣ်လဲၤ, ယကျဲန့ၣ်ယလဲၤလီၤ. ပှၤ တဘျီန့ၣ် တၢ်တဲအပုၢ်ချံန့ၣ် အ့ဟ့ နမၤကဲန့ၣ်သ့ဝဲလဲၣ်, ပဒူပတဝီအံၤ ယတအဲၣ်ဒိးလၢတၢ်အၢတၢ်သီကဲထီၣ်သး တၢ်သံတၢ်ပှၢ်ကဲထီၣ်သးဒီး အံၤယလီၤမၢ်တနွံလီၤဒီး ပှၤသံခံဂၤန့ၣ်ဒီး ကဘၣ်မ့ၢ်ဒၣ်နတၢ်ဟူးတၢ်ဂဲၤလီၤနၤ, ဒီးယသိၣ်နၤလံ တၢ်တဲဒိၣ်မုၢ်ပှၢ်ဧၢ, နတၢ်ဟူးတၢ်ဂဲၤန့ၣ် ပတုာ်အီၤ ပတုာ်အီၤ, နတပတုာ်ဘၣ်, နမၤယဲန့ၣ် တၢ်အၢတၢ်သီဒိးနၤမ့ၢ်န့ၢ်ဒီး န control တန့ၢ်လၢၤဘၣ် တၢ်တဲအီၤ, ဟဲ တဘၣ်ဆ့ဃါနၤဘၣ်, နဖုလံၤဖုပှၢ်န့ၣ် နဒံၣ်တအိၣ် နဖိတအိၣ် နမါတအိၣ်, နသ့ၣ်ညါတၢ်မနုၤလီၤဧါ. ဝဲဒၣ်မ့ၢ်ဘၣ်ဃးပုၢ်ချံကိၢ်လိာ် အ့ဟ့ နမုၢ်ပှၢ်တၢ်မ့ၢ်နကဃးဃ့ညါဧါ. ဝဲ တဘျီန့ၣ် ဖးပျဲၢ်ဘၢတၢ်လၢထူန့ၣ် ထၢတဝဲဘှံးသးတၢ်အူတၢ်ပီတကၠိၤ ဖးပျဲၢ်ဖှိၣ်ညါဖျါဖျါဖျါ. ဝဲ တဘျီန့ၣ် ဖုဂီၢ်စီၤန့ၣ် ကိးပသူ နဖှံတဘှံးသးမၤပျုၤဘၣ်ဧါ, ဆိကီၤလၢဝဲသ့ၣ်ဘှံးသးသ့ၣ်ရဲၣ် ဘၣ်ဖီတ့ၢ်အီၣ်တၢ်န့ၣ် လဲၤဖှံခီလီယဲန့ၣ်ဧါ. အ့ဟ့ ဘၣ်ဃးလၢဖုချံဝဲကၠီၣ်ထံမးသးန့ၣ် အါ သးပနီၣ်ရိးတၢ်အူတၢ်ပီတၢ် ဝဲ တကၠိဖိလီၤန့ၣ် မ့ၢ်ဘၣ်ဃးလၢဖံဂီၢ်စီၤန့ၣ် ပာ်ဒိၣ်သးနၤဧၢ, နလဲၤမၤလိတၢ်အူတၢ်ပီလံ နကဲပိာ်ခွါ နသရၣ်အဲၣ်နၤနာ်ကသ့ၣ်ဂ့ၤဒီး ကကွၢ်လၢနဖှံယၤလၢဘှံးသးတၢ်အူတၢ်ပီသ့ၣ်ဒီး မၤယၤတန့ၢ်မး, ယၤအံၤပှၤပံၢ်ပှၤကျၢၤဒီးညါနီၤ ဘၣ်တၢ်နီတမံၤဘၣ်. ပှၤတကၠိဖိန့ၣ် ဟဲတံၢ်တဖိလၢ အဝဲဒၣ်ဖုချံအိၣ်လံ. လၢဟဲတံၢ်တဖိဝဲဒၣ်ဖဲဖုချံအိၣ်န့ၣ် ပှၤဖုချံန့ၣ် ဝဲပလဲၤဒၣ်ပိာ်ချၢန့ၣ် ပှ့ၤဖးပျဲၢ်ဝၤဖးပျဲၢ်လဲၤကၠိမ့ၢ်ဖးထီန့ၣ် ဘၣ်လိာ်ယၤ, ဖုချံဒီးဖီလီၤ, နတၢ်သ့တၢ်ဘၣ်အိၣ်ပှဲၤလၢ ဂဲၤပျုၢ်မ့ၢ်ကၢ်ဒီးတဲဝဲ အီ လၢန့ၣ်တဂၤန့ၣ် ပှ့ၤလံ တကၠိဖိန့ၣ် ဖးပျဲၢ်ဝၤတီတီ ဖုချံသးန့ၣ် ဖးန့ၣ် ဖြီ ဖီလီၤ, နကၠီထံသးလံန့ၣ်ဟါ. ဖုချံဖီလီၤသးန့ၣ် ပှၤဒ့ဒီးထဲထဲ, ယၤနာ်သ့ၣ်ဘၣ်တၢ်နီတမံၤယဲၢ်ဘၣ်တဲဝဲဒၣ်, ပှၤဘျီန့ၣ် ဖုချံန့ၣ် တလဲၤထီၣ်ထီကူဘၣ်ဘၣ်န့ၣ် ပှၤဖးပျဲၢ်ကံၣ်တူတူ ဖးပျဲၢ်ဖုထဲညါသးန့ၣ် ပှၤန့ၣ် ဖီ ဝဲမုၢ်ပှၢ်ကံန့ၣ် ဖျိညါကျိမုကျိမုကျိမုဘၣ် ဖးပျဲၢ်ဂဲၤထၢလံနၤ, ဂဲၤထၢန့ၣ် ဟဲတံၢ်တဖိယၤဝဲဒၣ်ဖုချံန့ၣ် ဖုချံန့ၣ် ပှၤစိထီၣ်ထိထိထံထံတဲာ်ထံထံနၤဧၢ, ပှၤလံၤမ့ၢ်ဖိဒိၣ်ခွါန့ၣ် အိၣ်တၢ်ချၢန့ၣ် ကွၢ်ဟ့ၣ်ဂံၢ်ဟ့ၣ်ဘါလၢသးဝံၤလၢာ်လီၤ, ကွၢ်နမ့ၢ်အဖုဖးတံၢ်ရၤမ့ၢ်ကမၤနီၣ်ကလဲၣ်, ထိၣ်တံၢ်ခးပၢလဲၤလိၤ, န့ၣ်န့ၣ်တဂၤတကးဝဲဃဲဒီး, ပှၤကလူးကွဲးတဖျဲးပူၤလီၤ, အါ ပှဲၤဘၣ်လံ ပှဲၤဘၣ်လံ ဖုချံတၢ်တဲအီၤ, ဘၣ်ဝဲလဲၣ်တဲဝဲဒၣ်, တအိၣ်ဖိန့ၣ် ဖးပျဲၢ်ဝၤလီၤတဖဲ ဖုချံသးန့ၣ်ပှၢ်န့ၣ်, ပှၤဆ့ကညးကၠီဒီး, ဖုချံန့ၣ်ကိၢ်လိာ်အ့ဟ့ၣ် တမီၤန့ၣ် ဖုချံန့ၣ် ထၢထီၣ်လၢဒီတၢ်အူတၢ်ပီတဘ့ၣ်လံ, ထၢလၢဒီတၢ်အူတၢ်ပီလီၤန့ၣ် အဝဲရိးတၢ်အူတၢ်ပီနံၤနူၤ နံၤနူၤအူလီၤအူဖှါ တကၠိမ့ၢ်ထၢထီၣ်ဘုဘ့ၣ်ခါသးဒီး, ထၢထီၣ်ဘုဘ့ၣ်ခါသးန့ၣ် ရိးဒီးတၢ်အူတၢ်ပီတထံၣ်န့ၣ် လၢမုၢ်ပှၢ်ကံဟဲန့ၣ် ဖးပျဲၢ်ဖှံဒီးဘုသးန့ၣ်ဖျါ ပှၤတဖျဲးပူၤန့ၣ် မုၢ်ပှၢ်ကံန့ၣ် ကိးပသူလံ, ကိးပသူဒီးကိးပသူ, ကိးပသူ ကိးပသူ ဒ်သိးလိၤကိၢ်အူကိၢ်ဖးနၤဧၢ, အီတဘျီလီၤန့ၣ် ဖုချံန့ၣ် ဟဲကံၣ်တဖိညါတူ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 လၢဟဲကံၣ်တဖိန့ၣ် တၢ်တဲပှၤဖးပျဲၢ်ကျီလီၤတစဲးန့ၣ် ပှၤမုၢ်ပှၢ်ကံန့ၣ် ပလဲၤနၤဧၢ, ပလဲၤနၤသ့ၣ် ပလဲၤဒ်တချုးတဝၢ်ဘၣ်, တၢ်တဲပှၤတၢ်ဘၣ်လီၤဒီးပဒီပဒီတချုးနၤ, တၢ်ဘၣ်လီၤဖဲမဲာ်သၣ်န့ၣ်ဖျါ ပှၤဒီခိၣ်န့ၣ်နုာ်တယီၤဘၣ်, တၢ်ဘၣ်တပျးယဲန့ၣ် တၢ်လီၤလဲၤဖဲန့ၣ်တက့ၢ်, ဝဲတကၠိဖိန့ၣ် ကိးပသူဝဲလံ, ကလုၢ်ဖးဒိၣ်န့ၣ်ဒီး ဖဲဖိန့ၣ် ဝါ ဖးပျဲၢ်ပျံၤဝဲဒၣ်ဖုချံလံ, အိၣ်ဒၣ်ဒီးဖု ဟိဟိဟိတဝဲ, ဟိဝဲလဲၣ် တဲဝဲဒၣ်, နၤဒ်သးကဘၣ်မၤသံက့ၤနၤ သးတမၤသံနၤဘၣ်ဒ်တသ့ဘၣ်, တၢ်မ့ၢ်တမၤသံနၤဘၣ်ဒီး ပှၤဒူပရီဖိတကသံအါထီၣ်ကကွဲၢ်လၢနဃိလီၤ. ပှၤတဘျီန့ၣ်ဖုချံန့ၣ် တယါဒီးဒီးန့ၣ် ကကျီလီၤနၤ ပှၤတကၠိဖိန့ၣ် ဖးပျဲၢ်မုၢ်ပှၢ်ကံဒီး တလဲၤထီၣ်နံၣ်ဘၣ်ဘၣ်န့ၣ် ပှ့ၤ တကၠိဖိန့ၣ်နၤ တလၢကဲက့ၤက့ၤထီၣ်ဖဲပှၢ်ပူၤန့ၣ် တူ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 လီၤမၢ်နၤ, လီၤမၢ်လီၤန့ၣ် ပှၤဖုချံဒီး ပှၤဟဲက့ၤက့ၤနီၤကသးခိၣ်သးဃၢၤနၤဧၢ ဝ့ၢ်နၤ တဘျီဒီး ဖိဒိၣ်ခွါန့ၣ် ကွၢ်ဃီၤထိၣ်တလ့ၤကွၢ်လံ ဝ့ၢ်တၢ်တီၤဖါတံၢ်, ဝ့ၢ်နပျဲလီၤကွဲးစ့တံၢ်ဒီး, နထံၣ်ဘၣ်တၢ်ကးလီၤ နထံၣ်လံမ့ၢ်မနုၤ, တံၢ်ပျဲလီၤစက့န့ၣ်ဟါ, ထံၣ်လဲၣ်တဝဲဒၣ်, ဝ့ၢ်နၤ ယကဘၢယမၢ, နသးပှၢ်ဘၣ်ယၤ နဟးကၠိကိကၠိကိကၠိကိ, တုၤလၢနဒုးနယါဒီးပှၢ်တၢၢ် ပှၢ်နဖုဝဲဖးန့ၢ်မတၤဟါ ယၤနာ်ကသ့ၣ်တမ့ၢ်ပှၤကလီကလီ ထမတၤအံၣ်စပရ့ဘၣ် တၢ်တဲအီၤ ကဲ, က့ၤတခီတၢ်တဲအီၤ ဆ့ကူဆ့ကၤညါကၠီဒီးလီၤတိာ်သံမုၢ်ပှၢ်တဂၤမးဒံး, တဘျီန့ၣ် အဝဲဟဲက့ၤန့ၣ်, ဟဲက့ၤ ဟဲက့ၤ ဟဲက့ၤတုၤဖဲဟံၣ်လီၤဒီး ပှၤကစၢ်လဲၤက့ၤဆ့ကူဆ့ကၤအီလုၢ်ထံလုၢ်နိလီၤန့ၣ် ဆ့ၣ်နီၤတဲသကိးတၢ်ဒီးဖိဒိၣ်ခံဂၤန့ၣ်, နံၤနူၤ, နံၤနူၤ နံၤနူၤနၤ, ဆ့ၣ်နီၤတဲသကိးတၢ်ဒီးဖိဒိၣ်ဝံၤလီၤန့ၣ် ဖိဒိၣ်ကးတမ့ၢ်ဘၣ်တၢ်တဲအီၤဖါတံၢ်, မ့ၢ်ဘၣ်ဃးလၢဖံဂိၢ်စွဲတၢ်န့ၣ် ဆိကမိၣ်ဒီး အသံယၤမ့ၢ်ကဟဲက့ၤဒံးဧါ တၢ်ခါန့ၣ်ဒ်ဖါတံၢ်ဒ်တဲလီၤတံၢ်တဘၣ်ဘၣ်, မ့ၢ်ဟဲက့ၤဒ် ဘၣ်ဒီးကဘၣ်တိၢ်နီၣ်ဒီးယၤတၢ်ဟီဘၣ်ဝဲန့ၣ်, တၢ်မၤမ့ၢ်တဟဲက့ၤအီၤဒီး ကလဲၤမၤတၢတၢ်တၢလီၤတၢ်လၢတဝီဃၣ်ဃၢၤအတၢ်တဘၣ်ဘၣ်, ခိးကွၢ်ဆိဝဲစၢၤ, တၢ်မ့ၢ်ဟူထီၣ်သါလီၤဒီး သးကဘၣ်လဲၤလၢချ့လၢဆိလီၤ. ပှၤတဲသကိးဝဲန့ၣ်တဖျၢၣ်ဖိန့ၣ် တုၤလၢနၣ်ရံၣ်နၢ်ဖီဖးဖီမုၢ်တကွၢ်မုၢ်ဘၣ်သးမံလီၤန့ၣ် အဝဲမံ မံ မံမံပၢၢ်တုၤလၢမူအထီၣ်လီၤန့ၣ် တၢ်ဒွဲၣ်ပှၤမ့ၢ်ဘၣ်ဃးလၢတၢ်ကစီၣ်န့ၣ်ဟူထီၣ်သီလီၤလံ. ဘၣ်ဃးလၢဖံဂီၤစွဲ, ဖံဂီၤစွဲန့ၣ် အလီၤမၢ်လံ လီၤမၢ်လဲၤပျဲလဲၤပျီၢ်ဒ်အဖိဖိဝၤတ့ၢ်ယၤ တၢ်တဘၣ်ဒီးတကျၢၤတၢ်ခိတၢ်ခံ ပှၤဒူဖိတဝီဖိဒ်သူၣ်ကိၢ်သးဂီၤလၢအဂီၢ်ယံၤ, တၢ်မၤပှၤလၢအသ့ၣ်ညါန့ၣ် အိၣ်ဝဲဒၣ်ဖုချံဒီးဖိဒိၣ်ခွါခံဂၤလီၤ တတဲကျၢၤပှၤကညီနီတဂၤဂၤဘၣ်နၤ, တဘျီန့ၣ် တၢ်တွဲတၢ်ဂ့ၢ်တၢ်ကျိၤန့ၣ် လဲၤတရံးအသးတနံၤဘၣ်တနံၤ တသီဘၣ်တသီနၤဧၢ, တၢ်ဂ့ၢ်တၢ်ကျိၤန့ၣ် ဒ်သိးလၢပှၤထိၣ်ပှၤဆီလီၤမၢ် ပှၤကညီအသံသရၣ်န့ၣ် ပှၤတနၢ်ဟူလၢၤဘၣ်နၤဧၢ, တၢ်မၤတၢ်တွဲတၢ်ဆၢကတီၢ်လဲၤတရံးအသးကဘၣ်ဖဲတလါ တလါဘျဲၣ်ဘျဲၣ်နၤ အိၣ်တလါတလါဘျဲၣ်ဘျဲၣ်န့ၣ် ကဘၣ်ဖဲတချုးလါပှဲၤတသီခံသီန့ၣ်နၤဧၢ, ပှၤကညီန့ၣ်သံတဂၤနၤ တၢ်ဖးတံၢ်အိၣ်ဒီးတဂၤယ့ၤ အဝဲသံန့ၣ်, အဝဲသံန့ၣ် တၢ်တွဲအဟၢဖၢန့ၣ် အတၢ်ဘဲတယံာ်လီၤနၤ, ဘဲတယံာ်လီၤန့ၣ် တမၤဒ်န့ၣ် မ့ၢ်ဘၣ်ဃးလၢဖုချံဒီးတသ့ၣ်ညါယဲၢ်ဘၣ်, အဟၢဖၢဘဲတယံာ်န့ၣ် တၢ်ပှၤသံအီၤလၢပှၤအိၣ်ဘၢထီၣ်လၢယၣ်ထါ, ပှၤဒိဟဲဖၢခိၣ်န့ၣ် ပနဲတဘိ ခီၣ်ထံးန့ၣ် ပနဲတဘိနၤဧၢ တဘျီန့ၣ် ပှၤဒူဖိတဝီဖိနၢ်ဟူလၢ ပှၤသံတဂၤလံမး, တဘျီန့ၣ် ပှၤလၢပဟံၣ်န့ၣ် တနီၤနီၤန့ၣ် ပှၤဒိပနဲပှၤလဲၤမၤလုၢ်အုၣ်ထါနၤဧၢ, ပှၤတနီၤနီၤန့ၣ် မ့ၢ်ဘၣ်ဒ်သိးလၢခံဂၤဒ်ပၢ်ပှၤဒိဖဲအကလူးနကွၢ်ဒီးဂ့ၤနၤ တၢ်မၤခံဂၤန့ၣ် ဖဲအိၣ်အတအိၣ်ဒီးတယၤတဘၣ်ဘၣ်, တၢ်မၤအါတက့ၢ်လၢပှၤဆ့ၣ်နီၤဝဲလီၤလၢပှၤအီသံးအီမ့ၤ, ပှၤတဲနံၤတဲအ့ဒၣ်, ပှၤလဲၤအိၣ်ခိးကၠိဒၣ်ပှၤသံယဖိစၢ်ယန့ၣ်နၤ မ့ၢ်ဘၣ်ဃးလၢအဖိမါဒ်ဆ့ၣ်နီၤဝဲဖဲတဘိတယံၤဖဲ ပှၤသံကၠိၣ်ခီၣ်ထံးန့ၣ်, တၢ်မၤဖဲမုၢ်ဘၣ်လီၤဖဲ 6 နၣ်ရံၣ် 7 နၣ်ရံၣ်န့ၣ် ဖုချံလဲၤယံၤ လဲၤဒီးအဖိဒိၣ်ခွါန့ၣ်, လဲၤတုၤဘၣ်ဟံၣ်န့ၣ် တၢ်တွဲလဲၤအီၣ်တၢ်ဖဲန့ၣ်တစဲးဖိတမှဲးဖိ လဲၤသူၣ်ဖှံသးညီ, အဝဲလဲၤကွၢ်ဝဲဒၣ်တၢ်လီၤတိၢ်လီၤဆီတအိၣ်လီၤဒ်န့ၣ် 8 နၣ်ရံၣ်ဘျီန့ၣ် ဖုချံန့ၣ် အဝဲဟဲက့ၤနၤ ဟဲက့ၤတုၤလၢဟံၣ်လီၤဒ်ပှၤ ဘၣ်သးမံဘၣ်သးဂဲၤသူၣ်က့သးပှၢ်လၢတၢ်လီၤဒီးမံညီညီန့ၣ်နၤ, အိၣ်ဒၣ်ကဲဖဲပှၤအီသံးဖိတဖုန့ၣ် ပှၤဝဲလီၤဒုးအိၣ်တဝဲခံဝဲယဲနၤဧၢ, ပှၤဖဲတၢ်ကတီၢ်ထံးန့ၣ် ပှၤအီသံးဖိတနီၤနီၤဟဲကၠီၤဒၣ်ဖိဒံၣ်ဖိဆံးအိၣ်ယဲ လၢမုၢ်လံၤမုၢ်ပှၢ်ဖဲန့ၣ်အိၣ်ယဲ, ပှၤမုၢ်မုၢ်ဂၤန့ၣ် တၢ်တွဲပှၤအီသံးဝံၤ ပှၤအီဖဲန့ၣ်တကဘ့ၣ်ခံဘ့ၣ်လီၤဒုး မၤသးမဲာ်သၣ်ဖ့ရ့ဖ့ရ့ဘၣ်ဂီၢ်နီၤ ကဘၣ်ဖဲနၣ်ရံၣ် 10 ဘျဲၣ် အီၣ်နၤကွၢ်က့ၤဝဲလံနီၤ ကဲဒၣ်လၢပှၤပူၤပှၢ်, ပှၤဘၣ်ဂီၢ်တၢ်လံ ဘၣ်ဂီၢ်လံ ပှၤမၤတပ့ၢ်လီၤနၤ က့ၤထီၣ်ယၤ, ဝဲတဲအီၤက့ၤဒုးဝဲလဲၣ် နဘၣ်ဂီၢ်န့ၣ် က့ၤဒုးဝဲ ပတဘၣ်ဂီၢ်ဒီး ပှၤလၢအစ့ပီထီၣ်လိာ်သီဒီး က့ၤဆိနၤန့ၣ် က့ၤဆိနၤန့ၣ်, အံၤ က့ၤကွၢ်လီၤနဖိအံၤ ကုအီသံးအီမ့ၤတချုးဘၣ်, တဝဲနမ့ၢ်တက့ၤဘၣ် ယပာ်တီၢ်ဖိဖဲလီၤတဝဲ, တဲကတၢၢ်န့ၣ် မုၢ်ပှၢ်ကံကံၣ်လီၤဒီးဟဲက့ၤနၤ, ဟဲက့ၤဒီးအိၣ်ထီၣ်ဖဲပိာ်ခွါဝဲန့ၣ် တၢ်ဝဲဒၣ်အိၣ်ဃုာ်ဝဲန့ၣ် နွံအဃိးအယံၤ နၤဝဲလီၤယၤဝဲလီၤ ပှၤမၤလ့ပ့ၤဒ်မ့ၢ်ထိၣ်ညၣ်ဆီညၣ်ထိးညၣ်သ့ၣ်ညါဘၣ် ပှၤနၤဘိတခွဲး ယၤဘိတခွဲးနၤဧၢ, မ့ၢ်ဘၣ်ဃးလၢပှၤအီသံးဖိလၢအကျါန့ၣ် အိၣ်ပာ်ကဒီးအဖိဖဲန့ၣ် ဟဲကၠီၤဝဲ တနီၤနီၤဒီးဖိလၢန့ၣ်တဂၤလၢတဂၤပာ်ယဲၢ်, တၢ်မၤတၢ်ပိာ်မုၣ်ဖိတဂၤ အိၣ်ဝဲဒၣ်ဖဲန့ၣ် 6 နံၣ်ဘျဲၣ်ဘျဲၣ်ဧါ, ထံၣ်နီၤဖဲအပၢ်ကပၤန့ၣ်, ပၢ်, ယဲၢ်, မၤလ့ပ့ၤကဲးဝဲတဝဲ, အပၢ်န့ၣ် အံၤ တၢ်တဲအဖိမုၣ်နီၤ ဟံးအီၣ်ဆီညၣ်တလိၣ်, အဖိမုၣ်ယၤ, ယၤဖိမုၣ်အိၣ်ဃိဒိဃဲ အီၣ်ဝံၤလီၤန့ၣ် မံနီၤဖဲအပၢ်ခီၣ်ထံးန့ၣ် ပှၤအီသံးဖိတဖုန့ၣ် အီၣ်ပၠးခီခီ ပှၤနၤဖ့ရ့ယၤဖ့ရ့ တနီၣ်ကွၢ်တၢ်ဃၣ်ဃၢၤယံၤဘၣ်, မ့ၢ်ဘၣ်ဃးလၢပှၤသံဒီးန့ၣ် အဖိအမါန့ၣ် တၢ်တဲဝဲဒၣ် ပှၤခိးပှၤသံယံၤလီၤန့ၣ် ဘၣ်သးမံဒီး ပှၤတန့ၢ်သးလၢတၢ်ဒိၣ်ကပၤန့ၣ် မံယံၤလီၤနၤ, လၢအဝဲသ့ၣ်သ့ၣ်တဖုန့ၣ် အီဒီးအီယံၤလီၤ, တကွၢ်ဘၣ်ပှၤသံတဂၤန့ၣ် အမ့ၣ်အူလီၤပ့ၤ တၢ်မ့ၣ်အူမ့ၢ်လီၤပ့ၤန့ၣ် ပှၤဘၣ်ဒွဲၣ်ထီၣ်ဝဲမး တနီၤနီၤန့ၣ်, အဝဲအီစ့ၢ်ကီးန့ၣ် ပနဲန့ၣ်လၢအခိၣ်ဒီန့ၣ်လီၤပ့ၤတဘိဆူ မ်တၢ်ပှၤသံ ပှၤအီသံးရၢၢ်န့ၣ် တကျၢၤတၢ်ခိၣ်တၢ်ခံဝဲနၤ, တပျၢ်ဖိနၤလၢအခီၣ်တပၤန့ၣ် တၢ်လီၤပ့ၤညါဆူ ပှၤနၤ, လီၤပ့ၤဟဲခံဘိဒဲးလီၤဒ်န့ၣ်, ပှၤကလံၤန့ၣ်ဟဲအူထီၣ်ကသု ကသုကသုနၤဧၢ, ချံၣ်တပှီၢ်လီၤနၤ, ပှၤအီသံးဖိတနီၤတၢ် မ့ၢ်တၢ်ချံၣ်လီၤလၢနၤ, ချံၣ်ချံၣ်ချါချါယၤ ဒီပုၢ်တဝဲကနၣ်ဃုာ် တၢ်ဘၣ်သးချံၣ်လၢချံၣ်ဒၣ်န့ၣ် အီဘိမးသးတဝဲ, တၢ်ကွၢ်လၢပှၤသံတဂၤန့ၣ်ယဘၣ်, တပျၢ်ဖိန့ၣ် ပှၤသံန့ၣ် ပာ်ဖျါဂဲၤဆၢထၢၣ်ဆ့ၣ်နီၤညါရီၤ ရီၤန့ၣ် မဲာ်သၣ်ချံအိၣ်မးညါလံဟဲလၢနၤဧၢ, တဘျီန့ၣ် ဖးပျဲၢ်ဟဲဃီၤညါဖြီး ဖြီး ဖြီးနၤ, ဟဲဃီၤန့ၣ် ပှၤအီသံးဖိဆ့ၣ်န့ၣ် အီသံး တမီၤခိၣ်မီၤနၢ်ယဘၣ် ဘၣ်ဂီၢ်လၢလီၤန့ၣ် ပှၤတနီၤနီၤတဲအပျ့ၤလီၤကျးလၢာ်လံဒီး, တဘျီန့ၣ် တၢ်တဲဝဲဒၣ် ပှၤသံဂဲၤဆၢထၢၣ်တၢ်န့ၣ် အဝဲဟဲဒၣ်ဖဲတၢ်ပိာ်မုၣ်ဖိန့ၣ် ခီၣ်ထံးဃဲ, ကိး ဖိဒိၣ်မုၣ်, ဖိဒိၣ်မုၣ်, ဖိဒိၣ်မုၣ်ကိး ဘၣ်လီၤဖါတံၢ်, တၢ်ဖိဒံဖိသၣ်တကျၢၤ တၢ်ဝံတၢ်နါပှၤသံဂဲၤထၢၣ်ယဘၣ်, အိၣ်ဖါတံၢ်လီၤဘဲလီၤလဲၣ်, ဟံးန့ၢ်ဖါတံၢ်ထိၣ်ညါဆီညါလိၣ်ခံလိၣ်မး, တၢ်ပိာ်မုၣ်န့ၣ် ပၢ်ပၢ်ပၢ် ဟံးန့ၢ်ဆီညါနၢ်တလိၣ်တဝဲ, အံၤတဝဲပၢ် ပၢ်တဲအီၣ်, ပျဲအီၣ်ဝဲဖုဒုးအဖိမုၣ်န့ၣ် အဖိမုၣ်န့ၣ် ဟ့ၣ်ဃီၤဝဲဖါတံၢ်န့ၣ် ဖါတံၢ်ယါတမီကျါ, မၤတဝီဒီးတဝဲဒၣ် တၢ်ဖိသၣ်မုၣ်န့ၣ် ဃ့ဒီးအပၢ်နၤန့ၣ်, ဃ့ဝဲတဝီဝံၤတဝီ တဝီဝံၤတဝီ အလ့ပ့ၤကလၢလီၤဒီး တၢ်တဲအီၤဖဲလဲၣ်ဖိမုၣ်နီၤပၢ်တဲ, နနီၢ်ပံလံကံနီၣ်တၢ်ဆူၣ်လီၤလၢဧါ, တတမ့ၢ်ယအီၣ်ဟဲ တၢ်တဲအီၤပၢ် ဖါတံၢ်ဂၤအီၣ်ဝဲဒၣ်, ဖါတံၢ်ဖျီၣ်, အံၤမးဖါတံၢ်ဂၤအံၤ, ဟ့ၣ်ဖါတံၢ်ဖျီၣ်ဖါတံၢ်ကၠီမနုၤလဲၣ် ဟါ ကလါဒ်နၤ ပှၤအီသံးဒီးမ့ၢ်တအီသံးဒီး ဃ့အီၣ်လ့ပ့ၤဒီးယုၢ်, ဖါပျဲဃၣ်လီၢ်ခံဒ်န့ၣ် ဖါပျဲဟံးဝဲဖါတံၢ်န့ၣ် တၢ်ဂဲၤဆၢထၢၣ်ကွၢ်ဆ့ၣ်နီၤန့ၣ် ကွၢ်မဲာ်သၣ်လံဟဲ, ဝံၣ်ဖါပျဲဖးမးဆၢဖိဒီး, ဟါ, မဲာ်သၣ်ချံကျိၣ်လံ ဖးပျဲကၠီ ဖးပျဲဂဲၤဆၢထၢၣ်ခးချံ ဒိၣ်ဖုဧၢ ပှၤသံဂဲၤဆၢထၢၣ် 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 တတီၤနီၤဂဲၤဆၢထၢၣ်လံ ဝဲဒၣ်တဲတလဲၤတၢ်ထၢကူဘၣ်ဘၣ်န့ၣ် ဝံၣ်ဖးပျဲယီလီၤသးခီ ယီသးခီသံလီၤ တိၤသံညီတံၢ်ယဃီတဝဲ ယတံၢ်ခီယတံၢ်ခါသ့ၣ်ညါလၢၤဘၣ်ဒိၣ်ဖုတဝဲ ညီစံၣ်တခီတဝဲဒၣ် ယစံၣ်မ့ၢ်တကျီခီဖံးဒီး ဟဲက့ၤစံၣ်ကၠီဃုာ်န့ၣ်ယဲနီၤ ပှၤဖါတံၢ်န့ၣ် တလဲၤထီၣ်က့ၤကစံၣ်ဒီး ဟ့ၣ်ဖိမုၣ်အိၣ်တီၢ်ဒီး ဝ့ၢ်သုဖိထီၣ်သုဖိထီၣ်တဝဲ ကၠီတချုးဘၣ်တဝဲ နၤဖိယၤဖိနၤကၠီယၤကၠီဝံၤလီၤတဝဲ ပှၤဖါတံၢ်န့ၣ် ဟဲက့ၤလီၤလီၢ်ခံန့ၣ် တၢ်တဝဲ ပကၠီထီၣ်ဖိမုၣ်န့ၣ် ကဟဲက့ၤဃီဒီး ပှၤဖါတံၢ်ဖဲသ့ၣ်န့ၣ် တၢ်ဖ့ထၢစုထူလီၤ ပှၤဖးပျဲၢ်ဂဲၤပျုၢ်လဲၤလၢ ဖးပျဲၢ်ဂဲၤပျုၢ်လီၤန့ၣ် တၢ်တဲ ပှၤဒီပုၢ် ပျၢ်ယစုမ့ၢ်ဖျဲးဒီး ပျၢ်ယစု ပျၢ်နစုဒီးယလဲၤ ဖုနမၤဒၢယၤမ့ၢ်ယၤ မၤဒၢနၤဘူၣ်လဲၣ် ပတဲဆဲးဒီးယဲန့ၣ်လီၤဒီး ဒီပုၢ်တဝဲဒၣ် ဒီပုၢ် မၤသးအီၣ်သုးအီၣ်မ့ၤရၤမး ဆ့ၣ်နီၤအီၣ်သုးလၢယၤ နီၢ်တဖံးအဖိမီၤဒၣ် ဆ့ၣ်နီၤအီၣ်သုးလီၤဒီး ဒီပုၢ်ဘၣ်ဂီၢ်လံဒီး ဘၣ်ဂီၢ်ဒီးယလဲၤ ယကွၢ်နမဲာ်သၣ်တပှၤထီၣ်လၢာ်လံဒီး ပှၤထီၣ်သ့ဝဲလဲၣ်တဝဲ ဒီးကဒ်လဲၣ်ဒီး ပှၤအီၣ်ဘျဲးလံတဝဲ နကဒ်နကမၤဟါ ဘၣ်ဘီကိးဘိတမ့ၢ်ဝဲလီၤ မၤယန့ၣ်သုရၣ်တဝဲဒၣ် မ့ၢ်ဘၣ်အီၣ်ဒီးပကအီၣ်ဒၣ်ဝဲတဝဲ ကဲ ဆ့ၣ်နီၤဘိလီၤတခီတဝဲ ကဲဖိမုၣ်နီၤလၢအိၣ်ခိးနီၤလၢဃီထံးခိၣ်န့ၣ်ဘၣ်တဲ ပှၤကဘိသ့ၣ်နီၣ်တဖံးအဖိ အဖိမုၣ်န့ၣ်လဲၤဆ့ၣ်နီၤဖဲန့ၣ်တနီၤနီၤတကၠၢကၠၢ ဖိမုၣ်န့ၣ်ဃီယလီၤ နတၢ်သီတထူသထီမုၢ်န့ၣ် အဖဲန့ၣ်အဝဲဘိနၤတခွဲးယၤတခွဲး နၤတခွဲးယၤတခွဲးနၤ လၢန့ၣ်ဖိလိာ်ဘုပှၢ်တဒုန့ၣ် တၢ်ဘိညါလဲၤလိာ်န့ၣ် တၢ်တဲ ကလၢတကိးခံကိးညါန့ၣ် ဒီးအမဲာ်န့ၣ်တၢ်တဲဒၣ်တမူဘၣ်စ့နၤ မ့ၢ်ဘၣ်ဃးလၢအဖိဒီးအမါန့ၣ် မုၢ်န့ၣ် တၢ်ကဲထီၣ်သးန့ၣ် တၢ်တဲစံၣ်လဲၤပျဲၢ်လဲၤပျီတယၤတဘၣ်ဘၣ်တၢ်ဒ်လီၤမၤစၢၤ တဘျီန့ၣ် ဖါတံၢ်န့ၣ်အီၣ်ဝဲယံာ်လၢကမူၤဒိၣ်ဒီးနီၤ အီၣ်တဝဲဒိၣ်ဖုဘၣ်လံဧါတဝဲဒၣ် ပှဲၤတဝဲ ဘၣ်ဒီးယလဲၤတဝဲဒၣ် ပှဲၤဘၣ်လံတဝဲ ပှဲၤဘၣ်တဘၣ်တဝဲ အီၣ်တခီ ပှၤခဲန့ၣ်တပဲခံပဲန့ၣ် ဖါတံၢ်ကနၣ်လိၤညါလီၤ ပှၤရၤမ့ၢ်မ့ၢ်ယဘိဒီနၤကသံဝဲသ့ ပှၤပျဲၢ်ဂဲၤဆၢထၢၣ်ဒီးစ့န့ၣ် ကစံၣ်ဒီးတၢ်ဖဲထၢဝဲထၢကူန့ၣ် စံၣ်နီၢ်ကရ့နီၤ စံၣ်နီၢ်ကရ့ ဟ့ၣ်ဒီးစံၣ်တဂ့ၤဘၣ်လဲၣ် ထၢကူတဘ့ၣ်လၢမ့ၢ်ဘၣ်သးလၢကီၢ်န့ၣ် ဟံးက့ၤသးထၢကူတဘ့ၣ်အံၤတဝဲ ဖါပျဲၢ်ညါအိၣ်ကၠီဒီးဖိမုၣ်န့ၣ် ဖါပျဲၢ်ညါအိၣ်လီၤဝဲကလီၤဒ်န့ၣ် ဖါပျဲၢ်စံၣ်ညါပျဲၢ်ပျီပျဲၢ်ပျီပျဲၢ်ပျီ လၢတၢ်တကုာ်န့ၣ် ကဲဘံစတိၣ်အံၤလီၤ စံၣ်ညါပျဲၢ်ပျီ ပျဲၢ်ပျီပျဲၢ်ပျီန့ၣ် တၢ်တဲပှၤက့ၤစံၣ်ဖိရိဖိလၢဒိၣ်ဖုသရၣ်န့ၣ် တဝီသးပှၢ်န့ၣ် သီၣ်ညါပလုာ်ပလၢ်ပလုာ်ပလၢ် ဒီးတၢ်တဲအီၤဒိၣ်ဖု သုစံၣ်ဒီးသုတအိၣ်ခိးလိာ်သးတဝဲ ဒိၣ်ဖုသရၣ်န့ၣ်ကွၢ်သးမဲာ် ဒီးအိၣ်ခိးနၤသ့ဧါ လၢပပျံၤပပှဲၤဒၣ်ပှၤသံပှၤသံပှၤဂဲၤထၢၣ် တထံၣ်ဝဲနီတဘျီဒီး မဲာ်သၣ်ချံအိၣ်မးလံဟဲလၢ နတစံၣ်မၤပ့ၢ်ဝဲလဲၣ် ဒီးဘျီနၤန့ၣ်ဟါ နမၤတခါပာ်တဘ့ၣ်ဖိလီၤ တခါပာ်တၢ်ဖဲလဲၣ်တဝဲဒၣ် ခါပာ်ထီၣ်ဘၣ် ခါပာ်ထီၣ်ယၤန့ၣ်ဟီလီၤ နတၢ်ကုာ်ဘျၢၣ် ဘံစတိၣ်တဘိန့ၣ် ဖါပျဲၢ်ကွၢ်လံဖုမၤဆၢဖုဒီး ဒီးထၢကူအိၣ်တီၢ်တမုၢ်တဝဲ ဝ့ၢ်တဝဲတဝီသးပှၢ် မၤထၢကူတဘ့ၣ် မၤထၢကူတဘ့ၣ်တဝဲ တဝီသးပှၢ်ကွံာ်လီၤန့ၣ်ထၢကူ ကကျီဘီ ဟဲစံၣ်တုၤသုတတဲကျၢၤသးတဝဲ တၢ်ပျဲၢ်ပျီဘိဖျါထီၣ်ဒီး တဲကျၢၤသ့ဧါ နဟဲစံၣ်တချံချံချံဘၣ်နီၤ သ့ၣ်ညါဘၣ်တဝဲဒၣ် တၢ်ပျံၤတၢ်ဖုးအပူၤယဲယကျၢၤမဲာ်ဆူမဲာ်ဆှးလၢၤဘၣ် အံၤမၤကယဲလီၤတဝဲဒၣ် လၢန့ၣ်ပှၤသံရဂဲၤထၢၣ်လံမၤကယဲလဲၣ် တဝီသးပှၢ်တဲကဲ တမံၤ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  ပကလဲၤလၢဖုချံဘျီ တဝဲဒၣ် ပကလဲၤတဲကျၢၤဖုချံလံ တဘျီန့ၣ် တၢ်တဲအဝဲစံၣ်လီၤန့ၣ် တဖှဲးန့ၣ်လဲၤလၢဖုချံန့ၣ် ပှၤလဲၤကိးဖုချံလံ ဝ့တၢ်တဲအီၤဒိၣ်ဖု ဝ့ဖါတံၢ် ဝ့ဖု အဖုချံန့ၣ်ဂဲၤထၢၣ်လံ ဒီးအဖိဒိၣ်ခွါဖဲန့ၣ် အတၢ်လဲၤမံအိၣ်သကိးမးမးယဲလီၤ အဖိဒိၣ်ခွါထိၣ်တလ့န့ၣ် ပှၤဒီးဖျီၣ်တၢ်တဲအီၤတဝီသးပှၢ် မုၢ်နၤတၢ်ခံး ဝဲတဝဲအံၤဒ်တၢ်ဂ့ၢ်တၢ်ကျိၤကဲသးလၢနၤဧၢ ပှၤသံန့ၣ်ဂဲၤဆၢထၢၣ်ဒီးတဝဲဒၣ် ဟါ ပှၤသံဂဲၤဆၢထၢၣ် ပှၤ ဖုချံန့ၣ်မၤယံာ်မၤနီၢ်သးဘၣ် ဝံၤထီၣ်ဒီးထၢဝါနၤန့ၣ် ဖါပျဲၢ်တၢ်တဲဒၣ်ကူဒီးထၢကူဖဲန့ၣ် အီၣ်ပၠးတဘျုးဃဲ ဃဲဃဲဃဲနၤ ကလီၤတဝဲဒၣ် လဲၤတခီ တဘျီဝဲလဲၤ လဲၤဘိကတုၤပှၤဟံးန့ၣ် ကွၢ်ကၠိဝဲလၢ အယံၤန့ၣ် ပှၤတၢ်တဲတၢ်ဂၤန့ၣ် ကဝ့ၤလီၤညါတပၢၤနီၣ်ဒိန့ၣ် ကျိကျိကျါအီၣ်တၢ်ဝံၤန့ၣ် တၢ်လီၤထံန့ၣ် ဝ့ၢ်မ့ၢ်တပၢၤနီၣ်ဒိသီၣ်ညါကျိကျိကျါကျါကလါနၤဧၢ ပှၤတဝီသးပှၢ်လဲၤက့ၤတဘူၣ်လၢၤဘၣ်နၤ ဒီးပှၤဂုၤပှၤဂၤသ့ၣ်န့ၣ်လဲၤတဘူၣ်လၢၤဘၣ် ဒီးဖုချံန့ၣ်ကွၢ်ဘၣ်လၢ တၢ်ဟဲက့ၤစံၣ်မုၢ်ဘ့ၣ်ဆံးန့ၣ် တၢ်တဲဖျဲၣ်တၢ်တီၢ် ဖိဒိၣ် လဲၤနဲၣ်ပၠးဖါတံၢ်ဘျးဖှဲး လဲၤက့ၤဖါတံၢ်တမီၤနၤ လဲၤဝံၤန့ၢ်ဖါတံၢ်ထၢဒံး တဝဲဖု မၤဘၣ်မၤဘၣ်တဝဲ ဒီးတမၤယဲလဲၣ် နအိၣ်တ့ၢ်လီၢ်ခံကတၢၢ်နၤတဂၤလီၤမ့ၢ်ဧါပှၤတဲ မၤလီၤဘၣ်တဝဲဖု နထၢၣ်တဖျၢၣ်နဝံမ့ၢ်န့ၢ်အလိၣ်ဝံဘၣ်ဆိတၢ်တဲအီၤ ဝါ တဘျီန့ၣ် ဖုန့ၣ်နံၤမုၢ်လံ မုၢ်လံဖုချံန့ၣ် ဖုတဲလၢဝဲန့ၣ် ဖုကလဲၤတဂၤလီၤ ဖုန့ၣ်ဝဲလဲၤဃီၤဖြီဖြီကွၢ်တဘိတယံၤန့ၣ် ကွၢ်ဃီတယာ်ဘၣ်လံ တၢ်တဒုဒီးတၢ်ဟဲဝဲနုာ်တမ့ၢ်အဂုၤအဂၤဘၣ် ဘၣ်ဖဲဖံဝဲစွဲန့ၣ် အဝံအကျါဝံနါတၢ်ဝံတၢ်နါန့ၣ် ကဘၣ်ပာ်သဲးဒီးဖဲန့ၣ်လီၤ ဖါပျဲၢ်လဲၤထီၣ်ဖဲဟံၣ်ပူၤဒီး ကြီကြီလဲၤထီၣ်တုၤဖဲဃီတ့ၢ်ခိၣ်ခိၣ်ထီၣ်လီၤဒီး ပှၤလၢန့ၣ်အသီကၢ်ကွံာ်တပၢၤနီၣ်ဒိတဖံးအပူၤ နၢ်ဟူဝဲပှၤဟဲထီၣ်သီၣ်လံနၤ ဟဲမၤတဟဲထီၣ်သီၣ်ရၤလဲၣ် အဝဲဟဲထီၣ်ဂီၤထီၣ်ကိးဝဲထံၣ်သ့ ဖုချံဒံး ဝ့ၢ်ပှၤပျဲၢ်တနီၤညါတနီၤတကၢ တနီၤနီၤတကၢနၤ ဝါ တနီၤလီၤန့ၣ် ဖုချံန့ၣ် တၢ်တွဲထုးထီၣ်အလုၢ်အမ့ၢ်ထုးထီၣ်ဝဲတၢ်အူတၢ်ပီကမၤတၢ်ကွဲးအံၤလီၤ. ပှၤလၢန့ၣ်တဂၤန့ၣ် ဖါပျဲၢ်လီၤဃံပြူၤနၤ, လီၤဃံပြူၤန့ၣ် တၢ်ကသွံသူန့ၣ်ဒ်ညါသူလီၤမၤနၤ, ဖုချံဒီးဖီတချုးနၤဧၢ, ဖီမ့ၢ်ချုးဒီးတၢ်မၤဝံၤလီၤနၤ, တုၤလၢဖီတချုးန့ၣ် ပှၤလီၤဃံလီၤန့ၣ် ပှၤကိးဖါဒူဖိတဝီဖိဒီး ပှၤတနီၤနီၤဟဲညါစုကၠီစုကၠီနၤဧၢ, ပှၤလဲၤဘူးဟးနၤအံၤဖု လဲၤတဘူၣ်ဒီးယလဲၤတၢ် ပှၤရ့လီၤလံသုဟဲတဘူၣ်လီၤဘၣ်လီၤ ဟါ, ဟဲထီၣ်, ပှၤန့ၣ်ပှၤလဲၤထီၣ်လံ နလဲၤထီၣ်ယၤလဲၤထီၣ်လီၤဒီး ပှၤလဲၤပာ်က့ၤလၢအလီၢ်န့ၣ် ဖုချံကွၢ်အါ, တၢ်သုအီသံးန့ၣ် သုတကွၢ်တၢ်တၢ်, ပှၤသံဒီးပှၤဒွဲၣ်ဒီးပနဲဒီးပနဲမ့ၢ်ဘူးကတၢၢ်ဒီးပှၤဘၣ်ဒွဲၣ်ထီၣ်ဝဲဒီး, နပနဲလီၤတဲာ်ဝဲခံဘိ လီၤပ့ၤဝဲခံဘိဒဲးလီၤဒီး, တၢ်ခံးလီၤဒီး, တၢ်ဝံတၢ်နါဟဲဝဲနုာ်ဝဲဒီး အါ, သုရၢၢ်သုတလီၤတံၢ် ဖိဒိၣ်ကၢ်လံၤသ့ၣ်, လၢခံလၢလဲၤမၤကလဲၣ်တဂ့ၤ တၢ်တဲအီၤ, တဘျီန့ၣ်တၢ်တဲအီၤပှၤ အဝဲသ့ၣ်တဖုန့ၣ်, တတုၤလၢမုၢ်ဝါထီၣ်ကဒီးတဂီၤလီၤန့ၣ် တၢ်တဲအီၤပှၤ မ့ၢ်ဘၣ်ဃးလၢဖါတံၢ်ဖဲဟဲက့ၤစံၣ်ဒီးခံမဲာ်တဘိန့ၣ် ဖါတံၢ်တဂၤန့ၣ်ဒ်န့ၣ်, ဝဲမဲာ်သၣ်လီၤသံလီၤဝါလီၤကအိၣ် မဲာ်သၣ်ချံတကွီၤပူၤသူတကဲဖဲဒၣ်ယဲဒၣ်နၤ, အပှၤ, ဖါပျဲၢ်တၢ်ညါဂိၤထီၣ်အဃိန့ၣ် ဘၣ်ကွဲကလၤလၢဆီချီဆံၣ်ဖဲန့ၣ် ကွၢ်ဒီးအဂ့ၤနၤဧၢ, မ့ၢ်လၢအဂုၤအဂၤသ့ၣ် မတၤသ့ၣ်တဖၣ်န့ၣ် တၢ်စံၣ်အဂၤန့ၣ်ကိညါကဲး, မ့မ့ၢ်တၢ်တဂၤန့ၣ်ဒ် ပှၤပျံၤလီၤသံလီၤဝါကၠီဒၣ်, ပတုၤလၢဖုချံန့ၣ် ကဘၣ်ကူစါယါဘျါကဘၣ်မၤဂ့ၤဒီးပှၤ, တနွံမးအတၢ်က့ၤဘၣ်ဂီၢ်ဒၣ်နၤဧၢ, တုၤလၢတၢ်တဲဝဲဒၣ် က့ၤဘၣ်လီၢ်ဘၣ်စးန့ၣ် ဒူသဝီဖဲန့ၣ် တၢ်တဲဝဲတၢ်သံတၢ်ပှၢ်ဒီးတထံၣ်လၢကဲထီၣ်လၢၤက့ဖဲန့ၣ်, အိၣ်ဒီးဖဲန့ၣ်တနံၤဘၣ်တနံၤ, တသီဘၣ်တသီန့ၣ်, မ့ၢ်ဘၣ်ဃးလၢဖုချံန့ၣ် ဒ်သိးလၢညီနုၢ်အသိးလီၤ, မ့ၢ်နၢ်ဟူဝဲပှၤဒူဖိတဝီဖိဆိးက့ဆါဖိန့ၣ်, ဟးလူၤမၤစၢၤဝဲဒၣ်လၢန့ၣ်လၢအံၤလၢဘၣ်လၢန့ၣ်လၢအံၤလၢဘၣ်နၤဧၢ, တၢ်တဲအိၣ်ထီၣ်န့ၣ် ကပှဲၤထီၣ်ဖဲန့ၣ် 2 နံၣ် 3 နံၣ်ညါယဲနၤ ပှၤ 2 နံၣ် 3 နံၣ်လီၤဒီးဖုကဆီ ဝဲဒၣ်ဖုကဆီထံလီၤ sorry မ့ၢ်ဘၣ်ဃးလၢဖုချံလၢ ပှၤပကတဲမး အညါပှၢ်ထီၣ်ကွ့ၢ်ကွ့ၢ်လီၤ. မ့မ့ၢ်လၢဖိဒိၣ်ခွါန့ၣ် တၢ်ပှၤကညီ 20 20 ဘျဲၣ်ဘျဲၣ်ယဲလံ, ဒိၣ်ပိာ်ခွါတၢ်က့လံဒီး ဝဲနၤတၢ်တဲဘၣ်တနံၤန့ၣ် ဖုချံန့ၣ်အိၣ်ဝဲဒၣ်လၢ ဟံၣ်ပူၤန့ၣ် ဆ့ၣ်နီၤမၤဝဲဒၣ်တဘျုးတၢ်ယါဘိၣ်လီၤပၠးဝဲတဘိၣ်တဘိၣ်တဘိၣ် မ့ၢ်ဟးလၢပှၤဟံၣ်ပှၤဃီတဘျီတခီၣ်ဒီး တ့အီၣ်မ့ၢ်တချုးဒီး ကစၢ်ကမၢထီၣ်အီၣ်ယဲန့ၣ်မး ပှၤဖဲဝဲတ့ၢ်လီၤဝဲမၤတဘျုးတခါန့ၣ် တၢ်တဲပှၤဟဲဝဲဒၣ်ခံဂၤဒီးနၤဧၢ, ပှၤအိၣ်ဒၣ်လၢတဝီကၢ်ဃၢၤန့ၣ် ပှၤဟဲလီၤဖဲတဝီပူၤန့ၣ် ပှၤကးဒၣ်ဖုချံဟံၣ်န့ၣ် ပှၤနဲၣ်ပၠးနဲၣ်ပၠးလီၤဝဲဟဲတုၤဝဲဖဲဖုချံဟံၣ်ခီၣ်ထံးန့ၣ်, ဟဲတုၤဖဲဖုချံခီၣ်ထံးလီၤဟဲကိးန့ၣ် ဝဲဖု, အၢ တၢ်ဖုဧၢ, မၤမနုၤလီၤ, အီတဘျုးကဲအံၤ လဲၤတၢ်တဲအီၤတၢ်လံ, ကဲလီၤကဲထီၣ်ဟဲထီၣ်ဘၣ်မံမံအီၤ ဟဲထီၣ်ဘၣ်လၢပှၤမဲာ်သီနါသီလီၤ ပလီၢ်တၢ်တဲအီၤတၢ်လံ, သုခံဂၤသုမဲာ်သီနါသီတဘၣ်ထံၣ်အီၤန့ၣ်သုနီတဘျီလီၤ, ထံၣ်အီၤနီတဘျီဘၣ်တၢ်တဲအီၤဖု တၢ်ပကဲထီၣ်ပှၤတမှံၤဒီး တထံၣ်အီၤနီတဘျီဒီးသ့ၣ်ညါဝဲလဲၣ် ဒီးဖုကွၢ်ဒီးမ့ၢ် နသုခံဂၤသုတဲနံၤတဲအ့တၢ်ဆိဒီး ပလီၢ်ဘၣ်မံမံအီၤဒၣ်, ပှၤနၤတဲဝဲဒၣ်အံၤဒ်လၢပဒုပဒီဒ်တၢ်ဂ့ၢ်တၢ်ကျိၤကဲထီၣ်သးတခါနၤ, ဒီးမတၤဒုတၢ်ဂ့ၢ်တၢ်ကျိၤလီၤ, ဒီးပှၤဆါဝဲဒၣ်တဂၤတဲဝဲဒၣ်, ပှၤဆါဒီးဆါဆိက့ဆါဘီမနုၤလီၤ, အဟၢဖၢလဲၤမနုၤလီၤ တၢ်ကိၢ်တၢ်ဂီၤထီၣ်ယဲန့ၣ်ဟါ, ကဲန့ၣ်နမ့ၢ်ဘၣ် ပှၤဆါတဂၤအံၤလီၤတိၢ်လီၤဆီယဲတဲဝဲဒၣ် ဘၣ်မနုၤဃိလဲၣ် မုၢ်ဆါခီ မုၢ်ဆါခီန့ၣ် ဝံလီၤကီလီၤဒ်သိးပှၤအိၣ်တဆူၣ်အိၣ်တချ့ ဒီးပှၤဂံၢ်ပှၤဘါတအိၣ်ကအုအံၤအံၤ, ပတုၤလၢမုၢ်လီၤနုာ်လီၤန့ၣ် တၢ်တဲပှၤ ဟးထီၣ်ကပံာ်ပံာ်ကပၣ်ပၣ်, တုၤလၢပှၤမံပှၤဂဲၤလၢာ်လီၤန့ၣ် ဂဲၤထၢၣ်အီၣ်တၢ်န့ၣ် တဘျီတခီၣ်န့ၣ် ဟးလၢမုၢ်နၤတၢ်ခံး, ဟဲက့ၤဒီးထံၣ်န့ၣ် ဟဲက့ၤန့ၣ် ဘိကတုၤလီၤလၢမုၢ်ဝါထီၣ်ဒီး, အမၤယဲန့ၣ် တၢ်တဲဒၣ်ပှၤ န့ၣ်ခံသီသၢသီလံ တၢ်တဲ ပှၤဖုချံန့ၣ်ကနၣ်ဃီဝဲဃဲ, ဖုချံန့ၣ်ကနၣ်ဝဲတၢ်အိၣ်သးတခါဒီး ဟဲဒ်သိးလၢတၢ်လံၤမုၣ်လၢညါတဂၤန့ၣ်မး, ဆိးက့ဆါဘီဒီလါန့ၣ်မးန့ၣ် တၢ်တဲဝဲဒၣ်, အတၢ်န့ၣ်ဟးမုၢ်နၤတၢ်ခံးယဲန့ၣ်ယလီၤနၤ, တၢ်ဝဲဒီးတၢ်ဝံတၢ်နါဒီးဝဲနုာ်လံ, ကဲတၢ်တဲအီၤဖိဒိၣ် တၢ်လံၤ, တမံၤမံၤမ့ၢ်မ့ၢ်န့ၣ်ကဲ, ဖုဒုးမၤယဲမၤနီၢ်သးတသ့လၢၤဘၣ်, တၢ်အိၣ်သးဝဲဒီးဖုကဘၣ်လဲၤလၢချ့လီၤဆိလီၤ အဝဲကိးဝဲဒၣ်ဖိဒိၣ်ခွါ, ပကတဲမး, ဖးထိၣ်တလ့န့ၣ် ကဲထိၣ်တလ့, ပျးထီၣ်ပာ်တ့ၢ်ခံဂၤဒ်လဲၣ်, အပျးဝဲတဝဲဒၣ် ပျးဝဲသ့ဝဲလဲၣ်, ကဲနမ့ၢ်ပျးန့ၣ်, ဝံထီၣ်ထၢမုာ်မးဖိ, န့ၣ်ဟံးန့ၢ်ဝဲကျိဖးထီဖဲတၢ်ကပၤထံဖျၢၣ်န့ၣ် ဟံးန့ၢ်တထံၣ် တၢ်တဲ တဘျီန့ၣ် အဝဲဝံထီၣ်ဝဲလၢကျိပှၢ်ဒီးပှၢ်တဖှဲးန့ၣ် စံၣ်လီၤဒီးက့ၤ, ဝဲနၤက့ၤဒီးက့ၤ, က့ၤဒီးက့ၤနၤ, က့ၤန့ၣ်တၢ်တဲကဘၣ်လဲၤဒၣ်ပှၤတဝီတဖျၢၣ်န့ၣ် တနံၤဒီးတမူထူၣ်နၤ တၢ်တဲ ဘၣ်လဲၤမ့ၢ်တ့ၢ်လၢကျဲတနၤ, လဲၤဒီးတဂီၤန့ၣ် ကဘိးထီၣ်လၢမုၢ်ကထူၣ်မးလဲၤတုၤနၤဧၢ, လဲၤတုၤလီၤန့ၣ် တၢ်တဲပှၤ, အဝဲလဲၤတုၤမ့ၢ်လီၤဒ်န့ၣ် မ့ၢ်ဘၣ်ဃးလၢပှၤမိၢ်ပှၤပၢ်သ့ၣ်န့ၣ် လဲၤတုၤလၢပှၤမိၢ်ပၢ်သူၣ်ခုသးခုနၤ လဲၤထီၣ်လီၤန့ၣ် ဖလီၢ်တၢ်ဒီးဖုချံတၢ်တဲ, ဖီလီၤပှၤဆါတၢ်န့ၣ်အိၣ်ဖျီ ပှၤဆါတၢ်န့ၣ်ဒီး တၢ်တနံၤညါအံၤ တယၤတဘၣ်ဘၣ်နၤ တၢ်တဲအီၤဖု, ဒီးကိးဘျီကိးဘျီဒီး ဟးလၢမုၢ်နၤတၢ်ခံးဒီး တၢ်တပှၤညါဝဲဟးလၢမုၢ်ဆါခီခါတယၤဘၣ်ဘၣ်လဲၣ်, မ့ၢ်တဲလၢဆိးက့ဘျါလံဒီး အဝဲ ကအုဒီးခါန့ၣ်တယၤဘၣ်ဘၣ်လဲၣ် တဲဝဲဖု, တၢ်ဂ့ၢ်တၢ်ကျိၤန့ၣ်တဘၣ်တၢ်နီတမံၤဘၣ် တၢ်တဲအီၤဖိဒိၣ်, တမံၤမံၤတမံၤမံၤန့ၣ် ဘၣ်ကတိၤအ့ၣ်အ့ၣ် ဘၣ်ကတိၤအ့ၣ်အ့ၣ် no problem no problem. တဘျီန့ၣ် အဝဲသ့ၣ်န့ၣ်ဆ့ၣ်နီၤတဲသကိးတၢ်နံၤနူၤ နံၤနူၤ နံၤနူၤနီၤ, ပှၢ်တဖျၢၣ်ဖိန့ၣ် အဖိခွါန့ၣ် ဟဲက့ၤလံနၤ, ဖိခွါန့ၣ် ကအိၣ်ဒၣ်ဖဲန့ၣ် နံၣ် 20 အံၤဖဲန့ၣ် တၢ်တဲဝဲဒၣ်, ဖိသၣ်ခွါဒုးဖိသၣ်ခွါလီၤ, ဟဲက့ၤဟဲက့ၤကီး ဟဲမိၢ်, ဟဲပၢ်, လီၤဘဲတၢ်လံ အဝဲဟဲက့ၤတုၤဝဲခီၣ်ထံးလၢအဝဲကွၢ်ဝဲ ပှၤတမှံၤဒုး အိၣ်ဒီဒူၣ်ခီၣ်ဖံး ခီၣ်ဖံးဒီဒူၣ်မးနီၤ, ကွၢ်လီၤဝဲဝံၤလီၤန့ၣ်, အဝဲကွၢ်တၢ်လၢဟံၣ်ပူၤန့ၣ် အဝဲထံၣ်ဝဲဒၣ်လၢဖုချံန့ၣ် ကစၢ်စုတနီၤခီတနီၤန့ၣ်နီၤ, ပှၤကစၢ်ထွဲထီၣ်က့ၤခီတဖျီလီၤဒီး, ပှၤဖုချံကွၢ်န့ၣ်မ့ၢ်လံ မ့ၢ်လံ ဖုချံဒုးအီၣ်ဝဲဘၣ်လံမးနီၤ, ဖျီတၢ်တဲအီၤတၢ်လံ, ဟဲက့ၤထီၣ်ဒီးဖုတဲ ပှၢ်နီၤတဘျီန့ၣ် အဝဲကွၢ်ထီၣ်ဖုချံမဲာ်သၣ်န့ၣ်, ဟဲဖုဧၢ, ဒီးယဘၣ်တပ့ၢ်ဘၣ်, ယဂံၢ်ယဘါယထွဲထီၣ်ခီၣ်တဖျီဘၣ်, အဝဲတဲလၢမိၢ်ကွၢ်ဒီး ဖဲလဲၣ်တၢ်တဲအီၤဖိခွါလီၤတိၢ်သံ, မုၢ်ဆါခီ မုၢ်ဆါခီ နဟးဒီဒီနံၤ လၢညါဒီးမုၢ်နၤခီ နဟးထၢၣ်အီၣ်တၢ် နတဲဆိက့ဒီး တမ့ၢ်ဆိက့ နကအုကညီ နဟဲက့ၤမုၢ်ဆိတဲာ်ဒ့ဒီး နထံၣ်အဖုတဂၤအံၤဖျီ, နဂံၢ်နဘါလီၤကၢ်လီၤညါ နခီၣ်ကစၢၢ်လီၤလီၤကၢ်ဒီးဘၣ်ဒီးမတၤဒုလီၤ, ဟဲကထီၣ်မ့ၢ်ဖျဲၣ် ဟ့, မၤတပ့ၢ်ဘၣ်မိၢ်ပၢ်ဧၢ, ယဂံၢ်ယဘါတအိၣ်ဘၣ်, ဘျီမိၢ်ပၢ်ကွၢ် အါ ပှၤလိၤညါ ပှၤလိၤညါဘၣ်, မိၢ်ပၢ်ခံဂၤန့ၣ် လဲၤထီၣ်တွံၢ်န့ၣ် ပှၤစၢၤခံလီၤနၤ, ဟဲက့ၤတုၤဖဲတၢ်မဲာ်ညါလီၤဒီး ဖုချံန့ၣ် ကွၢ်လီၤဝဲဘျါနၤ, ဝါ ကဲတၢ်တဲအီၤတၢ်လံ မံနီၤတပျးဝဲ, ဖါတံၢ်ဒ် ဖုဒ် ကဝဲဒၣ် ကဖီၣ်ကွၢ်ယါဒ်မ့ၢ်တၢ်ဆူးတၢ်ဆါမနုၤဒ်လဲၣ်, ဖုဒီးဖီၣ်ကွၢ်လၢခံဘျီမးနၤသ့ယၤနၤ, အါ တသ့ဘၣ် ဘၣ်ဖီၣ်ကွၢ်ဃာ်လီၤတဝဲဒၣ်, မ့ၢ်ဘၣ်ဃးဖုချံန့ၣ်သ့ၣ်ညါလံ တၢ်မၤတပာ်သ့ၣ်ညါသးဘၣ်တၢ်လီၤ, ဖီၣ်လီၤဝဲဃဲဃဲ အါ တၢ်တဆိက့ဆါဘီမၢ တၢ်တဲအီၤဖိဒိၣ်တၢ်လံ, တမံၤမံၤတမံၤမံၤန့ၣ် ဖုဒဲး နလဲၤစံၣ်ဂ့ၤလိာ်ကွဲသ့လံ တၢ်တဲအီၤ, ဖီပျဲၢ်ဃုထၢညီရီနီၤ, စံၣ်ဂ့ၤလိာ်ကွဲသ့လံအီၤ ဒီးဖု နဆဲးကွၢ်နတထံၣ်တၢ်နီတမံၤအီၤ, ထံၣ်နီတမံၤဝဲလဲၣ် ဆိက့ဘျါလဲၣ် တၢ်တဲအီၤဖုဒဲး, အါ ဖါပျဲၢ်သူၣ်ခုသးခု ဖါပျဲၢ်ညိလီၤထၢ စံၣ်လီၤမး လဲၤဘျဲလဲၤဘျီတဘၣ်, ဒီးပှၤမိၢ်ပှၤပၢ်တ့ၢ်အတၢ်ခိတၢ်ခံတဘၣ်နၤ ဒီးဖီၣ်လီၤတၢ်တဲအီၤဖု, ဒီးယဖိဂၤဒီး နဖီၣ်ကွၢ်တၢ်ခါတလီၤနၤဧါ, နပျဲစံၣ်လီၤလံ တၢ်ဂ့ၢ်တၢ်ကျိၤန့ၣ် တၢ်တဲ ဖိဒိၣ်မုၣ်ဖိဒိၣ်ခွါ, ဘၣ်မနုၤဃိန့ၣ်ဖိခွါန့ၣ် တမံၤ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 န့ၣ် အစံၣ်လဲၤတလၢမ့ၢ်တဖျၢၣ်ဖိမးဒီး ဖါတံၢ်ကတဲပၠးနသု, အိၣ်န့ၣ်တဖျၢၣ်ဖိန့ၣ် အဝဲသ့ၣ်ကွၢ်လံနီၤ ကဲတၢ်တဲအီၤဖါတံၢ်, ဖု တဲပၠးဝဲဒ်မးတဝဲ, တဘျီန့ၣ် ဖုချံန့ၣ်တဲပၠးလံ မ့ၢ်ဘၣ်ဃးလၢနဖိခွါတၢ်န့ၣ် တၢ်တဲအီၤ, ဘၣ်မနုၤဃိလဲၣ် တခါခါန့ၣ် တၢ်ဝံတၢ်နါလီၤဒၢးလံ နကွၢ်လၢတၢ်အိၣ်သးအပျီတလဲန့ၣ် န့ၢ်ပှဲၤနံၤပှဲၤသီလံလဲၣ်, န့ၢ်အသၢသီလွံၢ်သီလံ ယဲၢ်သီတၢ်တသီညါအံၤ တၢ်တဲအီၤ ဖါတံၢ်, တၢ်ခါဒ်နမၤပပီးတသ့ဘၣ် ကကုနဖိခွါဒ်ကသံန့ၢ်နၤ, အဒၢးဘၣ်လီၤ အဆိက့ဃါဒီး ဘၣ်ယၤဘျါလံမ့ၢ်နတဲမုၢ်ဂု ဘျါန့ၣ် တၢ်တဲဝဲဒၣ် ယတဲလံတဲလီၤနဖိခွါကန့ၣ်တၢ်လီၤ. ခါခါန့ၣ် တၢ်ဝံတၢ်နါလီၤဒၢးအီၤ, အနံၤအသီမ့ၢ်အါဒီး တၢ်ဝံတၢ်နါဒီးမ့ၢ်အီၣ်ဘၣ်ဖုးအပှဲၤကဖုလၢအကိာ်ပူၤဒီး နတၢ်ကသံန့ၢ်နၤ, တၢ်ဂ့ၢ်တၢ်ကျိၤန့ၣ် ကဲထီၣ်သးယဲန့ၣ် လၢဖုဒူဖုတဝီလၢန့ၣ် ကဲသးတဂၤခံဂၤညါတခါန့ၣ်, အဃိန့ၣ် တလိၣ်ကိၢ်ဘၣ်, တၢ်တနါညါန့ၣ် ဖါတံၢ်ဒီးကဂုာ်ကျဲးစၢးမၤစၢၤနၤတုၤလၢန့ၣ်လီၤ တၢ်တဲအီၤ. တဘျီဒ်န့ၣ် တၢ်တဲမ့ၢ်ဘၣ်ဃးလၢဖုချံန့ၣ် အဝဲထုးထီၣ်ဝဲတဘျုးယၤတမီၤနၤ အဝဲထုးထီၣ်ဝဲတဘျုးယၤတမီၤန့ၣ် ဖါပျဲၢ်ရိးတၢ်အူတၢ်ပီန့ၣ် နံၤနူၤ နံၤနူၤနံၤနူၤန့ၣ် အူလီၤဖဲန့ၣ်တဖျၢၣ်ဖိကဘၣ်နွံပနံးနၤ, တဘျီန့ၣ် ပုၢ်န့ၣ်ဖဲလၢဆ့ကၤထၢၣ်ပူၤန့ၣ် ဃဲလီၤဆီဆီတဘျီ တၢ်တဘျီန့ၣ် လၢကကုမးကအီၣ်ဝဲဒၣ်လၢမုၢ်နၤတၢ်ခံးမး ခါခါဒ်တအီၣ်ဘၣ်မ့ၢ်အီၣ်န့ၣ် အီၣ်လၢဆိဝဲကလၢကၢ်ဃၢၤလီၤ. ပှၤထုးထီၣ်ဝဲကျိချံတၢ်အူတၢ်ပီတဖျၢၣ် နကတဲာ်ကတီၤပာ်လၢညါဝံၤလံ တ့ၢ်လီၤပာ်ဝဲကျိပူၤန့ၣ်ဃဲနၤ, တဘျီန့ၣ်ဘျးလီၤပာ်ဝဲဃဲ ဘျးလီၤပာ်ဝဲဝံၤလီၤဒီး ဆ့ၣ်နီၤတဲသကိးကဒီးတၢ်နံၤနူၤ နတုၤလၢမုၢ်ဘၣ်လီၤန့ၣ် အီၣ်မ့ၤအီထံဝံၤလံ, ပှၤဖီတ့ၢ်အီၣ်တၢ်အီၣ်မ့ၤအီထံဝံၤလီၤဒီး ပုၢ်ကဆီထံန့ၣ် အိၣ်ဘှံးအိၣ်သါနၤ, ဘူးလၢမုၢ်ဂၤဟါလီၤဘျီဒီး ဖိခွါန့ၣ်ဟဲက့ၤလံနၤ, ဖိခွါဟဲက့ၤတုၤလီၤဒ်န့ၣ် ပှၤပာ်ပျဲၢ်အီၣ်ညါမ့ၤအီၣ်ညါထံန့ၣ် ပှၤဖီမ့ၤတကပၤန့ၣ် ပာ်ပျဲၢ်လၢညါကလးနၤ, မ့ၤအိၣ်တီသ့ရၢန့ၣ် တုၤလၢအီၣ်ဝဲဝံၤလီၤဒီး ပာ်ပျဲၢ်က့ၤမံနီၤဖဲကစၢ်ဒၢးကိာ်ပူၤလီၤ ဆီဆီဖဲန့ၣ်တဖျၢၣ်နၤ, ပှၤတဘျီန့ၣ် တုၤလၢမုၢ်ဟါလီၤတုၤလီၤန့ၣ် ပှၤဒူဖိတဝီဖိမံလံ, တၢ်တမ့မ့ၢ်လၢဖုချံန့ၣ် အဝဲခွဲးတ့ၢ်အဖိဒိၣ်ခွါထိၣ်တလ့န့ၣ် ကဲတၢ်တဲအဖိဒိၣ်, တၢ်တနၤညါအံၤန့ၣ် နမ့ၢ်နၢ်ဟူတၢ်သီၣ်တၢ်သဲတၢ်လီၤတိၢ်လီၤဆီန့ၣ် သံကွၢ်သံဒိးရ့ စးက့ၣ်စးကိၢ်ရ့ ပာ်နသးဒ်ဒီး နမံကမၣ်နသး တၢ်တဲအီၤ, တၢ်မ့ၢ်ကဲသိးမံၤမံၤန့ၣ် အိၣ်အဃိဒိၣ်ဒ်သိးပှၤသံကၠိၣ်န့ၣ် နၢ်ဟူဧါ. တၢ်တဲအဖု ကိၢ်ရ့တဝဲ, တဘျီန့ၣ် တၢ်တဲအဖုချံဒီး အဝဲဒၣ် ထိၣ်တလ့န့ၣ် ထိၣ်လီၤမံသးလံ, ထိၣ်လီၤမံသး အိၣ်ဘူးဒီးလၢ ဖးဖီမုၢ်တကွၢ်မုၢ် ထိၣ်လီၤမံသး ဘိကမံသပှၢ်ကတၢၢ်ဒီးတၢ်န့ၣ်, ပှၤတကၠိဖိန့ၣ် ကြဲးအုၣ်ထီၣ်သးကွဲး ပှၤဝဲသ့ၣ်သ့ၣ်ခံဂၤန့ၣ် ပှၤနၢ်ကုဒုနီၢ်ကုလီၤတ ဖၠါလံနီၤ, တၢ်မုာ်နၢ်ဟူကြဲးသီၣ်လီၤဒုး အဝဲနီၢ်သးနီၤ, နီၢ်သးန့ၣ် ခွဲးတံၢ်သးကြဲး, ခွဲးတံၢ်သးလၢန့ၣ် အဖိဒိၣ်ခွါန့ၣ် အိၣ်ထီၣ်လီၤမံသးဃဲ, တကၠိၢ်ဖိန့ၣ် နၢ်ဟူဝဲတၢ်ကလုၢ်သီၣ်တခါနီၤ, ယတၢ်ပဒိးပဒ့ၣ်တဖၠါဝဲနီၤ, အီၣ်တဖၠါဝဲန့ၣ် တၢ်အူလီၤတၢ်သီၣ်ဃူ, ပှၤတဝဲမၤမံဝဲဒၣ်ပှၤဟံၣ်ဖိဃီဖိဒီးပှၤဒူဖိတဝီဖိခဲလၢာ်, တကၠိၢ်ဖိန့ၣ် တၢ်ဂဲၤထၢၣ်ကြီကြဲး ကြီကြဲးနၤ, ပှၤဘဲခဲန့ၣ် ဘၣ်ဒီးလါကပီၤလီၤယဲနီၤ, တဲအပိစါန့ၣ်, ပှၤဝဲသ့ၣ်သ့ၣ်ဒီးဖိဒိၣ်ဖါတံၢ်ခဲန့ၣ် ကွၢ်ဒီးလၢမဲာ်ချံဘ့ၣ်ဖးလၢ်န့ၣ် ပှၤဘ့ၣ်ဃ့ထီၣ်ကယီနီၤ, ကွၢ်ကၠိန့ၣ် တၢ်ပိာ်ခွါန့ၣ်ဟဲထီၣ်လံ, ဆိကမိၣ်န့ၣ်ပှၤမံလဲၤလံနီၤ, ပာ်ပျဲလဲၤလီၤလၢဖၣ်ကပူၤထံးန့ၣ် ပှၤလဲၤအုၣ်တပၢၤနီၣ်ဒိသီၣ်ညါကျိကျိကျါကျါနီၤ, တဘျီန့ၣ်ပှၤ ဘၣ်မိၢ်ဒ်ဖီပာ်န့ၣ်မ့ၤဖိထံဖိယဲ တဲအပိစါန့ၣ် ပာ်ပျဲအီၣ်လံ, အီၣ်အီၣ်လီၤသီၣ်ညါ ပာ်ပျဲထီၣ်ဒီးဘ့ၣ်တကံၤဃိန့ၣ် ဝ့ၢ်တၢ်လီၤတဲာ်သီၣ်ညါကျိကျိကျါကျါနၤ တဘျီန့ၣ် မ့ၢ်ဘၣ်ဃးလၢဖုချံန့ၣ်ဂဲၤထၢၣ်လံ, ဖုချံန့ၣ်ဂဲၤထၢၣ်ကယီ ကယီလဲၤဘိးကတုၤဖဲ တၢ်ဖီအီၣ်တၢ်လီၢ်န့ၣ် လဲၤဒီးမုၢ်ပှၢ်, နအီၣ်တၢ်တဘျဲနီတဘျီဒီးဧါ, အခုအီၣ်တၢ်လၢမုၢ်နၤတၢ်ခဲန့ၣ်, တဘျီန့ၣ်ဝဲ ဖုမၤဆဲးဖိနီၤ, ဖုမၤဆဲးဖိန့ၣ် ဝ့ၢ် ပာ်ပျဲတဆံးမးခိၣ်ညါကွၢ်လီၢ်ခံရီၤ ပှၤတဲကတၢၢ်န့ၣ် မ့ၢ်ဘၣ်ဃးလၢဖုချံန့ၣ် ထုးတဘျုးယၤတမီန့ၣ် ဖဲရိးတၢ်အူတၢ်ပီမုၢ်ဆါခီန့ၣ် အီၣ်တဘျုးယၤန့ၣ်ဃဲ အ့ၣ်ဝဲဒၣ်ကမၢဒၣ်ဃဲ အ့ၣ်ညါညွဲ ညွဲညွဲညွဲနၤ, အိၣ်တဘျီန့ၣ် မ့ၢ်ဘၣ်ဃးလၢဖံဂီၤယွၤန့ၣ် အိၣ်ဖဲကိာ်ပူၤဟဲ, ကွၢ်ဟဲဒီးဖု, နကွၢ်နီၣ်ယၤဘၣ်ယၤ မ့ၢ်ဘၣ်ဃးလၢဖုချံမးလၢအဝဲကမၢယၤတဘျုးဒီး အဝဲတဲအသီၣ် I never in a fresh the other week today, thank you. အဝဲတဲဒီး ဖံဂီၤစွါန့ၣ် ဖျဲးတဲမနုၤဒုးကျီလဲၣ်, ဟါ, နတဲအသီၣ် နတမၢလၢတဘျုးတမီ, နခါလီၤက့ၤဝဲထံ Hey, I was not alright. လၢန့ၣ်တဂၤဒီးကနၣ်တပၢၢ်နၤဧၢ, နတဲပျ့ၤဆိမနုၤဆိလၢတဘျုးတၢ်ယၤ နတဲမ့ၢ်ကဲတဲတဲ တဲမ့ၢ်ကဲယိနကွၢ်နီၣ်ယၤဘၣ်ယၤဟါ. ဖုချံန့ၣ်ကိၣ်လိာ်အံၤဒီး အဝဲခါလီၤတဘျုးဖဲစုလိၤန့ၣ် လီၤတသံမုၢ်ပှၢ်, ယတဲနၢ်ပၢၢ်ဒီးဟါ, တဲနၢ်ပၢၢ်ဘၣ် နတဲ နတဲမနုၤဒုးကျီလီၤတဲဝဲ. အတၢ်ကိၢ်ဖုချံကိၣ်လိာ်န့ၣ် ယတဲနၤန့ၣ် ပှၤကညီဒ်သိးနၤန့ၣ် တၢ်ဝံတၢ်နါဒ်သိးနၤ တၢ်ဝံတၢ်ကျၢၤဒ်သိးနၤ တၢ်အၢတၢ်သီဒ်သိးနၤန့ၣ် ကထံၣ်လၢနအ့ၣ်မးကကွၢ်နီၣ်ဘၣ်ဒၣ်. အဃိန့ၣ် ယတဲနၤ ယပာ်ကညီလၢကျီကျီသ့ၣ်ညါယၤတဲဝဲ. တဲကလိာ်ကွဲလီၤနီၤ တမ့ၢ်တဲကလိာ်ကီလီၤဝဲကျီဘၣ် တမ့ၢ်တခါန့ၣ် ပထွဲအါတစဲးကွဲးဖိ. အိၣ်နၤမုၢ်ဝါယံၤလၢပျံၤဝဲဒၣ်လံ, ကွၢ်တၢ်ဖုချံန့ၣ် ဖုချံန့ၣ် ကမၢထီၣ်ကဒီးတဘျုးလံ, ကမၢထီၣ်ကဒီးတဘျုးလီၤန့ၣ် ပှၤတၢ်တွဲဖးပျဲပြိနၤ ဖးပျဲထိပှဲၤတတီၢ်ဘၣ်ဒီး မဲာ်သၣ်ဖြးအါ ကိးပသူလံနၤ, ကိးပသူဖျီ နဒွးသးဘၣ်လံ ဟၢ ကၠီၣ်ထံသီလံ အီၣ်တဘျုးယဲန့ၣ် ဝဲတဲအသီၣ် ထီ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 နၤဧၢ လၢန့ၣ်တၢ်ဒ်ကိၢ်လိာ်တၢ်သ့ၣ်မၤတဘၣ်နၤ, အတၢ်ဒီးဖု, မၤတ့ၢ်တၢ်လၢပသးယဲန့ၣ်တဂ့ၤသၢတၢ်ဒီး, ဝတဘျီန့ၣ် ဖုချံန့ၣ်တၢ်တဲကဲဒီမုၢ်ပှၢ်, တမံၤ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 န့ၣ် ထွဲထီၣ်က့ၤလၢပှၤကညီကိာ်ပူၤတၢ်တဲ ထွဲထီၣ်သ့ဝဲလဲၣ်တဲဝဲဒၣ်, ယမ့ၢ်ထွဲထီၣ်လၢပှၤကညီကိာ်ပူၤ ယဘၣ်ဟးအီၣ်မနုၤဒုလီၤ, ပလီၤဒိသၣ်ဝံၤပသံဝဲသၢ, တၢ်ခါန့ၣ်တလိၣ်ဘၣ် တၢ်တဲအသးကဃုကွၢ်ကျဲနၤကျဲလၢဃၣ်ဃၢၤတဘိ တသ့ဘၣ်တသ့ဘၣ်တဲဝဲ, သးကဘၣ်အီၣ်ဘၣ်ရၤ မ့ၢ်ဝံၤမးသးကထွဲထီၣ်က့ၤလီၤ. တဘျီန့ၣ်ဖုချံစံးလံ, မ့ၢ်န့ၣ်ပှၤတဂၤကိာ်ပူၤန့ၣ် နအီၣ်ဘၣ်အသူၣ်ပှ့ၤလၢာ်ထဲလဲၣ်တၢ်တဲ, အသူၣ်အပှ့ၤခါခါဒ်သးတအီၣ်ဘၣ်ဒံးဘၣ်, ဘၣ်မနုၤအသးဟးအီၣ်ဆိဘၣ်ယၤလၢပှၤဒူဖိတဝီဖိအထိၣ်အဆီကျီၢ်ပနၢ်, တုၤလၢအီၣ်မ့ၢ်ဘျဲမး သးကစးထီၣ်အီၣ်ပှၤကညီတဂၤအံၤ, ပှၤကညီတဂၤအံၤ တစးထီၣ်အီၣ်ဘၣ်ဒံးဒီး နဟဲတုၤဆိဘၣ်ယၤလံ မုၢ်ဆါခီဆိကမိၣ် နကွၢ်နီၣ်ယၤဘၣ်န့ၣ် နကွၢ်နီၣ်ယၤဘၣ်ဒီးဖီလီၤနၤန့ၣ်ဟါ အိၣ်ဒီးဖုချံတၢ်တဲကွၢ်နီၣ်နၤဘၣ်ဝဲဒီး, တၢ်မၤပယီၤစီၤပသးယဲန့ၣ်တၢ်လီၤ, နအီၣ်ပီနကဲတဲပြဲၢ်နခိၣ်နူာ်တအိၣ်ဖျဲၣ်ဟါ, ပှၤဘျဲၣ်ပှ့ၤလံ, ပှၤလၢန့ၣ် ဖုအိၣ်ဝဲဒၣ် ဖုချံန့ၣ် ကိးထီၣ်ဖိဒိၣ်ခွါလံ ကဲတၢ်တဲထိၣ်လ့ တုၤဒၣ်ဟဲထီၣ်လၢဘျးဖိ, ထိၣ်တလ့ဟဲကံတူတူဖီလီၤတၢ်ဖးတဲအီၤဖါတံၢ်, အံၤဟံးန့ၢ်ပှၤကၠီတဘိ လဲၤဖျီၣ်လီၤဘ့ၣ်ပှၤတဂၤန့ၣ် ခိၣ်သၣ်ဃံလိာ်လံ ဝဲထိၣ်တလ့လဲၤဂီၤပျီပျီ လၢကလဲၤလီၤဖျီၣ်န့ၣ်, ဝဲတၢ်ပိာ်ခွါန့ၣ် ယီၤဝဲသ့ၣ်ဒီး ထိၣ်တလ့သးန့ၣ် ပှၤတဘၣ်အူ, ပှၤပျဲၢ်ပှၤညါဘၣ်အူဒ်န့ၣ် တၢ်တဲပှ့ၤ, ပှၤဟ့ၣ်ကပိာ်ဟ့ၣ်ကပၤ ဖုဒါန့ၣ်လီၤပီညါတကပၤ, ဝဲတၢ်တဘျီန့ၣ် ထိၣ်တလ့န့ၣ်ကိးပသူလံ, ဒီးဖါတံၢ်ဧၢ နမၢပလဲၤလီၤယဲန့ၣ်ဒီး ပှၤယီၢ်ပသ့ထုးဝဲဒ်ပသးနၢ်ပှၢ်ဂိၤဃံကၢ်လၢာ်ဝဲဒီး, တၢ်လဲၤလီၤနလဲၤလီၤယဲန့ၣ်ဒီး ဖုချံတၢ်တဲအီၤ, နလဲၤဒီးလဲၤပလီၢ်သူၣ်ပလီၢ်သးဒီး, ဟဲကၠီလ့ကၠီလ့တဝဲဒၣ်, ဟဲကၠီပကၠီဘိန့ၣ်လံ, ပှၤပျဲၢ်ထၢန့ၣ် ပှၤပျဲၢ်ထၢန့ၣ် မ့ၢ်ဘၣ်ဃးလၢတၢ်တဲဝဲဒၣ်တၢ်ပိာ်ခွါန့ၣ် ပှၤတလဲၤဒီးခီ, တလဲၤခံ ကစံၣ်လီၤယဲန့ၣ် လၢကစံၣ်လီၤန့ၣ်, ပှၤဖုချံန့ၣ် ထိပှဲၤဒီးထွံ တွံ တဝံဒ်န့ၣ် ဘၣ်ဒ်န့ၣ် ပှၤတၢ်တဲကိးပသူလံ, ကိးပသူန့ၣ် လီၤဃံမးန့ၣ် ဖဲန့ၣ်ပြူၤန့ၣ် လၢလီၤဃံပြူၤန့ၣ် တပလီၢ်သူၣ်ပလီၢ်သးန့ၣ် ဖုချံလဲၤစံၣ်လီၤတူတူတူ ဖုချံန့ၣ် ဖီထီၣ်န့ၢ်ဝဲပကၠီဘိန့ၣ် ဖျီလီၤဘ့ၣ်ကိးယုၢ်ဘိန့ၣ် ဖျူ လၢဖျီန့ၣ် ကိးပသူလံ, ကိးပသူဒီးကိးပတီၤန့ၣ်ဒီး ဖံယါမုၣ်န့ၣ် ပှ့ၤ ဘၣ်ဃးလၢအမၤမံအီၤညီသ့ၣ်တဖၣ်န့ၣ် အတၢ်ပျၢ်ဂ့ၤကၠီဒီး တဘျီန့ၣ် မိၢ်ပၢ်ဂဲၤထၢၣ်လံနၤ, မ့မ့ၢ်လၢပှၤဒူပဝီဖိလၢတၢ်ဂုၤတၢ်ဂၤန့ၣ် ဝ့ၢ်နၢ်ဟူဝဲတၢ်ကိးပသူကိးပတီၤနီၢ်သးန့ၣ်နၤ, တၢ်မၤဟဲကံၣ်ကွၢ်ဒ်ဟဲကံၣ်ကွၢ်တဘူၣ်ယံၤဘၣ်, ဒွဲၣ်ထီၣ်မ့ၣ်အူပၢ်ဆါလၢတဂၤကစၢ်ဟံၣ်တဂၤကစၢ်ဃီန့ၣ် ပှၢ်နၤပိာ်မုၣ်ပၢ်ဂဲၤထၢၣ်လီၤလီၤတၢ်ဒီးဖု, မၤကလီၤနၤန့ၣ်, တၢ်တဲဒၣ်အံၤဒ်နဖိခွါဒီး တၢ်တဲဖိဒိၣ်မုၣ်ဖိဒိၣ်ခွါဧၢ, တၢ်ဝံတၢ်နါအိၣ်လၢကိာ်ပူၤတဒုဒီး ဖါတံၢ်ဒ်ဖျီၣ်နၤပကၠီဒီးဝံၤလံ, အဃိန့ၣ် လဲၤကံၣ်လၢအဂုၤအဂၤဒ်တန့ၢ်ဘၣ်. တဘျီန့ၣ် ဖုချံန့ၣ်ကွၢ်ဃီၤဒၣ်မ့ၢ်ဘၣ်ဃးလၢဖံဂီၢ်ဆှၢန့ၣ်မဲာ်သၣ်န့ၣ် ကဲတၢ်တဲအဒိၣ်မုၣ်ပှၢ်ဧၢ, လၢညါခီၣ်ထံးခီၣ်ဘိခါလံ, သးတဲနၤဝံၤလံ, သးသိၣ်သးသီနၤဝံၤလံ, သးဟ့ၣ်ပလီၢ်နၤဝံၤလံ, ဘၣ်ဃးလၢတၢ်အၢတၢ်သီဒ်ဒ်ကလုာ်န့ၣ် တဘၣ်လိၣ်ဂဲၤဘၣ်. ဘၣ်မနုၤဃိလဲၣ်န့ၣ် တမံၤမံၤမ့ၢ်န့ၣ် ပီၢ်ယၢ်ဂ့ၤနသး မၤက့ၤလၢတၢ်ဂ့ၤတၢ်ဝါဒီး ဘၣ်ဃးလၢနဝံနကလၤန့ၣ် သးကပျၢ်က့ၤဒၣ်ဝဲ တၢ်တဲအီၤ ပှၤ တဲဝဲဖဲခိၣ်တီတထံၣ်ခံထံၣ်န့ၣ် ဖံဂီၢ်ဆှၢအဝံအကလၤန့ၣ် တၢ်တပီၢ်ယၢ်သးဘၣ်. တဘျီန့ၣ် အဝဲတဲဝံၤတဲဝီၤ ပှၢ်ဖျဲသ့လီၤ ဘၣ်ဒီးဖုချံန့ၣ် တဲဒီးဖၠၣ်ဖိလီၤဒီး ပှၢ်ဖံဂီၢ်ဆှၢန့ၣ် ပီၢ်ယၢ်သးန့ၣ် တၢ်တဲအီၤဒိၣ်ဖု ဝံသးစူၤလီၤ လၢညါခီၣ်ထံးခီၣ်ဘိန့ၣ် တၢ်ခီဖျိသးသူဝဲတၢ်အူတၢ်ပီလၢသူတကလုာ်န့ၣ် ယံာ်ထီၣ်ယံာ်ထီၣ်လီၤန့ၣ် သးတမၤလၢပှဲၤတၢ်သိၣ်တၢ်သီတၢ်ဒုးတၢ်ထုဘၣ်ဒီး တၢ်အၢတၢ်သီသ့ၣ်တဖၣ်န့ၣ် အတၢ်ဟဲလီၤလၢသးအိၣ်လီၤ တဲဒၣ် တဲကတၢၢ်န့ၣ် ပှၤတၢ်ဝံတၢ်နါန့ၣ် အိၣ်ဒီးလၢအကိာ်ပူၤတဒုဒံး တဘၣ်လိၣ်တဲအါတဲစှၤနီတစဲးရ့ၣ်, တဘၣ်လိၣ်ကနၣ်ပှၤတၢ်န့ၣ်ကလုၢ်တဂ့ၤဒီး ကဲ ပှၤတဲလီၤန့ၣ် မ့ၢ်ဘၣ်ဃးလၢပှၤပှၤနၢ်ဟူလီၤလၢဝဲတဂၤကလုၢ်န့ၣ် လီၤပှၤဖိမၤစၢၤဖိဒီး တဘျီန့ၣ် ဖုချံတဲဝဲဒၣ်လံ နတံၤန့ၣ် တၢ်တဲအီၤဒိၣ်မုၣ်ပှၢ် ဘၣ်ဃးတၢ်တဂ့ၤတဝီလၢနဝဲဒၣ်ဟဲဝဲန့ၣ်နကိာ်ပူၤသ့ၣ်တဖၣ်န့ၣ် နမၤတၢ်အၢတၢ်အၢတၢ်သီယံာ်ထီၣ်ယံာ်ထီၣ်လီၤန့ၣ် တၢ်အၢတၢ်သီန့ၣ် တုၤလၢလီၤဒၢးဒီးန့ၢ်လီၤဒီး ဝဲ control နၤ နပၢၤနသးတန့ၢ်လၢၤဘၣ် တၢ်တဲအီၤ တၢ်တဲအီၤဒိၣ်ဖု တမံၤမံၤတမံၤမံၤန့ၣ် အံၤဒ်နီၢ်ကီၢ်န့ၣ် သးသံလံ သးကၠိၣ်န့ၣ်တၢ်အိၣ်ဒၣ်လၢ ပတဝီလီၢ်ခံအိၣ်ဒီးသ့ၣ် အိၣ်ဒၣ်အိၣ်ဒၣ်လ့ပူၤဖဲန့ၣ်တဆူန့ၣ် လ့ပူၤခါကဒီလၢ်န့ၣ် သးကၠိၣ်န့ၣ်အိၣ်ဖဲန့ၣ် နက့မ့ၢ်တုၤန့ၣ် မၢသးဒ်သးဖိဒွဲၣ်တၢ်ကန့ၢ်သး တဲဝဲဒၣ် ပှၤ တဘျီန့ၣ် တၢ်ဝံတၢ်နါအိၣ်ဖဲကိာ်ပူၤဒုန့ၣ် ကိးပသူ ကိးပသူဖၠၣ်ဝဲန့ၣ် ပှၤဖံဂီၢ်ဆှၢန့ၣ် ကလုၢ်သီၣ်လံ ကိးပသူကိးပတီၤနၤ ပှၤ တဘျီန့ၣ် တၢ်တဲဒၣ်ပှၤမ့ၢ်ဘၣ်ဃးလၢ ဝဲဒၣ်ဖုချံန့ၣ် ကွၢ်ဃီၤဒီးဖိဒိၣ်ခွါ ပတၢ်မၤထိၣ်တလ့ၤမဲာ်သးန့ၣ် ကဲတၢ်တဲအီၤဖိဒိၣ် လဲၤဟံးန့ၢ်ဖါတံၢ်ကျိဖးထီတခိၣ်န့ၣ်ဒံး ပှၤလဲၤစုတူတူတူလီၤဒီး အဝဲဟ့ၣ်ဃီၤဒၣ်ဖုချံန့ၣ် အံၤတၢ်တဲအီၤဖါတံၢ် ဒီးနဟ့ၣ်လၢယၤယဲလဲၣ် တၢ်တဲအီၤခးသု ဒီးခးမနုၤလီၤ ခးဒီးဘၣ်ပှၤဖိသံဝဲသု တဲဝဲတမ့ၢ်တဘၣ် ခိးကွၢ်ဆိဘၣ်စၢၤတၢ်တဲအီၤ တမံၤမံၤတမံၤမံၤန့ၣ် ယကရိးဆူအတၢ်အူတၢ်ပီ နမ့ၢ်ထံၣ်လၢတၢ်ဝံတၢ်ကျးသူသူသ့ၣ်မ့ၢ်ဂ့ၤ မ့ၣ်အူတဖျၢၣ်သ့ၣ်မ့ၢ်ဂ့ၤ မ့ၢ်ထွဲတၢ်ဖဲပှၤတဂၤန့ၣ်အလိၤန့ၣ် ခးတဘျီဃီ တၢ်မ့ၢ်တဘၣ်လိၣ်ခးလၢပှၤကညီတဂၤ ခးဆိဘၣ်စၢၤလၢတၢ်ဖးဖီန့ၣ်နဟါ တၢ်ဝံတၢ်ကျးတၢ်သူသူန့ၣ် ခးန့ၢ်တထံၣ်လီၤ ကျိဆၢဒီး ခးတထံၣ်ဒ်ဘၣ်တံၢ်လီၤတမီၢ်ဘၣ် တၢ်တဲအီၤ အီၣ်တၢ်တၢ်တဲအီၤဖါတံၢ်ခးကျိတသ့ဒီး တခးဘၣ်နီတဘျီဒီး မ့ၢ်နၤသံတၢ်လဲၣ် တၢ်တဲအီၤဖိဒိၣ် ဒီးနၤသံဒီးကလဲၣ် နတသိၣ်လိနဲၣ်လိဘၣ်နီတဘျီဒီး တၢ်တဲအီၤ ဖုချံကနၣ်ဒီးဘၣ်အံၤနၤ ဘျီကွၢ်ဝဲဟ့ၣ်ကစၢ်သ့ၣ်တဖၣ် တၢ်တဲအီၤဖိဒိၣ်မုၣ်ဖိဒိၣ်ခွါ ပှၤခးကျိသ့အိၣ်တဂၤယၤ ဖါတံၢ်တၢ်တဲအီၤ ကျိဒုးခးဘၣ်တဘျီခံဘျီယမၢနၤတဲအီၤ ကဲ မ့ၢ်မံၤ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 န့ၣ် နခးလၢနၤဒံး တၢ်တဲအီၤ ယမ့ၢ်တဲနၤခးန့ၣ်ခးနီၤ အဝဲဟံးဃီၤန့ၢ်ကျိလၢဝဲဒၣ်ထိၣ်တလ့အိၣ်ဘျီဒီး ပညိၣ်ဃီၤဝဲဃဲ ပှၤဘျီန့ၣ် ဖုကဆီ ဖုချံန့ၣ် ရိတၢ်အူတၢ်ပီန့ၣ်နံၤနုၤ နုၤဒီးယဲၢ်ဝဲန့ၣ် ပှၤကိးပသူလံ တၢ်ဝံတၢ်နါဒီးကိးပသူယဲၢ်ဖိဒံဖိသၣ်ကလုၢ်အသူၣ်က့သးပှၢ်ကလုၢ်အလၢဃုာ်ဒီးဖံဂီၢ်စွဲကလုၢ်န့ၣ် ကိးပသူဂဲၤပျုၢ်တဖျၢၣ်ဖိန့ၣ် လီၤဃံမညါပြူၤ လၢလီၤဃံပြူၤန့ၣ် ဒီးတၢ်ကသွံသူသူဒ်သိးမ့ၣ်အူတဖိတဖျၢၣ်ယဲၢ်န့ၣ် အီၣ်တၢ်တဲကနဲသိးပှၤကညီခိၣ်သၣ်ဃံယဲၢ် အဝဲဖျီထီၣ်န့ၣ် လၢဖျီန့ၣ် ဖုကဆီထံတဲအီၤခး အီၣ်တၢ်တဲတချုးခးန့ၣ် ဖုကဆီထံန့ၣ် အထူပှဲၤထူပှဲၤထံန့ၣ် ဖျဲၣ်ဒီးယဲၢ်နၤဧၢနၤ ပှၤတကဲဂုၢ်သီ ခးပြီကၠုၣ်ယဲၢ်လီၤ ဖြးန့ၣ် ဘၣ်ဝဲဒၣ်မ့ၣ်အူတဖျၢၣ်န့ၣ် တၢ်တဲပှၤဘၣ်ဒီးတဘျုးထံန့ၣ် ပှၤပာ်ပျဲအိၣ်ညါဂုၢ်တပၢၢ်နၤ ဝဲခးထၢတဲဝဲဒၣ် ပှၤလၢန့ၣ်ကွၢ်တၢ်ကိာ်ပူၤ ခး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  တဟဲကၠီလံ ဟဲကၠီလံ ဖုချံန့ၣ် တၢ်တဲဟံးန့ၢ်ဝဲကျိန့ၣ် ဖးဖျဲပညိၣ်ဃီန့ၣ် ဘၣ်ဘၣ်န့ၣ် ကျိပာ်အိၣ်ထီၣ်န့ၣ်နၤ လၢကျိပာ်အိၣ်န့ၣ် တၢ်ဒုးန့ၣ်ကိးပသူဝဲတဖျၢၣ် ပှၤန့ၣ် တၢ်ပိာ်ဖးညါ အိၣ်မၤဘှဲယုၢ် တုၤလၢတၢ်က့ၤဘၣ်လီၢ်ဘၣ်ဆးန့ၣ် ဖုချံန့ၣ် တၢ်တဲလဲၤကွၢ်ဝဲဒၣ်တၢ်ပိာ်ခွါဝဲန့ၣ် တၢ်ကသါဒုးကူနံၤ ကူနံၤကူနံၤ ကဲတၢ်တဲအီၤဖါတံၢ် တၢ်တဲအီၤဖိဒိၣ် တမံၤတမံၤန့ၣ် ကၠီနဖိခွါအံၤ တၢ်တသံတဘၣ် တၢ်တသံတဘၣ်တဲဝဲ ပှၤတဘျီန့ၣ် ပှၤကၠီန့ၣ် ဘၣ်က့ၤပာ်လီၤဖဲတိာ်ခိၣ်န့ၣ် ပှၤပှၤဒွဲမ့ၣ်အူတဖျၢၣ်ဖိလီၤန့ၣ်န့ၣ် ပှၤပှၤဒူဖိတဝီဖိဟဲဒီးဒူၣ်ဒီထၢလံ ပှၤဟဲသံကွၢ်သံဒီးတၢ်ဂ့ၢ်တၢ်ကျိၤကၠီလီၤ တဘျီန့ၣ် ဖုချံန့ၣ် စ့ပၠးဝဲတၢ်ဂ့ၢ်တၢ်ကျိၤန့ၣ် တတီၤဘၣ်တတီၤ တီၤဘၣ်တီၤန့ၣ် ပှၤဂုၤပှၤဂၤကနၣ်ဝဲ တၢ်ဖိလဲၣ်ဝဲ ပဒူပတဝီအံၤ ထိၣ်ဖိသံဆီဖိသံဒီး ဖီလီၤန့ၣ် ဖိဒိၣ်ခွါတၢ်အံၤမး မၤသးယလီၤ ဖိဒိၣ်ခွါ တၢ်ဘုဂ့ၤဒ့ တၢ်တအီၣ်ဘၣ်သူၣ်အပှ့ၤဒံးဘၣ်, ဘၣ်ဆၣ်သနာ်က့ဒီး တၢ်ဝံတၢ်နါအိၣ်လီၤကိးပူၤဒိၣ်တလၢဒီး အဂံၢ်အဘါတအိၣ်ဘၣ်. အဃိန့ၣ် နကဘၣ်ပျဲအီၣ်တၢ်အီၣ်တၢ်အီလၢန့ၢ်ဂံၢ်န့ၢ်ဘါ, အဃိန့ၣ် တမံၤမံၤမံၤန့ၣ် သးကသံၣ်ကသီအိၣ်လီၤ တၢ်တဲအီၤ. တဘျီန့ၣ် တၢ်တဲဖုချံၣ်န့ၣ် အိၣ်ဘှံးဖဲပှၤဒူဖိတဝီပူၤန့ၣ် အိၣ်ဝဲခံသီသၢသီ ယကွၢ်ဝဲလၢတၢ်ပိာ်ခွါဖိန့ၣ် နီၢ်သူၣ်ထီၣ်သးဘျီဒီး အတၢ်ကိညါလီၤက့ၤလီၤဒီး ဖုချံၣ်န့ၣ် အဝဲဟဲက့ၤတချုးဟဲက့ၤဝဲန့ၣ် ပှၤကဟ့ၣ်အီၤကျိၣ်ဟ့ၣ်အီၤစ့န့ၣ်, ဖုချံၣ်တၢ်တဲတဘၣ်တၢ်နီတမံၤဘၣ်, သးဟဲမၤစၢၤနသုတၢ်အိၣ်တၢ်သူၣ်အိၣ်သးအိၣ်လီၤ တၢ်တဲအီၤ. တမံၤမံၤမံၤန့ၣ် မၤစၢၤဘၣ်လံ, ပှၤဟ့ၣ်အီၤကျိၣ်ဖိစ့ဖိနၤဧၢ. တဘျီန့ၣ် တၢ်တဲဖုချံၣ်န့ၣ် မၤတဘၣ်ဒီး တဘျီန့ၣ် ပှၤဟ့ၣ်အီၤကျိၣ်ဖိစ့ဖိလီၤ အဝဲဟံးဝဲတနီၤ တဟံးဝဲခဲလၢာ်ဘၣ်. ဟံးဝဲတနီၤလီၤန့ၣ် အဝဲဟဲက့ၤဝဲလၢအဖိဒိၣ်နၤ, ဟဲက့ၤဒီးဖိဒိၣ်န့ၣ် ဟဲက့ၤမၤတကိးကိး တကိးကိးနၤ, ဟဲက့ၤ ဟဲက့ၤ ဟဲက့ၤတုၤလၢဟံၣ်ဃီလၢကျိၣ်ဖိစ့ဖိန့ၣ် ဟ့ၣ်လီၤဝဲအဖိဒိၣ်ခွါန့ၣ် ကစၢ်ဟံးဝဲဖဲတဘးခံဘးဖိယဲန့ၣ်ဧါ. အဖိဒိၣ်ခွါဒီးတအဲၣ်ဒိးဟံးယဲဘၣ်, တၢ်တဲထိၣ်တလ့န့ၣ် တၢ်မၤဖါတံၢ်ဟ့ၣ်န့ၢ်ဆူၣ်လီၤဘၣ်ဟံးဝဲန့ၣ် ဝဲနၤတဘျီလီၤန့ၣ် ပမ့ၢ်တဲမးလၢဖုချံၣ်န့ၣ်နီၤ အဝဲလဲၤလၢဖံဂီၤစွဲအဖိအမါဟံၣ်လီၤဒီး လဲၤတဲကျၢၤက့ၤဝဲပှၤဖိပှၤမါ, ပှၤဖိပှၤဝၤ, တဘျီန့ၣ် ပှၤလဲၤဟံးက့ၤဝဲဖု ဖံဂီၤစွဲဒီးန့ၣ် အကၠိၣ်လီၤန့ၣ် ပှၤက့ၤမၤဂ့ၤမၤဝါက့ၤလီၤန့ၣ်လီၤ. တုၤလၢမၤဂ့ၤမၤဝါဝံၤလီၤဒီး ဟဲက့ၤဝဲလၢတဂၤကစၢ်ဟံၣ်တဂၤကစၢ်ဃီန့ၣ်နီၤ. တဘျီန့ၣ် အဖါတံၢ်န့ၣ် တၢ်တဲဆိကမိၣ်ဒီးယၤဟီ, ယၤဟဲက့ၤတုၤလၢဟံၣ်လၢဃီလီၤ ပှၤအံၤဒ်သးသူၣ်က့သးပှၢ်တၢ်လံ, မ့ၢ်သးကသံခဲမုၢ်ဆ့ၣ်ခဲမုၢ်ဂီၤဒ်တယၤတဘၣ်ဘၣ်. အံၤဒ်တၢ်ကူၣ်ဘၣ်ကူၣ်သ့ဒ်အိၣ်ဒီးသးသ့ၣ်တရၢဒီး သးမ့ၢ်သံဒီးတၢ်ကက့ၤပၠးသးခံဒီးကလီၤမၢ်ခဲလၢာ် တကဲထီၣ်တၢ်ဘျုးတၢ်ဖှိၣ်တၢ်နီတမံၤဘၣ်. သးကဘၣ်မၤက့ၤသးစၢၤသးသွဲၣ်တဂၤနၤဧၢ, တဘၣ်တၢ်နံၤန့ၣ် အဝဲသံကွၢ်ဖိဒိၣ်ခွါ ထိၣ်တလ့န့ၣ် ကဲတၢ်တဲအီၤဖိဒိၣ်, အံၤဒ်တၢ်ကူၣ်ဘၣ်ကူၣ်သ့တၢ်အူတၢ်ပီဒီးအိၣ်ဒီးဖါတံၢ်သ့ၣ်တဖၣ်န့ၣ် အဲၣ်ဒိးမၤလိယၤ, အဲၣ်ဒိးမၤလိဝဲသ့တၢ်တဲအီၤဖါတံၢ်, မ့ၢ်မၤလိဘၣ်. ကဲ, စးဝဲမုၢ်တနံၤန့ၣ်ခါဆူညါန့ၣ် သဲၣ်လိနဲၣ်လိဘၣ်ဃးထိၣ်တလ့တၢ်အူတၢ်ပီန့ၣ် သဲၣ်လိဒီးသဲၣ်လိ, ဘၣ်လၢန့ၣ်တၢ်ရူကျဲးစၢးလဲၤလိနၤ, ထီၣ်ဘးတနံၣ်ခံနံၣ်အယဲၢ်တဲဘိစၢ်န့ၣ် ပှၤမ့ၢ်ဘၣ်ဃးတၢ်အူတၢ်ပီဒီးသ့လၢာ်ကၠီ, တဘျီဃီန့ၣ် ဘၣ်တၢ်သဲၣ်လိနဲၣ်လိဒီးလၢကသံၣ်ကပၤဘၣ်ဃးလၢသ့ဂံၢ်ဝၣ်ကဲ ပှၤမၤလိမၤဒိးဝဲဝံၤလီၤဒ်န့ၣ် ပကတဲမး ပှၤမ့ၢ်ဟးကူစါယါဘျါလၢဃၣ်ဃၢၤန့ၣ် အဖါတံၢ်န့ၣ် တၢ်မၢဝဲဒၣ် ထိၣ်တလ့န့ၣ် ကူစါယါဘျါန့ၣ်, ထိၣ်တလ့ကူစါယါဘျါ ပှၤအတၢ်ထီၣ်ဝဲဒၣ်ဖါတံၢ်လီၢ်န့ၣ်ယဲနၤ, တဘျီဖါတံၢ်လီၤန့ၣ် တုၤလၢပှၢ်ထီၣ်ဝဲဒၣ်နံၣ် 70 ဘျဲၣ်ဘျဲၣ် 80 ဘျီဒ်န့ၣ် ပှၤကစၢ်ဆိးက့ဆါဘီဒီးခိၣ်လီၤဘၢဒီးအဝဲသံနၤ, တုၤလၢသံန့ၣ် မ့မ့ၢ်ထိၣ်တလ့န့ၣ် ပကတဲမးထီၣ်ဒံၣ်ထီၣ်ဖိထီၣ်မါ, အဃိန့ၣ် တၢ်ကူၣ်ဘၣ်ကူၣ်သ့န့ၣ် ကဲထီၣ်က့ၤသရၣ်တၢ်အူတၢ်ပီနၤ, မ့ၢ်ဘၣ်ဃးလၢပုၢ်ဒ့ခွါကၠီတကိၣ်ဒီးန့ၣ် မၤဘၣ်ဃးလၢဃုအီၣ်ဃးတၢ် ဒ်သိးအပၢ်ဝဲဒၣ်ကၠီမီၤခွ့န့ၣ်အသိးန့ၣ်နီၤ, အဃိန့ၣ် အဝဲသ့ၣ်န့ၣ် အိၣ်ဃုာ်ဆၢဃုာ်ဒီးကတၢၢ်ဝဲဒၣ်န့ၣ်လီၤ. မ့ၢ်ဘၣ်ဃးလၢပှၤတဝီတဖျၢၣ်န့ၣ် ပှၤကိးလၢမီၤသဝီမး တုၤလၢမုၢ်မဆါတနံၤ မီၤသဝီန့ၣ် အိၣ်ဖျဲၣ်တတီၤလၢဒ်တယၤတဘၣ်ဘၣ်နၤနီၤ, အဃိန့ၣ် တၢ်တဟါညါဒ်ပတၢ်ဆၢကတီၢ်ဒ်လၢာ်လံနီၤ, တဲမ့ၢ်လီၤတိၢ်လီၤတဲာ်ကူမူကမၣ်လၢသရၣ်သမါသးဘုၣ်သီခါ ဖိဒိၣ်ကၠီလံၤဖီခိၣ်မ့ၢ်န့ၣ် မ့ၢ်အိၣ်ဒီးဝံသးစူၤလီၤ, မ့ၢ်ဘၣ်ဒီးဟံးန့ၢ်မ့ၢ်ကမၣ်ဒီးတၢ်က့ၤ, ဘၣ်မနုၤဃိလဲၣ် တၢ်တဟါညါယဘိတတဲတၢ်လၢပျၢၤလၢၤဘၣ်အီၤ အတနဲၣ်လဲၣ်နၤတဂ့ၤဘၣ် ယအိၣ်တၢ်တီယလဲၤတဂ့ၤဘၣ်နၤ, ပှၤတဘျီတခီၣ်နပာ်လီၤတၢ်လၢပျၢၤန့ၣ် ဘိကတၢၢ်လံလီၤတဲာ် ဘိကတၢၢ်လီၤတဲာ် ပှၤသူၣ်စိၤသးစိၤကၠီ, အဃိန့ၣ်ဒီးမ့ၢ်လီၤနီၢ်ကးဘၣ်ဖိန့ၣ် ဝံသးစူၤလီၤ, တမံၤမံၤမ့ၢ်မ့ၢ်ဒ်ပကမၤပတုာ်ဆိဝဲကဲပှဲၤပှဲၤလီၤ, မ်သုကမၤန့ၢ်အီၤကဲ, ပဒုၣ်ပဒါမ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ, တၢ်ဘျုးလီၤ.